Welcome to Saw Karen Storybook. ကဲ, ကဲ, ဂီၤနံၤဟါနၤလၢအဂ့ၤကိးဂၤဒဲး, ဒ်သိးဖိသ့ၣ်ဖိသ့ၣ်လံၤသ့ၣ်, လံၤသ့ၣ်ပှီၤသ့ၣ်, ဒီးဒီပုၢ်ဒီဝဲၢ်ပှၤကနၣ်တၢ်ဖိကိးဒံကိးဂၤဒဲးသ့ၣ်, တကတီၢ်အံၤန့ၣ်, ပဟဲက့ၤတိၢ်နီၣ်လီၤကဒီးပသးသီတဘျီကဒီးလံ, ဒီး SK Karen Story န့ၣ်, ဒီးယဟဲက့ၤတကတီၢ်အံၤန့ၣ်, ယကတဲပျးန့ၢ်ကဒီးသုတၢ်တဲလၢအသီတဖျၢၣ်, တၢ်တဲတဖျၢၣ်န့ၣ် ဘၣ်ထွဲဘၣ်ဃးလီၤဝဲသးဒီးမီဒူယီၤ, မီဒူယီၤ, တၢ်လၢမီဒူယီၤဒီး နအကဲဝဲပှၢ်တဘ့ၣ်လၢ အမံၤဟူသၣ်ဟူအမံၤဆူၣ်သၣ်ဆူၣ်လီၤ. မီဒူယီၤ, မီဒူယီၤအဂ့ၢ်အကျိၤန့ၣ် ယတဲလၢညါတဘျီလံ. အဃိန့ၣ်ဒီးမ့ၢ်ဘၣ်ဃးလၢတၢ်တခွ့န့ၣ် ဘၣ်ဃးလၢ မိၤဆိဖါတိတဲာ်, ဒီးမိၤဆိဖါဃဲၤ, ပှၤဒီသကိးခံဂၤနၤဧၢ, အဃိန့ၣ်အဂ့ၢ်အကျိၤန့ၣ် ကမၤသးဒ်လဲၣ်, ပတမၤယံာ်မၤနီၢ်ပသးလၢၤဘၣ်. တၢ်ဖိတၢ်တဲလီၤတိၢ်လီၤဆီမ့ၢ်အိၣ်ဒီး, ပကတဲအီၤလၢပူဖိမ့ၢ်ကတၢၢ်ဘၣ်, ဒီးပကလဲၤလၢတၢ်တဲန့ၣ်လီၤ. အတၢ်တဲစိၤတဲဒိဝဲလၢ ပျၢၤတဘျီ, နတဝီအိၣ်ဝဲတဖျၢၣ်, တဝီတဖျၢၣ်န့ၣ်, ဟံၣ်ခိၣ်အိၣ်ဒၣ်ဖျၢၣ် 20, ဒီးလၢတဝီတဖျၢၣ်န့ၣ်အပူၤ ဘၣ်ဃးလၢပှၤကူပှၤကညီပှၤလုၢ်လီၢ်နီၢ်ခိသးသမူန့ၣ်, တၢ်တဲဝဲပှၤထူစံာ်လိာ်ပှဲၤအိၣ်တနီၤ ဘၣ်ဆၣ်သနာ်က့န့ၣ်, အါလၢပှၤဖဲးအီၣ်ခုၣ်ဖဲးအီၣ်သံးလီၤ. ပှၤကညီလၢထူစံာ်လိာ်ပှဲၤတရၢန့ၣ်နီၤ အသုသ့ၣ်ခီဒီးမၤသးအိၣ်ဒီးကျီၢ်အိၣ်ဒီးပနၢ်, မၤလၢပှၤမၤသ့အီၤအိၣ်ထီၣ်ကန့ၣ်သု, ဘၣ်ဆၣ်သနာ်က့န့ၣ်တအါဘၣ် အိၣ်ဒၣ်လွံၢ်ဒၢယဲၢ်ဒၢဖဲန့ၣ်လီၤ. အဃိန့ၣ်ဒီး လၢတဝီခံလီၤန့ၣ် အိၣ်ဒၣ်ဒီးပှၤဟံၣ်ခံဖျၢၣ်, ပှၤဟံၣ်ခံဖျၢၣ်န့ၣ် ဘူးလိာ်သးလီၤ ကိးကၠိလိာ်သးဟူလီၤ. ဒီးပှၤဟံၣ်ခံန့ၣ်ခံဖျၢၣ်န့ၣ် အိၣ်ဝဲဒၣ်ဒီးပှၤနီၣ်တပျိၤဖဲန့ၣ်ခံဂၤ အနီၣ်တပျိၤဖဲန့ၣ်ခံဂၤန့ၣ် ဟံၣ်တဖျၢၣ်န့ၣ် ကိးဝဲဒၣ်အမံၤလၢ မိၤဆိဖါဃဲၤ, မ့မ့ၢ်လၢ အဝဲတဖျၢၣ်န့ၣ် ကိးဝဲလၢမိၤဆိဖါတိတဲာ်, ဒီးတၢ်တဲဝဲပှၤဒီသကိးခွါခံန့ၣ်ခံဂၤန့ၣ် ကဲအီၤမိၤဆိန့ၣ်, တမ့ၢ်ကဒီးဒ်သိးဒီးမိၤဆိမုၢ်ဆ့ၣ်မုၢ်ဂီၤ မိၤဆိထးမဒါဘၣ်. အသုသ့ၣ်န့ၣ်ကဲဝဲမိၤဆိလၢ အိၣ်ဒီးတၢ်အူတၢ်ပီနၤဧၢ, တၢ်ပံတၢ်ကျၢၤနာ်က့အိၣ်က့ၤ ဘၣ်ဆၣ်သနာ်က့သုသ့ၣ်န့ၣ် ဆူၣ်လၢတၢ်အူတၢ်ပီတကပၤ ဘၣ်ဃးလၢခ့ပူၤပှၢ်ပူၤန့ၣ်, အသုသ့ၣ်ဟးဃုအီၣ်ဃးအီၣ်တၢ်န့ၣ်, တၢ်တဲဝဲဆၣ်ဖိကီၢ်ဖိလၢအဒူဒ်သိးလၢထိးမံၤသ့ၣ် ဘီၣ်သိၣ်သ့ၣ်, အလဲၤခီဖျိဘၣ်ဝဲက့ၤ အဃိန့ၣ်ဒီးတဝီဒီတဖျၢၣ်ညါပူၤန့ၣ် ပှၤဒိၣ်ထီၣ်သီ ပှၤနီၢ်ပျဲၢ်ဒ်သိး ရၢၢ်ဒ်သိးသုသ့ၣ်န့ၣ် ပှၤလူၤထီၣ်သုသ့ၣ်တန့ၢ်ဘၣ်. ပှၤဒီသကိးခွါခံန့ၣ်ခံဂၤန့ၣ် အသုသ့ၣ်ဒ်သူၣ်နံၤသးနံၤဒုးကဘၣ်ဒၣ်ဖဲန့ၣ် 23နံၣ် 24နံၣ်အဘၢၣ်စၢၤဖဲန့ၣ်လီၤ. အသးနံၤန့ၣ်တဖးဃီလီၤဒီးဃဲၤတိပျ့ခံဂၤဒဲးက့ၤလီၤ. အဃိဒီးတၢ်တဲဝဲပှၤဒီသကိးခွါဖဲန့ၣ်ခံဂၤန့ၣ် နဒ်သိးလၢအမိၢ်အပၢ်သ့ၣ်အပုၢ်မုၣ်ဝဲၢ်ကၠီသ့ၣ်ခီဒီး ကဖဲးအီၣ်ခုၣ်ဖဲးအီၣ်သံးကန့ၣ်ဧါသ့, ဘၣ်ဆၣ်သနာ်က့သုသ့ၣ်ဒီသကိးခွါဖဲန့ၣ်ခံဂၤန့ၣ် တမၤစၢၤတၢ်လၢခုၣ်ပူၤသံၣ်ပူၤဘၣ်. ထီဘိတဘိယူၢ်ဃီန့ၣ် ဟးအီၣ်ပှၢ် မ့ၢ်အီၣ်ပှၢ်တဘျီဘျီန့ၣ် လီၤမၢ်ဖဲန့ၣ် သၢသီလွံၢ်သီဟဲက့ၤပာ်အၢထီၣ်တဘျီ, သၢသီလွံၢ်သီဟဲက့ၤပာ်အၢထီၣ်တဘျီ, အသုသ့ၣ်န့ၣ် နလုၢ်လီၤအသးသမူတိစၢၤမၤစၢၤအမိၢ်အပၢ်တၢ်ကန့ၣ်လီၤ. ဒ်သိးလၢအမိၢ်အပၢ်သ့ၣ်ခီဒီးတတြီက့ၤဘၣ်. ဒီးတၢ်တဲဝဲသုသ့ၣ်န့ၣ် ဘၣ်ဃးလၢတၢ်ဂ့ၤတၢ်ဝါတၢ်အူတၢ်ပီတၢ်ကသွံကဖးန့ၣ် အသုသ့ၣ်ဒီသကိးခွါဖဲန့ၣ်ခံဂၤန့ၣ် လဲၤန့ၢ်ဝဲအသရၣ်န့ၣ်လၢတဝီခါဃၢၤန့ၣ်, လၢတဝီခါဃၢၤဒုးမ့ၢ်ဖဲလဲၣ်ဖဲလဲၣ်ဒီးတတဲဝဲက့ၤဘၣ်, တဲဝဲလၢနီၤ ပှၤဒီသကိးခွါဖဲန့ၣ်ခံဂၤန့ၣ် အသရၣ်န့ၣ် တမ့ၢ်ပှၤတဝီဖဲဘၣ်, လဲၤန့ၢ်ဝဲလၢတဝီခါဃၢၤ, တဝီဖးယံၤကံဘၣ်လဲၤဒီဒီနံၤမုၢ်ထူကျဲညါ အဃိန့ၣ် ပှၤဒီသကိးခွါဖဲန့ၣ်ခံဂၤဒုးဘၣ်ဃးလၢတဝီပူၤဒီး နမိၤဆိဖးဒိၣ် မိၤဆိလၢမံၤဟူသၣ်ဟူသ့ၣ် ပှၤစဲးအီၤလီၤ. တၢ်ကူၣ်ဘၣ်ကူၣ်သ့မ့ၢ်အိၣ်န့ၣ် အါလၢပှၤသူၣ်အိၣ်သးအိၣ်မၤလိအီၤလီၤ. ဘၣ်ဃးလၢဒီသကိးခွါဖဲန့ၣ်ခံဂၤန့ၣ် ဘၣ်ဆၣ်သနာ်က့ဒီး အသုသ့ၣ်လၢမိၤဆိဖးဒိၣ်ပတီၢ်ဒုးတထီၣ်ဒံးဘၣ်, ကဲဒၣ်မိၤဆိ မိၤဆိဖိဒံးလီၤ. ဘၣ်ဆၣ်သနာ်က့ မိၤဆိဖိလၢဖးန့ၢ်လီၤ. ဒီးတၢ်တဲဝဲတၢ်တနံၤတခီန့ၣ် အသုသ့ၣ်ဒီသကိးခွါဖဲန့ၣ်ခံဂၤန့ၣ် ကွၢ်လီၤမဲာ်နၤဧၢ လဲၤဟးဝဲလၢ မိၤဆိဖးဒိၣ်တဂၤအိၣ်, မိၤဆိဖးဒိၣ်တဂၤန့ၣ်ဒုး ပှၤဖးဖုသးပှၢ်တဂၤန့ၣ် သးပှၢ်ဖးဒိၣ်လံ, နီၢ်ကဘၣ်လၢ 70 ဘျဲၣ်ဘျဲၣ်လံ, လီၤဖိသၣ်ကဒၢကဒၢလံ. တဘျီန့ၣ် ကွဲလီၤသးဒီးလွဲနၤ, လဲၤတုၤလၢဒီးခီၣ်ထံးန့ၣ်ကိး အၢဖု, အၢဖု မၤဆ့ၣ်နီၤလဲၣ်. ဝဲလၢန့ၣ်ခီဖုဖးဒိၣ် မိၤဆိဖးဒိၣ်န့ၣ် မၤသးနၢ်ဒီး အၢတကဲတကဲန့ၣ် တၢ်သးပှၢ်လီၤလီၤ. အအိၣ်လဲၤကိးကဒီး ဝဲဖု တဘျီန့ၣ် ဘၣ်လၢဖုတဂၤန့ၣ် အါ တၢ်တဲအီၤဒီးမ့ၢ် ဖိလံၤဖဲလဲၣ်တဂၤလဲၣ် ဒီးဟဲလၢဒီးခီၣ်ထံးဒ်လဲၣ် ကိးဖှးဒီး ဒီးဟဲထီၣ်လၢဒီပူၤသ့ မ့ၢ်သုခီၣ်တူာ်ခွါ ဒီးသကိးခွါဖဲန့ၣ်ခံဂၤန့ၣ် လဲၤထီၣ်အါ တၢ်တဲဖု ဟဲကိးနၤအိၣ်တဝီခံဝီညါ နတကိးဆၢပှၤ နသွံၣ်ဒိၣ်ဒၣ်လဲၣ်. ဒီးဖုလံၤ ဒီးသုကွၢ်ကွၢ်လၢပပိာ်အံၤမး ပသးပှၢ်ပလီၤဆီကၠီဖုကဒၢကဒၢလံဒီးဖုကံၤ, သုဟဲကိးပှၤဒီးပသူၣ်က့သးပှၢ်ဒီးပနၢ်ဒီး အၢထီၣ်ကဒၢကဒၢဒီး မ့ၢ်ပနၢ်ဟူချုးလီၤခံဝဲလဲၣ်. ဒီးဘၣ်လီၤတၢ်တဲဖုလံ, ကဆိကမိၣ်ကဒီးသးလၢသုခံဂၤသုဟးအီၣ်ခူအီၣ်ပှၢ်ဒီး ပှၤသုဟဲအိၣ်ကိးလၢဖုဧါ ဘၣ်မနုၤလီၤတၢ်တဲ တၢ်တဲဖု ပှၤဟဲအိၣ်ကိးနၤဒုး ဝဲပဒီသကိးခွါဖဲခံဂၤဒုး နသ့ၣ်ညါပဂ့ၤလီၤ. မ့ၢ်ဟးလၢပှၤဟံၣ်ပှၤဃီန့ၣ် ပဟးအိၣ်ကိးပှၤသူၣ်က့သးပှၢ်န့ၣ် အါလၢပကၢ်ဒီးလီၤ ပဝဲဒီသကိးခံဂၤအံၤ. ဖုလံၤ ပှၤကၢ်တၢ်န့ၣ် အအိၣ်ခ့ဘဲလံကူးလီၤ တၢ်ပှၤနကၢ်တၢ်အါမးဒီး နသ့ၣ်ညါနၢ်ဟူဘၣ်တၢ်အါက့ၤလီၤ ဖုကံၤ. နမ့ၢ်တကၢ်တၢ်န့ၣ် နကသ့ၣ်ညါဒၣ်ဝဲလီၤ. နကအိၣ်မးဒ်သိး ကၠီဖုကၠီဖုကၢ်သိးဖုအံၤန့ၣ် နသူကသ့ကၢ်လီၤ. ဟဲ တၢ်ပိာ်တၢ်ကၢ်အိၣ်မနုၤလဲၣ် ဖုကံၤ ကၢ်ကၢ် ဖုတဲမ့ၢ်သ့ဒီးဖုကတဲန့ၢ်သု, ဖုတဲမ့ၢ်တသ့ဘၣ်ဒီး ဖုတဲတမုာ်ကံၤဘၣ်. တဘျီန့ၣ် ဘၣ်ဃးလၢမိၤဆိဖါဃဲၤဒီးမိၤဆိ အဝဲ ဖျဲၣ် ဖါတိၢ်တဲာ်န့ၣ်သု တၢ်တဲအီၤပှၤဖု တမ့ၢ်ဘၣ်နၤ ပကစၢ်နၤတၢ်တမံၤ ဘၣ်ဃးလၢ နညါဘီၣ်ခါ နကဲမိၤဆိဒံးခါန့ၣ် ပှၢ်လၢနဟးဘၣ်လၢအဆူၣ်အဒူအကိၤအဒူဒိၣ်ကတၢၢ်န့ၣ် မ့ၢ်ကဲပှၢ်မနုၤတၢ်တဲဖု အိၣ်တၢ်လီၢ်ဖဲလဲၣ် မ့ၢ်နဟးဘၣ်အိၣ်တဘ့ၣ်ဘ့ၣ်ယၤ တဘျီန့ၣ်ဒီး အဖုသးပှၢ်န့ၣ်ကနၣ်ဒီးယၤခီ ယၤခီ တၢ်တဲအီၤပှၤဖုယံၤ မ့ၢ်ဘၣ်ဃးလၢပှၢ်လၢအဒူအကိၤဒ်သိးလၢ ပှၢ်လၢအမံၤဟူသၣ်ဖျါလၢဖုသ့ၣ်ညါဒုး ပှၢ်လၢဖုလဲၤဘၣ်ဒုးအိၣ်တဘ့ၣ်နၤ ပှၢ်မနုၤလီၤတၢ်ဖုကံၤ အဝဲဘၣ်ဃးလၢမိၤဆိဖါတိၢ်တဲာ်ဒီးမိၤဆိဖါဃဲၤကၢ်န့ၣ် တၢ်တဲဖုကံၤ ပှၢ်တဘ့ၣ်န့ၣ်ဒုး အိၣ်လၢမုၢ်ထီၣ်တပၤ တမ့ၢ်တၢ်ဘူၣ်ဘၣ် နတဝီဖဲဖဲဒီးလၢပှၢ်န့ၣ်ဒုး နမ့ၢ်လဲၤဒ်သိးပှၤလဲၤမုၢ်ဆ့ၣ်မုၢ်ဂီၤဒုး နကဘၣ်လဲၤတၢ်ဘၣ်အူသးနၤကြၢ်ဘၣ် ဘၣ်သၢဖၢလွံၢ်ဖၢမီၢ်ညါ ကထီၣ်ဘးလၢဃုသီနွံသီကျဲညါ ဒီးတၢ်တဲအီၤဒီးဖု အိၣ်ဒီးပှၢ်မဒုတဘ့ၣ်န့ၣ်လဲၣ် ဒီးနဘၣ်လဲၤထုးပသံဃုသီနွံသီကျဲညါဒုး နတၢ်န့ၣ် အစ့ၢ်ပ့ၢ်ဝဲလီၤ. ဒီးတၢ်တဲအီၤဖုကံၤ နပှၢ်နၤစ့ၢ်တပ့ၢ်ဘၣ် ဒီးနကးဖုဒီးဖုတဲန့ၣ်နသုန့ၣ် နမ့ၢ်ကးဖုဖုတဲဝဲလဲၣ် ဒီးတၢ်တဲအီၤဒီးဖု ပှၢ်တဘ့ၣ်န့ၣ်အဂ့ၢ်အကျိၤမၤသးဒ်လဲၣ်. တၢ်တဲဖုကံၤ ပှၢ်တဘ့ၣ်န့ၣ်န့ၣ် ပှၤကိးမံၤကိးသၣ်ဝဲလၢ မီဒူယီၤ မီဒူယီၤ ပှၢ်တဘ့ၣ်န့ၣ်န့ၣ် နလွဲန့ၣ်န့ၣ် နမ့ၢ်ဘၣ်န့ၣ်အခဲန့ၣ် နကတိၤမီဖဲန့ၣ်တမီ မီဖဲန့ၣ်တပူၤန့ၣ် လၢပှၢ်တဘ့ၣ်နၤပူၤန့ၣ် မီတပူၤန့ၣ်ဒိၣ်ကတၢၢ်လီၤ. ဒီးဆၣ်ဖိကီၢ်ဖိနာ်က့လီၤအါကတၢၢ်လီၤ. တကးဒံးဘၣ်န့ၣ် မီတမီန့ၣ်အိၣ်ဒီးအကစၢ် ပှၤကိးဝဲလၢမီဒူယီၤ ပှၢ်တဘ့ၣ်နာ်က့န့ၣ် ပှၤကိးဝဲလၢပှၢ်ဒူယီၤလီၤ. ခီဖျိလၢမီပူၤန့ၣ်ဆူၣ် သရူးသရၣ်လၢအိၣ်ဒီးတၢ်အူတၢ်ပီတၢ်ပံတၢ်ကျၢၤဒုး နလီၤဝဲဝဲဒုးပှၤ လၢဖုညါဘီၣ်ခါလၢညါဒုး ဖုသ့ၣ်ညါသံမးသၢဂၤလွံၢ်ဂၤလံနၤ လၢဖုညါဘီၣ်ခါန့ၣ် တၢ်မ့ၢ်သးမ့မ့ၢ်လၢဖုဒုးအပှၤ ဖုလဲၤဒုးလွဲဘၣ်တဘျီက့ၤနၤ ဘၣ်ဆၣ်သနာ်က့ခီဖျိလၢတၢ်ဂ့ၤတၢ်ဝါ မၤသးတၢ်အံးတၢ်ကွၢ်ဖုန့ၣ် နဖုဒုး ဟဲက့ၤဘၣ်ဒံး အဃိန့ၣ်ဖုတဲ ကၠိကၠီက့ၤဖုဒံၣ်ဖုဖိဖုဖိဖုလံၤန့ၣ် ဒီးလီၤတုၤလၢနသုခဲအံၤဒီး ဖု နသုကးမးဒီးဖုတဲက့ၤလီၤ. ဘၣ်ဃးလၢမီဒူယီၤဒုး နတမ့ၢ်တၢ်လဲၤဘၣ် တၢ်တဲဖုကံ အိၣ်ဒီးတိၢ်တလိၣ်ဒီတကး အိၣ်ဒီးတဲပြဲၣ်ပီတဃာ် တၢ်ဝံတၢ်နါတၢ်ယူၢ်တၢ်ပျဲၤ လီၤဆီလၢဘီၣ်သိၣ်ဝံဘီၣ်သိၣ်နါတရၢန့ၣ် အါသံလီၤ. မီတမီန့ၣ် မိၤဆိဖဲန့ၣ် ပှၤတတဲထီၣ်တဲလီၤဝဲအဂ့ၢ်ဘၣ် ဘၣ်မနုၤဃိလဲၣ်နီၤ တၢ်ဖုလံ တၢ်ဘၣ်နွံသီကျဲဃိးသီကျဲညါဘျီဒုး ပှၤတမိၣ်လဲၤသးလၢက့ၤဘၣ်. တၢ်တဲဖု နတၢ်န့ၣ်မ့ၢ်နဆိကမိၣ်ဒ်သိးပဝဲဒီသကိးခွါဖဲခံဂၤအံၤ ပမ့ၢ်လွဲန့ၣ်ကန့ၢ်ယၤနၤ တၢ်တဲအီၤဖုကံ နသုဒိၣ်ဒီးဖဲမဟါ နခိၣ်ထံဘီၣ်သးနၢပှၢ်ဘူးဒံးဖုကံ နသုလိၣ်ဘၣ်လဲၤဘၣ် ဘၣ်ဃးလၢမီဒူယီၤန့ၣ် နသုလွဲဒုး မၤလၢနသုဟဲက့ၤခီၣ်လီၤတအိၣ်လၢၤဘၣ်ခီ နလွဲန့ၣ်ခီၣ်လီၤအိၣ် သုဟဲက့ၤသုခီၣ်လီၤတအိၣ်ဘၣ် တၢ်န့ၣ်မီဒူယီၤ တၢ်တဲဖု အိၣ်လီၤပစဲးယါလီၤ ဒီးတၢ်တဲအီၤဒီးဖု နတဲအိၣ်မီတမီပှၢ်တပှၢ်န့ၣ် အိၣ်လီၤပျံၤလီၤဖုးတၢ်နီၤ. ဖုကံ လီၤပျံၤလီၤဖုးဝဲသ့, မ့ၢ်တလီၤပျံၤလီၤဖုးဒုး ဖုမၤန့ၢ် မီတမီန့ၣ်, ဘၣ်ဆၣ်နာ်က့ ပှၤ ဖုတၢ်အိၣ်ဖုလၢမိၢ်လံၤမိၢ်ပှၢ်ဒံးအပၢၢ်, ပှၤဖုတၢ်ဘူၣ်ဂ့ၤမၤတၢ်ဂ့ၤတၢ်ဝါ မ့ၢ်တမၤတၢ်ဂ့ၤတၢ်ဝါဘၣ်ဒံး ဖုသံတ့ၢ်ဖဲန့ၣ်နီၤခီ, ဒီးတၢ်တဲအီၤဒီးဖု နတၢ်န့ၣ် ဘၣ်ဃးလၢမီတမီနဆိကမိၣ်န့ၣ် ဟီၣ်ခိၣ်ချၢဃံန့ၣ် မ့ၢ်ပှၤမၤဝဲကန့ၢ်ကတၢ်တၢ်ဖု, တၢ်တဲဖုကံ, မီပူၤတပူၤန့ၣ် ပှၤမၤဝဲတန့ၢ်ဘၣ်, ဘၣ်ဃးလၢမီဒူယီၢ်န့ၣ် တကးဒံးဘၣ်န့ၣ် တၢ်တဲဖုကံ, မ့ၢ်ဘၣ်ဃးလၢမီဒူယီၢ်န့ၣ် ပှၤလဲၤန့ၣ် လၢဖုညါဘီၣ်ခါလၢညါန့ၣ် ဖုသ့ၣ်ညါန့ၣ်, ဒ်သိးမိၤဆိလၢလူၤဝဲဝဲန့ၣ် တတိၢ်မီဒူယီၢ်ကိးဂၤဒဲးဘၣ်, တနီၤနီၤန့ၣ် တအိၣ်လၢ ဒူလၢတဝီ, တနီၤနီၤန့ၣ် တအိၣ်လၢပှၤကူပှၤကညီ, တနီၤနီၤန့ၣ် တအိၣ်လၢဘီၣ်သိၣ်တၢ်ကဝဲၤ, တအိၣ်တၢ်အါမံၤအါမံၤလီၤ. တနီၤနီၤန့ၣ် လဲၤတအိၣ်လၢမီဒူယီၢ်မိၢ်ပှၢ်န့ၣ် တအိၣ်ဝဲ. အဃိန့ၣ် တၢ်တဲဖုကံ မ့ၢ်ဘၣ်ဃးလၢလါဒိၣ်လါပှဲၤမး အပှၤ အခိၣ်သ့ၣ်ဝဲန့ၣ်, အဃိန့ၣ် ဖုကံ ဘၣ်ဃးလၢမီဒူယီၢ်ဒုး တခီမ့ၢ်လၢဖုဒိၣ်ဒီး ပှၤလဲၤမၤဝဲတဘျုးဂၤညါက့ၤ, ပှၤမၤဝဲတန့ၢ်ဘၣ်. အဃိန့ၣ်ဒုးဖုဆိကမိၣ် တၢ်နသုဒုး အတန့ၢ်ဘၣ်တၢ်တဲဖုကံ, တကးဒံးဘၣ်န့ၣ်, ဘၣ်ဃးလၢမီဒူယီၢ်ဒုး တၢ်ကမၤတၢ်ကအီၣ်ဝဲဒုး အတန့ၢ်ဘၣ်တၢ်တဲဖုကံ, အကစၢ်န့ၣ် အကၠိအကမီၤဆူၣ် တဘျီန့ၣ်တၢ်တဲအီၤဒီးဖု, ဒီးနတၢ်န့ၣ် တဘၣ်ဘၣ်န့ၣ်မးလီၤဒုး ဟီၣ်ခိၣ်ချၢဃံမီဒူယီၢ်ဘ့ၣ်န့ၣ် ပှၤယီၢ်ဝဲလဲၣ်. တၢ်တဲဖုကံ, လၢဖုဖိသၣ်ခွါခါလၢညါန့ၣ် နဖုလဲၤယီၢ်ဘၣ်ဒုးကိၢ်ဒိၣ်ဘၣ်. အဃိန့ၣ် မၤတဂ့ၤမၤတဂ့ၤ. တဘျီန့ၣ်ဒီး အသ့ၣ်တဲဒၣ်ယၤခီယၤခီ အတၢ်တဲအီၤပှၤဖု, တမံၤဂ့ၤတမံၤဂ့ၤဒုး ဘၣ်က့ၤကဒီးတဘျီနီၤ, ပှၤဟဲအိၣ်ကိးနၤဒုး နဟ့ၣ်ပှၤတၢ်ကူၣ်ဘၣ်ကူၣ်သ့တရၢဒုး ပှၤန့ၢ်ဘၣ်လၢပှဲၤလၢနတၢ်တဲဖု, နတၢ်ခံတၢ်တဲဖုကံ နဟဲအိၣ်ကိးယၤဘဲဘဲ ယတဲတၢ်တကဲလၢယဲၢ်ဖုကံ နသုခံဂၤအံၤ ပှၤ ဖးတိတဲာ်ဖးဃဲၤ က့ၤက့ၤက့ၤတထံၣ်, မ်က့ၤဟဲမိၤဆိဖဲန့ၣ်ခံဂၤလၢန့ၣ်ခံဂၤဒီသကိးန့ၣ် ကွၢ်လီၤမဲာ်က့ၤ နံၤထီၣ်ဝဲကမူကမူန့ၣ်, ဒီးတုၤက့ၤတၢ်အုးလၢဟံၣ်တန့ၣ် နဆ့ၣ်နီၤတဲသကိးတၢ်လၢဟံၣ်လ့ပူၤန့ၣ်, တဲဒၣ်ယၤခီ ယၤခီနီၤ ပှၤတဘျီန့ၣ် ဘၣ်ဃးလၢမိၤဆိဖးတိတဲာ်နၤ ဝဲတဲဝဲဖးဃဲနၤ အမ့ၢ်ဘၣ်နၤခွါဃဲ, နပဝဲဒီတကိးဝဲခံဂၤအံၤ, တခီမ့ၢ်လၢ ပကဲထီၣ်ပှၤကညီအံၤန့ၣ် လၢပအိၣ်အနံၣ် 12 နံၣ်ခါန့ၣ်, ပစးထီၣ်ဃုမၤလိတၢ်ကူၣ်ဘၣ်ကူၣ်သ့ ပှၤပသရၣ်ဒုးအိၣ်တဘျုးလၢအဂၤညါနၤဧၢ ဘၣ်ဆၣ်သနာ်က့တုၤလၢပတၢ်အိၣ်ဝဲ ပှၤသရၣ်ဖးဒိၣ်ဖုဖးဒိၣ်လၢ တဝီယံၤတဖျၢၣ်န့ၣ်, တုၤတချုးလၢက့ၤဒၣ်ဟုၣ်ပှၤဒံးဘၣ်န့ၣ် ပှၤမၤလိပှၤတၢ်အူတၢ်ပီတၢ်ကသွံကဖးတရၢဒုး အပှၤတၢ်တဖျၢၣ်ခွါ, နခွါဃဲ, အဆိကမိၣ်လၢတၢ်အူတၢ်ပီတရၢန့ၣ် အကစၢ်ကဆူဝဲ, အကၠိအကမီၤကဆူၣ်, ဘၣ်မနုၤဃိလဲၣ် ပလဲၤဃုအီၣ်ဃာ်တၢ်လၢခူပူၤပှၢ်ပူၤန့ၣ် တၢ်ဆူၣ်လၢဘီၣ်သိၣ် တၢ်ဆူၣ်လၢထီၣ်မံၤန့ၣ်, အမၤပှၤတန့ၢ်ဒီး တၢ်တဲအီၤအခွါ တမံၤဂ့ၤတမံၤဂ့ၤ ဘၣ်သးလဲၤဟးလၢမီဒူယီၤနၤ, နဆိကမိၣ်ဆိကမးဒ်လဲၣ်. ပှၤဒီသကိးခွါဖဲန့ၣ်ခံဂၤ တၢ်ပှၤဒိၣ်ထီၣ်သီနီၤ 23 24 ဖဲန့ၣ်ဒုး, နာ်လီၤသးဘူၣ်နၤ, တၢ်တဲအီၤသ့ၣ်ညါခွါ, တၢ်မိၣ်လဲၤသးကဲ ယနၢ်ဟူလၢဖုတဂၤတဲဝဲလၢညါလၢပျၢၤ တသ့ၣ်ညါနၢ်ဟူမီဒူယီၤနီတဘျီဒီး, ပဟးကးတၢ်ကျိကျိကျိ ပသ့ၣ်ညါတၢ်ကျိကျိကျိ မၤမီဒူယီၤ, လွဲနၤ, သ့ၣ်ညါတၢ်တဲအီၤခွါ, မ့ၢ်ဘၣ်လွဲလွဲ, ကဲတၢ်တဲအီၤခွါ, တမံၤဂ့ၤတမံၤဂ့ၤ တချုးလၢပလၢၢ်ဒုး ပှၤကနၣ်လၢဖုဂၤန့ၣ်တဲဝဲအပိာ်ဒုး, နပကဘၣ်ဆါလီၤပာ်, ကျိချံလၢတၢ်အူတၢ်ပီနၤ, တၢ်တဲအီၤခွါ, မ့ၢ်ဘၣ်ဆါဆါကဲ ပကအိၣ်ဘှံးအိၣ်သါကတဲာ်ကတီၤ, တၢ်တစဲးကွဲဖိ, တဘျီန့ၣ်သုသ့ၣ်န့ၣ် ပှၤကတဲာ်ကတီၤထီၣ်ဝဲသးန့ၣ်, ဘၣ်ဃးလၢထၢၣ်ဖိမိၢ်ဖိ ဘၣ်ဃးလၢဒီတၢ်အူတၢ်ပီန့ၣ် ပှၤကတီၤထီၣ်ဝဲတ တကးဒံးဘၣ်န့ၣ်နီၤ လိၣ်ချံန့ၣ် ပှၤတၢ်အူတၢ်ပီလၢဆူၣ်ဆူၣ်န့ၣ် သုသ့ၣ်ဆါလီၤဝဲန့ၣ်, အတၢ်အိၣ်မးတဂၤတဘိၣ်နၤ ဝံဝဲဒုးလၢဝံတဘျီန့ၣ်, အသုသ့ၣ်န့ၣ်ကွၢ်လီၤမဲာ် တၢ်တဲခွါ, ထံဆးအိၣ်ခ့ very good လံဧါ, ထံဆးအိၣ်ခ့ very good လံကွၢ် ကဲ, မ့ၢ်ကဲန့ၣ်, ပကဘၣ်ကတီၤထီၣ်တၢ်အီၣ်တၢ်အီလီၤ. တဘျီန့ၣ်အသုသ့ၣ်န့ၣ် ပှၤဖီမ့ၤန့ၣ်, ဖီထီၣ်ဝဲဖဲန့ၣ် အိၣ်မးတကပၤတကပၤဖးဒိၣ်န့ၣ် တဘျီန့ၣ်ဒ်သိးလၢသုသ့ၣ်န့ၣ် တဖးတိတဲာ်သ့ၣ် ဖးဃဲသ့ၣ်အမိၢ်အပၢ်ကွၢ်လီၤ, ဒီးခဲလၢာ်ဖိခွါ, အၢပၢၢ်ဒီးလၢပျၢၤလၢညါသုအီၣ်မ့ၤအီထံ သုတဖီလီၤလူၤလီၤဘျၢၣ်မ့ၤကဲနီတဘျီဒီး သုမၤထုးပသံကပၢၤကျါဒိၣ်ရၣ်ဒီးနတၢ်အံၤ, သုကအီၣ်လၢဒီလါအဂီၢ်ဧါ, တၢ်တဲအီၤပၢ်, မိၢ်, ပကလဲၤအီၣ်ပှၢ်, မၤသးပှၢ်တဘ့ၣ်ယံၤတစဲးပှဲၤ အဃိန့ၣ်, ပဝဲဒီတကိးခွါဒုး နခံဂၤဒုး, ပတလဲၤဝံအီၤဟုဘ့ၣ်ဟုသးဘၣ် ပကပာ်အုၣ်လၢမ့ၢ်ဃ့နၤ, မၤသးလၢမ့ၢ်ဃ့န့ၣ် ကိးညါတစဲးဖိ ဖှံတစဲး, နမ့ၢ်ဝံဘ့ၣ်ဟုသးလၢသၢသီအဂီၢ် နဝံမ့ၢ်ဃ့လၢသၢသီအဂီၢ်ဒုး မ့ၢ်ဃ့ဒုးဖှံဝဲဆၢဖှံ တၢ်တဲအီၤပၢ်မိၢ်, ဒီးအမိၢ်အပၢ်တၢ်တဲအီၤသ့ၣ်ညါဘၣ် တၢ်တဲအီၤဖိခွါဧၢ, တၢ်ဘၣ်ဖိသၣ်ဖိအဲၣ်ဒိး တၢ်ဃၢနီၢ်မိၢ်ပၢ်ဝံဖှံက့လိာ်လီၤ ကိးဖဲနသုကဘၣ်သးမၤန့ၣ်, အမိၢ်အပၢ်ဃီဒုးသ့ၣ်ညါဝဲက့ၤ တခီခီန့ၣ်လၢ အဖိန့ၣ်ပှၤဖးန့ၢ်နးအီၤဝဲဘူးန့ၣ် တဘျီန့ၣ် အသုသ့ၣ်န့ၣ် ပှၤ ဖီမ့ၤန့ၣ်လိဃ့ ဖီမ့ၤန့ၣ်လိဃ့ လိဃ့ လိဃ့ ထုးပသံဝဲမ့ၢ်ဃ့ဒုး နကနၣ်ဝဲလၢတလါအဂီၢ်န့ၣ်လၢာ်န့ၣ်, ဒွးလၢလဲၤနွံသီ ကအိၣ်တ့ၢ်ဖဲန့ၣ်ပှဲၤနံၤပှဲၤသီဒုးသ့ၣ်ညါဘၣ် ဒွးဝဲဒီဒီတလါအဂီၢ်န့ၣ်, ပှၤဒီလါအဂီၢ်ညါဘျီဒုး နဘၣ်မၤတဂၤတဝံၤလီၤ. တဘျီန့ၣ် အသုသ့ၣ်ကတဲာ်ကတီၤတၢ်ဖိတၢ်လံၤဝံၤလၢာ်လံဧါ လၢာ်လံထံၣ်န့ၣ်, ကွဲထီၣ်လိာ်သးဒီတကိးဖဲန့ၣ်ခံဂၤန့ၣ်, ကဲခွါ ထီၣ်လၢမုၢ်ထီၣ်တထံၣ်, ဒီးအမိၢ်အပၢ်သ့ၣ်ပှၤဒူဖိတဝီဖိသ့ၣ်န့ၣ် တသ့ၣ်ညါထွဲခံနီတဂၤက့ၤဘၣ်, လီၤဆီလၢဒီသကိးခွါဖဲန့ၣ်ခံဂၤန့ၣ်, အသုသ့ၣ်န့ၣ်ဟးန့ၣ် နယုၢ်လီၤခီၣ်န့ၣ်, တတဲပၠးမိၢ်အပၢ် တတဲပၠးပှၤနီတဂၤဘၣ်. တဘျီန့ၣ်အသုသ့ၣ်န့ၣ်လဲၤဝဲနၤ ဒီတကိးခွါဖဲန့ၣ်ခံဂၤန့ၣ် လီၤဝဲဒီးလဲၤ နလဲၤ လဲၤလဲၤမ့ၢ်တဲလၢဖုၣ်န့ၣ် လဲၤမံလၢခ့ပူၤပှၢ်ပူၤန့ၣ် ထီၣ်ဘးနွံသီကျဲန့ၣ်, တၢ်နွံသီန့ၣ်အတီၢ်ပူၤဒုး ပှၤလဲၤဃုအီၣ်ဃးအီၣ်တၢ်ဒုးလၢကျဲဒုးန့ၣ်က့ၤ တၢ်အုၣ်တၢ်တြီၢ်လံာ်လိၤ နိၣ်ဃဲယုၢ်ဖိဃဲဖိဒီးဒ်သိးဒီးလၢ ကတိၢ်နီၢ်ကီၢ်လၢတၢ်အၢတၢ်သီဒုး နတတိဝဲနီတမံၤက့ၤဘၣ်. အမ့ၢ်တဲလၢဖုၣ်န့ၣ် သုသ့ၣ်န့ၣ်လဲၤဝဲတုၤလၢပှၢ်ဖးဒိၣ်မီဒူယွၤအပှၤတဘ့ၣ်န့ၣ်, ကွၢ်ကၠီလီၤဝဲန့ၣ်အတၢ်ဖျါလၢ လၢကအီလၢတလဲၤမဲာ်ကီဝဲန့ၣ် သုသ့ၣ်အိၣ်လၢတၢ်ပျိၢ်ခိၣ်န့ၣ်, ကွၢ်ကၠီလီၤဝဲန့ၣ် တဲတသ့လၢၤဘၣ် မ့ၢ်ထိၣ်ခ့ထိၣ်ကီး ကယူၤတရံးကယူၤပှၢ် အံလ့မိၢ်အံလ့ဖးလံာ်လိၤ နိၣ်ဃဲယုၢ်ဖိဃဲဖိထိၣ်ဂံၢ်ဆီမံၤပၢ နတၢ်အုၣ်တၢ်တြီၢ်န့ၣ် ပှ့ၤမးကဒၢဒၢ ကဒၢဒၢ လီၤသယုၢ်သညိဒီးကယူၤတရံးကယူၤပှၢ် သီၣ်မုၢ်တပှၢ်လီၤ. သုသ့ၣ်ကွၢ်လီၤဝဲ နတၢ်တဲအီၤပၢခွါ ပှၤတဘ့ၣ်ဒီး ပအိၣ်လၢတၢ်လူၤပျိၢ်ခိၣ်န့ၣ် နီၣ်ဘၣ်လၢဖုဖးဒိၣ်မိၤဆိဖးဒိၣ်ဖုလီၢ်လံၤတဂၤန့ၣ် တဲဝဲခီဒုး လီၤအဂၤမးလၢအဒူအကိးဒီးနတၢ်အံၤပလဲၣ်, ပဟဲဒံးဖျါခုခုဖိန့ၣ်, တၢ်တဲအီၤခွါ, တဲတသ့ဘၣ် တဲတသ့ဘၣ် တိၢ်တဲာ်, တဲတသ့နီတစဲးဘၣ်, မၤသးဖးဃဲၤခီဒုး အဝဲမၤသးတၢ်ဆိကမိၣ်ထီနၤဧၢ, တၢ်တဲအီၤခွါ တိၢ်တဲာ်, တဲတသ့ဘၣ်နၤဧၢ, ပှၤဒူပှၢ်ကိးလၢမံၤဟူသၣ်ဟူကဲအံၤ ပထံၣ်ဆံးတသ့ဘၣ် ကဲ, တမံၤဂ့ၤတမံၤဂ့ၤဒုး ပမံတ့ၢ်ဖဲတနၤ, လၢခဲမိၢ်ဂီၢ်မး ပလီၤဖဲကစၢၢ်အီၤလၢ်တီၤဒုး, ပယီၢ်လီၤနီၤ ပလဲၤလီၤဒုးတယံၤလၢၤဘၣ်. ပှၤတဘျီန့ၣ် အသုသ့ၣ်န့ၣ် တၢ်တဲဝဲပၢ်, နမုၢ်ဘၣ်မံဘၣ်ဂဲၤတီၢ်လီၤမံ, ဝဲဒီတကိးဖဲန့ၣ်ခံဂၤန့ၣ်, နီၢ်မံဖဲန့ၣ်ခံဂၤန့ၣ်, တုၤလၢမုၢ်ဝါထီၣ်, တၢ်လၢမုၢ်ဝါထီၣ်ထံၣ်န့ၣ် ပှၤတၢ်တဲဝဲသုသ့ၣ်န့ၣ် မၤအီၣ်မၤအီတၢ်ဃဲ, ဃဲဃဲဃဲန့ၣ် မၤအီၣ်မၤအီတၢ်ဝံၤန့ၣ်, အသုသ့ၣ်န့ၣ် အီၣ်မ့ၤအီထံဖဲန့ၣ်, ဝံၤဒီးသ့ကုပျၢ်မဲာ်ဝံၤန့ၣ်, လၢတၢ်ကပၤထံၣ်န့ၣ် တၢ်ပာ်အၢထီၣ်လၢပှၤသးပှၢ်တဂၤနၤ တၢ်ဟဲကိးကၠိတၢ်, အၢ ဖုလံၤ, ဖုလံၤ, တထံၣ်ဃီန့ၣ် ပှၤဖးတိၢ်တဲာ်ဖးဃဲၤန့ၣ် ဖးအုမးတဘျီဃီန့ၣ် ထုးထီၣ်ကျီန့ၣ် ဟဲ, မတၤတဂၤလဲၣ် ဟဲကိးတၢ်န့ၣ် ဖုလံၤ, ယၤလီၤယၤလီၤ, အိၣ်ဒီးမတၤဒ်လီၤ, သုမၤလၢခ့ပူၤပှၢ်ပူၤ, အသုသ့ၣ်ဒီသကိးခွါဖဲန့ၣ်ခံဂၤန့ၣ် ကွၢ်တၢ်အါ, အဝဲထံၣ်ဝဲလၢ ဖုယ့ၣ်သ့ၣ်တပၤနၤဧၢ, ဖုယ့ၣ်သ့ၣ်တပၤနၤ အဝဲပှၤသိးဝဲဒီးဘီၣ်သိၣ်ဘ့ၣ်တက့ၢ်နၤ, တၢ်မၤဒ်သိးဆ့ကူဆ့ကၤဘၣ်, မၤဒီးဘီနီၣ်ထီတဘိ ဘီနီၣ်ထီတဘိန့ၣ် က့ၤကူက့ၤငါတလီၤဆီ, အဂုၢ်ခိၣ်သးဃံန့ၣ်အိၣ်ဖဲန့ၣ်တဖျၢၣ် အ့ကွဲးလဲၤလဲၤကလီၤ ဖုသးပှၢ်ဖုယ့ၣ်သ့ၣ်တဂၤန့ၣ် ခိၣ်သးဃံဆူၣ်ဝါဟၢကလး, ခိၣ်ဘိၣ်န့ၣ်ဘိၣ်ထီၣ်ဝဲတဘိ, ဘၣ်ဒီးတၢ်နီၢ်အမျိုးန့ၣ် ဖုသးပှၢ်ဖုယ့ၣ်သ့ၣ်တပၤန့ၣ်ဒုး အကဘၣ်လၢ ပှၤကညီ 70 80 လၢန့ၣ်လံ. အတဘျီန့ၣ် သုသ့ၣ်ခီဒၣ်ထံၣ်ဝဲတၢ်န့ၣ် တသ့ၣ်ညါဝဲဖုယ့ၣ်မ့ၢ်ဖုယ့ၣ်သ့ၣ်ဘၣ်, ကွၢ်ဒီးဖျဲၣ်, ခွါဃဲ, ဒီးဖုတဂၤ အဝဲမၤလၢဘီၣ်သိၣ်ဘ့ၣ်တက့ၢ်နၤ, မတၤဒုမ့ၢ်လီၤ, တၢ်တဲအီၤဖျဲၣ်ဖု အမၤလၢခ့ပူၤပှၢ်ပူၤ နအံၤဘီၣ်သိၣ်တၢ်ကွဲးမ့ၢ်ဟါ, နအါ ဘၣ်ဒီးနအံၤဘီၣ်သိၣ်နၤ ကခးနၤ, ဖုလံ, ခးဖုတဂ့ၤ ခးဖုတဂ့ၤ ဖုကဟဲတဲဒၣ်နသုခီလီၤလီၤလီၤ တမ့ၢ်လၢဖုဟဲမၤ ဖုဟဲတၢ်နီတကၠိဘၣ်, ဖုဘၣ်သးဟဲတဲဒၣ်နသုတထံၣ်လီၤ. လၢန့ၣ်ဖးဃဲၤဖးတိၢ်တဲာ်ဒီးကျိတကျီၢ်န့ၣ်ဧါ, တၢ်တဲအီၤဖု, နၢ်တသ့ဝဲလဲၣ် ခ့ပူၤပှၢ်ပူၤကဲ, နၢ်နမါတဂၤပှၤကါအါအါ, နၢ်တသ့ဘၣ်မး နၢ်တသ့ဘၣ်. တၢ်တဲဖုဆံး နၢ်တသ့ဘၣ်သ့ၣ်ဂ့ၤနီၤ, ခးကျိလၢဖုတဂ့ၤ. ပှၤနၢ်သုသ့ၣ်ဒီသကိးခွါဖဲန့ၣ်ခံဂၤဒီး ပှၤဒိၣ်ထီၣ်သီကါန့ၣ် သူၣ်ချ့သးချ့ဒီး အနၢ်လီၤသးဘူၣ်. ဒီသကိးခွါဖဲန့ၣ်ခံဂၤ နၢ်လီၤသးယၢ်ခီယၢ်ခီအံၤ တၢ်တဲခွါ, အခူပူၤပှၢ်ပူၤကဲ ပှၤသူၣ်က့သးပှၢ်တဲဝဲ နဟးတကးဒံးဘၣ် ပဟဲဒၣ် တမ့ၢ်ပှၤဒူပှၤတဝါလီၢ်ဒီး ပာ်အၢထီၣ်လၢဖုသးပှၢ်ဂၤ ခါခါခါ. အသုသ့ၣ်ဂီၢ်ဃီၤကျိဒီး အကဲဝဲဒၣ်ကျိန့ၣ် မၤဝဲမုၢ်ဆ့ၣ်မုၢ်ဂီၤန့ၣ်လီၤ. တမ့ၢ်လၢတၢ်အံၤလီၤလၢလိာ်ချံတၢ်အူတၢ်ပီဘၣ်. အသုသ့ၣ်ဂီၢ်ကျိန့ၣ် ခွဲးလီၤကျါကျါ. သုသ့ၣ်န့ၣ် ဖးအုမးဆၢဖုနီၤ ဒီးဖဲလဲၣ်ကျိဒီးခးတထီၣ် ဂီၢ်ဃီၤဝဲခွဲးလီၤကဒီးကျါကျါ. ပှၤခဲဖဲန့ၣ်ခံဝီသၢဝီလီၤဒ်န့ၣ်နီၤ, နၢ်ဖုသးပှၢ်ဖုအံၤသ့ၣ်န့ၣ် တၢ်တဲဖုလံ, သုခံဂၤန့ၣ် တလိၣ်သုခးဖုလၢကျိဘၣ်နီၤ, သုခးဖုလၢကျိန့ၣ် တမ့ၢ်လၢသုခးကထီၣ်ဘၣ်, ဒီးဖုဒုးတမ့ၢ်လၢဖုဟဲအၢဟဲသီဘၣ်. ဖုဟဲဂ့ၤဟဲဝါလီၤ ဖုကဟဲဘီပလီၢ်ပဒီသုကါန့ၣ်ခီလီၤ, တမ့ၢ်လၢဖုဟဲမၤအၢမၤသီ မၤလိမၤဝဲသုဘၣ်. အဃိန့ၣ်ဒီး ဝံသးစူၤလၢတၢ်တဲဖုကံၣ်, ခးဖုလၢကျိတဂ့ၤ. အဒီသကိးခွါ တၢ်နကနၣ်လၢအမံၤဒီးအကစၢ်ဒ်နီၤ ဖးတိတဲာ်တဂၤဒီး ဖးဃဲၤတဂၤဒ်ဝံၤဝဲန့ၣ်, ကွၢ်လီၤမဲာ်အါတၢ်ဒီးအုခွါ, ဝဲနာ်က့ဘၣ်ယၤ ပသရၣ်တဲဝဲလၢညါခါ ပပံပကျၢၤက့ၤဒီး ဃ့ၢ်ဝဲကျီဝဲတနုာ်န့ၣ်, တမံၤတမံၤဂ့ၤဘၣ် ဖုသးပှၢ်ခးလၢကျိတဘိ ဘၣ်ဆါဂ့ၤလၢဂံၢ်လၢဘါတပဲာ်အသး သးပှၢ်ခီၣ်ဒ့လီၤစဖရဲးကိးကဲအံၤ, ကအုတၢ်နကကွၢ်လၢအမံၤသၢ ပှၤဝဲဒုးမ့တမ့ၢ်ဘီၣ်သိၣ်ဝံဘီၣ်သိၣ်နါဒ်သိးပှၤသူၣ်က့သးပှၢ်တဲဘၣ်မနုၤမံၤလဲၣ် နဟးသီလၢဘီၣ်သိၣ်ဘ့ၣ်, ကွၢ်ဃီဖု, အတၢ်လံၣ်န့ၣ်လံာ်ပှၢ်သံဝဲကန့ၣ်လၢဟါ, အနကဲဘၣ်ဒီးနၤအံၤဘီၣ်သိၣ်ဝံဘီၣ်သိၣ်နါလီၤ နသီလၢဘီၣ်သိၣ်ဘ့ၣ်န့ၣ်, အဘ့ၣ်လီၤထဲဝၣ်ဃီကနၣ် တုၤပသံဝဲဖုသးပှၢ်န့ၣ်, ဝၣ်ဃီကနၣ်ဒီးကနိကနၣ်ဒီးကနိဝဲဖုသ့ၣ်တၢ်, ဖုသ့ၣ်ဃီဒီးကိးလၢဖုသးပှၢ်လီၤမးနီၤ, သ့ၣ်ညါဝဲ အတၢ်ကဲယံၤသ့ၣ် အတၢ်ကဲထူကဲယွၤသ့ၣ်ညါဘၣ်နီၤ, ကနၣ်ထံၣ်ဃီန့ၣ် နသုသ့ၣ်ဒီသကိးခွါဖဲန့ၣ်ခံဂၤန့ၣ် ကနၣ်ဒီးကနိ, ကနိကနိ ဝ့ၢ်သုသ့ၣ်န့ၣ် ဖုမးဆၢဖုနၤ, ဖဲလဲၣ်နတၢ်တီဒီးခွါ, ဝ့ၢ်ဖုသးပှၢ်တဂၤဒီး ဃဲၤတိပျ့ပျိၢ်တၢ်ကးအူဒီးဘၣ်ဟးထီၣ်လၢဘီနီၣ်ထီၣ်ဒီး ပဝဲဒီသကိးခွါခံဂၤညါဒီး ပကနိတလီၤဒ်လဲၣ်, အသုသ့ၣ်န့ၣ် ကးဝဲဖုသးပှၢ်န့ၣ်, ပှၤကနိဝဲတလီၤဘၣ် မ့ၢ်လၢဖုယံၤသ့ၣ်တဖၣ်န့ၣ် အိၣ်ဒၣ်တၢ်ဆီၣ်ကၢကဒံကၢကဒါလီၤ. ပှၤတုၤလၢသုသ့ၣ်မၤဝဲတန့ၢ်လၢၤဘၣ် တၢ်ဘှံးသးကသါညါ, ဖု, နကဲမတၤဒုးအမံၤလဲၣ်, နသီလၢဘီၣ်သိၣ်ဘ့ၣ်, တၢ်ဘှံးသးလၢာ်လံထံချီဆၢ, ဖု, နကဲမတၤဒုးအမံၤလဲၣ် တဲပျးဝဲက့ၤ ပှၤသုသ့ၣ်န့ၣ် တၢ်ဘှံးသးကသါထံၣ်န့ၣ် ပျံၤလီၤကဲမၤတုၤလၢဟီၣ်ခိၣ်ခိၣ်န့ၣ်, ဖုသ့ၣ်ခွါလီၤန့ၣ်ဒီး, လၢတၢ်တၢ်ဖုကံၣ်, သုဒုးပှၤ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  သုဒီသကိးခွါခံဂၤဒုး ပှၤဖုကဲးဖုကဲး, တမံၤဂ့ၤတမံၤဂ့ၤဒုး, ဖုဒုး, တမ့ၢ်လၢဖုမ့ၢ်ပာ်အၢပာ်သီဘၣ် ဖုန့ၣ်, ဖုမ့ၢ်ဒၣ်ဖုသ့ၣ်ဖုအိၣ်လၢခူပူၤပှၢ်ပူၤလီၤ. အဃိန့ၣ်န့ၣ် ဟဲကစၢၢ်ပျိၢ်ခိၣ်ဝဲန့ၣ် ဘၣ်လၢဖုတၢ်လီၢ်တၢ်ကျဲ ဖုန့ၣ်ဟဲအိၣ်ကဒုကယီၢ်ဖဲဒုးန့ၢ်ဒၣ်တဘျုးလါနံၣ်လံ. ဟဲတၢ်တီဖုကံၣ်ဧၢ, ဖုဒုးဟဲဒုးတမ့ၢ်ဒံးအဂုၤအဂၤဘၣ်, ဖုဒုးကဟဲပလီၢ်ဘီပလီၢ်ပဒီသုတစဲးဖိ, နသုဒီသကိးခွါခဲအံၤခံဂၤန့ၣ်, နသုကလဲၤလၢမီဒူယီၢ်န့ၣ် ဖုသ့ၣ်ညါ, အဃိန့ၣ်ဒီး, တမံၤဂ့ၤတမံၤဂ့ၤ, မ့ၢ်သ့မ့ၢ်ဘၣ်န့ၣ် တလိၣ်နသုလဲၤဘၣ် နသုမ့ၢ်လဲၤခီဒုး နသုကထံၣ်န့ၢ်တၢ်ကီတၢ်ခဲ တၢ်ဘၣ်ဒိဘၣ်ထံး, နသုကထံၣ်န့ၢ်တၢ်နးတၢ်ဖှီၣ်တၢ်ဟီၣ်တၢ်ယၢၤ, ဘၣ်သ့ၣ်သ့ၣ်လၢသုဘူၣ်မ့ၢ်တအိၣ်ဘၣ်န့ၣ် သုကသံတ့ၢ်လၢမီဒူယီၢ်အပူၤလီၤ. အဃိန့ၣ်ဖုလံ, နသုဒီသကိးခွါခဲအံၤခံဂၤဒုး ဖုဆိကမိၣ်ဒုး နသုမ့ၢ်တလဲၤဘၣ်ဒုး နဂ့ၤကတၢၢ်လီၤ. ဖုကွၢ်လၢနသုမံၤလီၤ နသုဒုးဟဲတၢ်လီၢ်ဖးယံၤဒုး တမ့ၢ်လၢနသုဘၣ်သးဟဲဃုအီၣ်ဃုအီတၢ်ဘၣ်. နသုမ့ၢ်ဘၣ်သးဟဲဃုအီၣ်ဃုအီတၢ် ပှၢ်လၢဘူးဒီဒူၣ်လီၤ. နသုကလဲၤလၢမီဒူယီၢ် သုနၢ်ဟူလၢပှၤသူၣ်က့သးပှၢ်တဲန့ၢ်သုကါအံၤကါန့ၣ်, နသုကလဲၤလၢမီဒူယီၢ်န့ၣ်လီၤဆီဒီး သုဖုသံလီၤသုသးလၢတၢ်လီၢ်ကစီၤထီဘၣ်. အဃိန့ၣ် တၢ်တဲအီၤဖုကံၣ်, သုခံဂၤန့ၣ်က့ၤ, က့ၤဃုအီၣ်ဃုအီ က့ၤအိၣ်က့ၤလၢအခုၣ်လၢကဘၣ်န့ၣ် မီဒူယီၢ်န့ၣ်လဲၤတဂ့ၤ. ဒီသကိးဖဲန့ၣ်ခံဂၤကနၣ်ဒီးယၤခီယၤခီ အါ တၢ်တဲအီၤဖု, ပှၤနတၢ်န့ၣ်ကနၣ်လၢအမံၤဒုးဘၣ်ဒီးနၤအံၤ တမ့ၢ်ဘီၣ်သိၣ်ဝံဘီၣ်သိၣ်နါတၢ်အၢတၢ်သီဘၣ်နီၤ. ဖုကံၣ်, ဖုမ့မ့ၢ်ဘီၣ်သိၣ်ဝံဘီၣ်သိၣ်နါတၢ်အၢတၢ်သီဒုး, နဖုအီၣ်ယူၢ်နသုလၢာ်ဖးယံာ်လံ. ဖုန့ၣ်ဖုကဲဖုအံၤသ့ၣ်, ဖုဟးအါထီၣ်လၢခိပူၤပှၢ်ပူၤ, နဟးဃုဒီးယါတၢ်ဂ့ၤတၢ်ဝါမး. အဃိတၢ်တဲအီၤဖုကံၣ်, တၢ်ဖုဒီးနသုခံဂၤဒီး ဟဲဘၣ်လၢနသုဖုတၢ်လီၢ်တၢ်ကျဲဒီး ဖုအဲၣ်နသုဒီးဖုတဲနသုက့ၤလီၤ. တၢ်လၢမီဒူယွၤန့ၣ် ဖုဟဲအိၣ်တၢ်တီတုၤတၢ်နံၣ်ပှဲၤန့ၣ် ဖုသ့ၣ်ညါမၤလိဘၣ်အဂ့ၢ်အကျိၤန့ၣ် အိၣ်ထဲန့ၣ် တၢ်အၢတၢ်သီ တိၢ်တလိၣ်ဒီတကး တဲပြဲၢ်ပီတဃာ် တၢ်ဝံတၢ်နါတရဲၣ်တခါ တၢ်ယူၢ်တၢ်ပျဲ ဘီၣ်သိၣ်ဝံဘီၣ်သိၣ်နါ တၢ်အၢတၢ်သီတၢ်ဝံတၢ်နါလဲၣ်လဲၣ်လီၤ. အဃိန့ၣ်ဒုး ဖုပလၢၢ်ဘၣ်တၢ်စိတၢ်ကမီၤန့ၣ် အကၠိဆူၣ်ဒိၣ်မး အဃိန့ၣ်လွဲတဂ့ၤ. ပှၤဒီတကိးခွါဖဲန့ၣ်ခံဂၤ တၢ်တဲဝဲပှၤကညီလၢပှၤဖံလူကီတစိၤက့ၤနၤ ပှၤ တၢ်တမံၤလၢမ့ၢ်ဘၣ်သးလွဲန့ၣ် တၢ်တဲအီၤပှၤဖု တၢ်ဒုးဘၣ်လဲၤအသၢနၤ ဟဲတုၤတၢ် အကတၢၢ်အုလီၤဒီးနတၢ်အံၤ အပှၤ မၤကဲတသ့ဘၣ်နၤ တၢ်တဲအီၤဖုဘၣ်လဲၤဧါ ပှၤ ဖုယသ့ၣ်န့ၣ်တဲဝဲ သုဒီတကိးဟံးခံပှၤ နသုနၢ်ဖံလူကူနၤ ဟဲဒီးတမံၤဂ့ၤတမံၤဂ့ၤဖုကံ သုမ့ၢ်ပာ်လီၤမၤသုသးလၢ သုကလွဲလၢမီဒူယီၢ်ဒီက့ညါန့ၣ် ဟဲ ဒီးသုကနိဖုအီၤဒီးတလီၤဘၣ် ဒီးတမံၤဂ့ၤတမံၤဂ့ၤဒုး ဆွံၣ်ဖးသူလၢအဒံၣ်ချံ ပှၤကညီလၢအတၢ်ဝံလီၤ ကွၢ်ဖဲနသးလီၤလံဧၢ မၤအိၣ်စၢၤနၤတသ့လၢ အဃိန့ၣ်ဒီး တမံၤဂ့ၤတမံၤဂ့ၤ နကလွဲလၢမီဒူယီၢ်ဒီက့ညါဒုး နကွၢ်ဆွဲပၠးဖုနီၢ်အခံတဘျီဖဲ တၢ်လၢမီဒူယီၢ်မးဖုဒုးတဘၣ်သးလွဲဒုး နသုဒီသကိးခွါဖဲခံဂၤဒုးဖုတဲတသ့လၢၤဘၣ်. အဃိဒီး တမံၤဂ့ၤတမံၤဂ့ၤကွၢ်ဆွဲပၠးဖုခံတဘျီ အသုသ့ၣ်ဒီသကိးခံန့ၣ်ခံဂၤန့ၣ် ကျ့ၣ်ဃီၤဝဲမ့ၢ်န့ၣ် ဖုအသ့ၣ်န့ၣ် က့ၤဃီၤဝဲလၢအလီၢ်န့ၣ် က့ၤဃီၤညါဘၣ်အိၣ် ဘယူၣ်န့ၣ် ဖးပျဲၢ်ယီၢ်ထုးပသံဝဲမ့ၢ်ကပံာ်ဟီၣ်ခိၣ်န့ၣ် လီၤဆၢၣ်ညါညါ ယိၤ ယိၤ ယိၤန့ၣ် အသုသ့ၣ်ဒီသကိးခွါဖဲန့ၣ်ခံဂၤဒုး နကၠီထံမၤသးနၤ ပှၤ ကနၣ်ဒီးယၤခီယၤခီအပှၤ ဖျဲးဖးကဲ ဝ့ၢ်ဒီးဖုသးပှၢ် ကိးလီၤသးလၢဖုအသ့ၣ်တဂၤအံၤ ဒီးမၤတဘၢဘၢညါဒုး ဖု လွဲဝဲလၢမီဒူယီၢ်မးတပူၤဒီး ပဝဲဒီသကိးခံခံအံၤ ပကမၤဂ့ၤကလီၤ ဖးတိၢ်တဲတဲအီၤ တၢ်တဲအီၤခွါ နတဲတသ့ဘၣ်နၤ ဘၣ်ဆၣ်သနာ်က့ဒုး တၢ်တရၢအံၤ မ့ၢ်တၢ်မဲာ်ခိၣ်မဲာ်ညါလၢအသ့ၣ်ညါဘၣ်. ဒ်သိးဝဲတရၢနာ်က့ တၢ်တဲအီၤခွါ နဆိကမိၣ်ဆံးဝဲတသ့ဘၣ်. တၢ်အူတၢ်ပီတၢ်ကသွံကဖးလၢပန့ၢ်ဘၣ်လၢဖုဖးဒိၣ်န့ၣ် အတဆိကမိၣ်ဒ်ဒ် တၢ်လၢဃဲၤဒၣ်တၢ်မၤလၢထးဒီး နဘီဃီချီကၢ်ပြီဒုး တၢ်တဲအီၤခွါ ဝဲတရၢနာ်က့ နဆိကမိၣ်ဆံးတန့ၢ်ဘၣ်နၤဧၢ. ပှၤနသုသ့ၣ်ဒီသကိးခွါဖဲန့ၣ်ခံဂၤန့ၣ် နတခီခီလၢဟ့ၣ်ကစၢ်ထီၣ်သး တၢ်တဲဝဲတၢ်လၢမ့ၣ်အူန့ၣ် နပၢလီၤ ဖဲန့ၣ်အဝဲကဲထီၣ်ကဒၢဒၢခါန့ၣ် နပၢလီၤသူၣ်ဂဲၤတၢ်တဃူတဃာ် အမ့ၣ်အူကဲထီၣ် အကၢန့ၣ်ယလီၤ ပှၤဒီသကိးခဲန့ၣ်ခံဂၤန့ၣ် အဝဲဟ့ၣ်ကစၢ်လီၤသးခံကဒၢကဒၢလီၤဒုး လီၤဆီလၢမၤသးဖးတိတဲာ်ဂၤန့ၣ် အဝဲနးယဲၢ်နၤ အဖးန့ၣ်လံကျိယံၤလီၤ. နးလီၤသးဘူၣ်ဒီးမၤဘၣ်န့ၣ် တဘျီန့ၣ် အသုသ့ၣ်ဒီသကိးခွါဖဲန့ၣ်ခံဂၤန့ၣ်နီၤ ပာ်လီၤသးလၢ တမံၤဂ့ၤတမံၤဂ့ၤဒ်ဖုအသ့ၣ်ယ့သ့ၣ်ဒ်ကျီ ကၠီဝဲကၠီကလဲၤလံလၢကၠီကျိးလီၤ. ဝံထီၣ်ကဒီးဝဲထၢၣ်ဖိမိၢ်ဖိန့ၣ် တၢ်တဲအီၤခဲကွၢ် တမံၤဂ့ၤတမံၤဂ့ၤဒ် ပဘၣ်လီၤကစၢၢ်လီၤ. ဖုသးပှၢ်တဂၤအံၤဒီး ဟဲမၤစိာ်ထုးပသံပှၤဒံး အတၢ်အံၤမုၢ်ဟဲထီၣ်လီၤဒီး တမံၤဂ့ၤတမံၤတၢ်တဲအီၤကွၢ် ဘျိလီၤတခီ တဘျီန့ၣ် အသုသ့ၣ်ဒီသကိးခွါခံန့ၣ်ခံဂၤန့ၣ် လီၤဝဲနၤ လွဲလီၤ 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 မ့ၢ်တဲလၢဖုန့ၣ် လီၤဝဲတုၤလၢကစၢၢ်ခီၣ်ထံးန့ၣ် မုၢ်ဟဲထီၣ်န့ၣ် အဖးထီပၠီ တဘျီန့ၣ်တုၤလၢလဲၤလီၤအိၣ်ဘှံးအိၣ်သါဝံၤန့ၣ် အဘၣ်ဃးလၢ မိၤဆိဖးတိတဲာ်န့ၣ်သု ပှၤဖးပျဲၢ်ထးအုးဒၣ်ဝဲတၢ် ဘၣ်ဃးလၢတၢ်အီၣ်တၢ်အီမ့ၢ်ဃ့ တဘျီန့ၣ် အဝဲထးအုးဒၣ်ဝဲဒီးသံၣ်ဖဲန့ၣ် တစဲးဖိမုၢ်ဒဲးဖိဖဲန့ၣ် ခံဘိ သၢဘိဝံၤန့ၣ် ဖးပျဲၢ်ဆီလီၤဝဲလၢ မၤသး အဝဲသ့ၣ်တခိၣ်ခီၣ်ထံးန့ၣ် အဝဲဆီလီၤလၢသ့ၣ်တခိၣ်ခီၣ်ထံးန့ၣ် ပှၤနၤဒီးတၢ်အီၣ်တၢ်အီကမၤဒၣ်မ့ၢ်ခိၣ်ထံခိၣ်ကၢန့ၣ်သု ဖးပျဲၢ်ထုကဖၣ်သးကမဲဒၣ်ပှၤ ထံကစၢ်ကီၢ်ကစၢ် ဖံဖးဒိၣ်ဖုဖးဒိၣ် တၢ်သူတၢ်ပိၤပှၤတဘ့ၣ်အကစၢ်ဧၢ, မီဒူယွၤကစူၣ် မီဒူယွၤကစၢ်ဧၢ, အံၤန့ၣ် ယကလဲၤလီၤလၢသုတၢ်လီၢ် ယကလဲၤလီၤလၢသုတၢ်ကျဲ, ဒီးတမ့ၢ်လၢယလဲၤအၢလဲၤသီဘၣ်, ယဘၣ်သးသ့ၣ်ညါလီၤသုတရၢန့ၣ် မ့ၢ်သုကၠိသုကမီၤဆူၣ်ထဲလဲၣ်, ယနၢ်ဟူလၢပှၤဒုးသုတၢ်လီၢ် ပှၤဒုးသုတၢ်ကျဲ, အဃိန့ၣ် ယဘၣ်သးထံၣ်မးလၢယကစၢ်တဝီ, ဒုးထံၣ်ကွၢ်ယၤထံၣ် တဲကးတၢ်ထံၣ်လဲၣ်, ကၤလံၤန့ၣ်ဟဲအအိၣ်ထီၣ်ထံၣ်န့ၣ် ပၢ တဲတသ့လၢၤဘၣ် နၤသုသ့ၣ်န့ၣ် မဲာ်ခံသူနၤခံဝ့ကလံၤအအိၣ်ထီၣ်ထံၣ်ဃီန့ၣ် အတၢ်လီၢ်လၢအသုသ့ၣ်မၤထီၣ်ဝဲနီၤလၢ အသုသ့ၣ်ဃ့ဝဲတၢ်ခွဲးတၢ်ယာ်လၢမၤထီၣ်ဝဲတၢ်လုၢ်တခါန့ၣ်သု, တၢ်သီၣ်ညါဖဲန့ၣ်ဖျါ တဘျီန့ၣ် ဘၣ်ဃးလၢဖးတိၢ်တဲာ်လဲၤကွၢ်ဃီဝဲ ကလီၤပျုၤဝဲလီၤ. အမ့ၢ်အမ့ၢ်ခိၣ်ထံခိၣ်တၢ်အီၣ်တၢ်အီမ့ၢ်သံးမ့ၢ်မ့ၢ်ဖျိးတၢ်ခူၣ်ဘံဘါသးလၢာ်ကၠီနၤတုၤလၢကလံၤလီၤယံၤဧါန့ၣ် ပှၤ ဘၣ်ဃးလၢ အဝဲဖါဃဲဒုးကနၣ်တၢ်အါတၢ်တခွါ တၢ်ဝဲဘၣ်လိာ်ညါနၤတဘၢဘၢညါန့ၣ် ဘၣ်ဃးလၢဖါတိၣ်တဲာ်န့ၣ် အါတၢ်တခွါ ကနၣ်တခါဘၣ်မၤယၤလဲၣ်နၤ ဘၣ်တဘျီဒီးသုသ့ၣ်န့ၣ်ကွၢ်န့ၣ် မ့ၢ်မ့ၢ်မ့ၢ်ခိၣ်ထံခိၣ်မ့ၢ်တလးအီထိပၢၢ်ဖျိးထံန့ၣ်နကွၢ်ဒီးဂ့ၤ တၢ်ကလၢာ်ဘံဘါသးလၢာ်ကၠီနၤ အကလံၤဒီးအီၣ်တရူးယဖဲန့ၣ်လီၤဒီး အဘၣ်ဆၣ်သနာ်က့ပှၤဖဲန့ၣ်ခံဂၤတၢ်တဲဝဲပှၤနၢ်ပူၤနၢ်တ့ၢ်တအိၣ်ဘၣ်နၤ အါ တၢ်တခွါ မ်ဒုးယီၢ်ဒုး အကစူၤအကစၢ်ကၢအံၤကၢန့ၣ် သ့ၣ်ညါဘၣ်ယဲဘၣ်ဟဲထုးပသံတၢ်နွံသီကျဲညါဒုး တမံၤဂ့ၤတမံၤဂ့ၤဒုးခွါ ကဲကဘၣ်လွဲလီၤဒီး အဝဲတဂၤဒီးဖါဃဲဒီးကနၣ်ဝဲမ့ၢ်ကဒီးက့နၤ အၢ နခွါ ဘၣ်ဟဲတၢ်ဃုသီနွံသီဃိးသီကျဲညါအပှၤ တဘၢဘၢညါဒုး နဘၣ်လွဲဘၣ်လွဲ ကဲတမံၤဂ့ၤတမံၤဂ့ၤဒုး တၢ်တခွါ တၢ်ချုးလၢပလွဲဘၣ်ဒုး ဘၣ်တၢ်အံၤလီၤလိာ်ချံတၢ်အူတၢ်ပီ တဘျီန့ၣ်အသုသ့ၣ်တၢ်အံၤလီၤဝဲလိာ်ချံတၢ်အူတၢ်ပီဃဲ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 တုၤလၢ တၢ်အံၤလီၤဝဲဝံၤန့ၣ် ဝံထီၣ်ဝဲကျိဖိဝၣ်ဖိန့ၣ် အသုသ့ၣ်န့ၣ်ယီၢ်လီၤဝဲမီဒူယီၢ်ပူၤဒီးလွဲ ဝဲလၢပှၢ်ပူၤလၢတၢ်မဲာ်ညါန့ၣ် အသုသ့ၣ်န့ၣ်လဲၤလဲၤတၢ်ကတုၤလၢ မုၢ်ဘၣ်လီၤန့ၣ် တုၤလၢမုၢ်ဘၣ်လီၤန့ၣ် အသုသ့ၣ်ကွၢ်ကၠိဝဲလၢ တၢ်မဲာ်ညါန့ၣ် ပှၤမ့ၢ်ဘၣ်ဃးလၢမိၤဆိဖါတိၣ်တဲာ်န့ၣ်တဲ ခွါခွါခွါ ဖါဃဲ နကွၢ်လၢတၢ်မဲာ်ညါန့ၣ် ပချၢၣ်ဖးဒိၣ်ဖျါထီၣ်တခိၣ်နၤဧၢ တဘျီန့ၣ်အသုသ့ၣ်လဲၤဘူးထီၣ်ဘူးထီၣ်ကွၢ် ချၢၣ်တခိၣ်လၢတၢ်တဲဝဲတဲတသ့လၢၤဘၣ် အသၣ်န့ၣ်မံဝဲကပြုၢ်ပာ် မ့ၢ်ဘၣ်ဃးလၢချၢၣ်ခံန့ၣ်တဲတသ့လၢၤဘၣ် နမ့ၢ်ဘၣ်ဃးလၢလံာ်လူၢ်နိဃဲယုၢ်ဖိဃဲဖိတၢ်အုၣ်တၢ်သရိာ်ဒုး နကွၢ်ဂ့ၤ ဖၢတၢ်တခွါ တမံၤဂ့ၤတမံၤဂ့ၤဖဲလဲၣ်ဖါဃဲ ဘၣ်ဒီးတၢ်တနၤညါဒုး ပကဘၣ်ထီၣ်မံလၢချၢၣ်တခိၣ်ခံလၢ်သၢ ဒီးတၢ်တဲဝဲတၢ်တကတီၢ်န့ၣ်ဒုး နဘၣ်ကဒီးလၢ ချၢၣ်တခိၣ်န့ၣ် တၢ်သၣ်မံန့ၣ် နၢမူဂ့ၤမး ဆၣ်ဖိကီၢ်ဖိပီဂ့ၤမးနၤဧၢ တဘျီန့ၣ် မ့ၢ်ဘၣ်ဃးလၢမိၤဆိဖါဃဲတဲဒီးသ့ၣ်ညါနၤခွါတိၣ်တဲာ် ကွၢ်လၢနၤန့ၣ် ဒီးတမံၤဂ့ၤတမံၤဂ့ၤဒုး နပမ့ၢ်ဘၣ်မံဖဲချၢၣ်တခိၣ်ခံ ပမ့ၢ်ခိးခးတၢ်ဒုး အပိာ်ဘၣ်က့ၤ တၢ်တဲခွါ တကးဒံးဘၣ်မဲာ်ညါနကွၢ်န့ၣ် မ့ၢ်ဘၣ်ဃးလၢချၢၣ်ခီၣ်ထံးဒုး ပၢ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  တၢ်ဟိတၢ်ဃီထီၣ်တံၢ်ထီၣ်မံခီၣ်လီၤဒုး နဘံဘူစၢၤသၢဟဲအီၣ်ချၢၣ်သး တၢ်တဲခွါ နကွၢ်အံၤန့ၣ် သီသီဖိလီၤ. တဘျီန့ၣ်မ့ၢ်တဲလၢဟုန့ၣ် အသုသ့ၣ်န့ၣ်ထီၣ်တ့ဝဲတၢ်ဒဲဖိကၠီဒုး တမ့ၢ်လၢဒဲဖိကၠီက့ဘၣ်, အသုသ့ၣ်န့ၣ်မၤန့ၢ်ဝဲအလီၢ်တကွဲး လၢချၢၣ်တရၣ်ကဆူန့ၣ် အသုသ့ၣ်တတ့ဒီးဒဲဖိကၠီဘၣ်. နလဲၤကလီန့ၢ်ဝဲတကွံလၢ်ဒါလီၤဝဲတၢ်ချၢၣ်တခိၣ်န့ၣ်ခီဒုး ချၢၣ်ဖးဒိၣ် တၢ်လၢချၢၣ်မညီကန့ၣ် နပျံၤမုၢ်ဆှီၣ်ဘိဒီးအါ အဃိန့ၣ် အသုသ့ၣ်ထီၣ်ဝဲန့ၣ်မၤသးညီ, တၢ်အံးထီၣ်ဝဲတၢ်လီၢ်တၢ်ကျဲန့ၣ် တလိၣ်မးလၢဒဲဖိကၠီဘၣ်, မံဝဲသ့လီၤ. တဘျီန့ၣ် အသုသ့ၣ်တဲလီၤသးဘၣ်နၤဘၣ်နၤန့ၣ်, ဟဲ တၢ်တဲခွါ, အဝဲဒုးမၤသးဘူးဒီးထံကျိဖိလၢတၢ်လီၢ်ခံတပၤန့ၣ်ဒုး နပကဘၣ်လဲၤဃုအီၣ်ဃာ်အီၤဒ့ၣ်ဖိညၣ်ဖိတစဲးကွဲဖိ, တဘျီန့ၣ်တၢ်တဲဝဲအသုသ့ၣ်န့ၣ် လဲၤလီၤဃုအီၣ်ဃာ်အီၤတၢ်န့ၣ် တၢ်လဲၤလီၤတၢ်အုးဖဲန့ၣ် နီၢ်ထံဖိကျိတဘိန့ၣ် နီၢ်ဖဲချၢၣ်ဖးဒိၣ်တခိၣ်န့ၣ်လီၢ်ခံန့ၣ် အိၣ်ဒီးထံဖိကျိဖဲန့ၣ်တဘိ, ဒီးထံဖိကျိတဘိန့ၣ် တၢ်တဲဝဲအုး တဲတသ့လၢၤဘၣ်. နဘၣ်ဃးလၢဒ့ၣ်ဖိညၣ်ဖိဒုး ပြါ သူကရၢ, အသုသ့ၣ်ဒီသကိးခွါဖဲန့ၣ်ခံဂၤန့ၣ် သူၣ်ခုသးခုဝဲဒိၣ်ကတၢၢ်, တဘျီန့ၣ်အခါချံထီၣ်သးလၢဘၣ်ဘၣ်န့ၣ် လဲၤဝးလီၤနၤဧၢ, မ့ၢ်ဘၣ်ဃးလၢဖးနီၢ် အဝဲမိၤဆိဖးဃဲၤတဂၤန့ၣ်သု, ဖးပျဲၢ်ဝးလီၤန့ၣ် ယူၤလံ, ထံဖိကျိတဘိန့ၣ် တၢ်အိၣ်ဒီးကွံန့ၣ် ပူၤကွဲးပူၤကွဲးန့ၣ် ယူၤဝဲသ့က့ၤ, လုၢ်ပၠးထံနၤဧၢ, တၢ်ပျဲၢ်ဖဲန့ၣ်တဘ့ၣ်အဃိဒီး ဘၣ်ဃးလၢဖးတိၢ်တဲာ်န့ၣ် ဖးပျဲၢ်ကတၢၢ်မးက့ၤနၤ, ကိးကၠိဝဲဒၣ်ခွါန့ၣ်, ဝဲခွါ ဖးဃဲၤ, ဒီးနဖီၣ်ဒ့ၣ်ဖိညၣ်ဖိန့ၣ်တဘိဘိတဘ့ၣ်ဘ့ၣ်ယၤ အိခွါန့ၣ်နီတဘ့ၣ်ဘၣ်နၤဧၢ, လုၢ်ထံမုၢ်ဒီးဘၣ်ဖၢဒီး, တၢ်တဲအီၤထံချီဆၢဟးလုၢ်ထံဒီကါကန့ၣ် နဖီၣ်ကၢဒ့ၣ်ဖိညၣ်ဖိထံ နမုၢ်ကဒီးပရၤဒီဒူၣ်ဒီး, ဝးလီၤထံကျိပူၤတထံၣ်နီတမံၤလၢၤဒ်လဲၣ်, အသုသ့ၣ်န့ၣ် ကလၢာ်ကလၢာ်, တၢ်ပျဲၢ်ဝဲဖဲန့ၣ် ဖးဘူးကအိၣ်ဒီဒီနၣ်ရံၣ်နၤန့ၣ်ညၣ်နီတဘိဘၣ် တဘျီန့ၣ်အသုသ့ၣ်န့ၣ် နတမံၤဂ့ၤတမံၤဂ့ၤ အၢခွါ, တၢ်ဂၢၢ်သးလၢာ်လံ မၤဒီးဒ့ၣ်ဖိညၣ်ဖိတရၢ မၤပှဲၤလၢၤဘၣ်နၤဧၢ, အပၢ်က့ၤဃုအီၣ်ဃာ်အီၤတၢ်လၢချၢၣ်တခိၣ်န့ၣ် က့ၤဘှီထံ ဘၣ်ဃးလၢထိၣ်ဖိလံၣ်ဖိဒုး ဘၣ်မၤဒီးတဘ့ၣ်ခံဘ့ၣ် ပမၤဒီးထံကျါအမၤပှဲၤလၢၤဘၣ်နၤခွါ, ပတၢ်ဂၢၢ်သးပကသံလၢကစၢ်လီၤ. ကိးဝဲထီၣ်လိာ်သးဒီတကိးခွါဖဲန့ၣ်ခံဂၤန့ၣ် လံာ်လဲၢ်က့ၤသးဃဲၤဃဲၤဝံၤသံက့ၤဝဲအထဲ နီၢ်အဆ့ဖဲန့ၣ် အထံဃဲၤဃဲၤဝံၤန့ၣ် ပအဲၣ်ဒိးဖံဘၣ်ခိၣ်ဝံဒီးကျိဖိဝီၤဖိဟဲက့ၤထီၣ်ဒီး တၢ်အုးလၢဟဲက့ၤထီၣ် တၢ်အုးလၢချၢၣ်ခီၣ်ထံးဒုး ဝ့ၢ်ဒီးခွါ ပဟဲမုၢ်ကဒီးထိၣ်ဖိလံၣ်ဖိလံၣ်လူၤနိဃဲဆူၣ်ဖိဃဲဖိတၢ်အုးတၢ်တြီၢ်အိၣ်ဒီဒူၣ်ဒီး ကိးဝဲထီၣ်ဝဲသ့ၣ်ခံချၢၣ်ခံန့ၣ် တၢ်အိၣ်မးဘှံးယုၢ်ကလာ်, တဘျီန့ၣ်သုသ့ၣ်ဒီသကိးခွါဖဲန့ၣ်ခံဂၤဒုး နတၢ်လီၤတိၢ်လီၤဆီတူၢ်ဝဲဒၣ်တမုာ်ဘၣ်နၤဧၢ, ဒီးခွါ, တၢ်ဝဲဒုးဘၣ်ဒီးတမ့ၢ်လၢၤဘၣ် တမ့ၢ်လၢၤဘၣ် ခဲခဲခဲ, မၤယံာ်မၤနီၢ်သးတဂ့ၤ ပကကဲယၤမ့ၢ်ဃ့လီၤ. တဘျီန့ၣ်အသုသ့ၣ်န့ၣ် ပှၤဒ့ၣ်န့ၢ်ဝဲထံဖိနိဖိဝံၤန့ၣ် အသုသ့ၣ်န့ၣ်တခီခီလၢတၢ်ဂ့ၤတၢ်ဝါဒၣ်ဝဲန့ၣ် ဆါလီၤဝဲချၢၣ်ခီၣ်ထံးန့ၣ် ရူလီၤဒီးတၢ်အူတၢ်ပီနံၤနူ နံၤနူနံၤနူဖဲန့ၣ် အမုၢ်တခံလီၤဒံးဘၣ်နာ်က့ တၢ်ယါတၢ်ခိၣ်တၢ်မဲတဘၣ်ထီၣ်ဝဲလၢချၢၣ်ခံန့ၣ် ထီၣ်တၢ်ခီ ခီခီခီတၢ်တုၤလၢမုၢ်ဘၣ်တၢ်မုၢ်ခံလီၤကဒုကဒုန့ၣ် တၢ်အိၣ်မးဘှံးယုၢ်ကလာ် တၢ်တသီ တၢ်တသဲထိၣ်တပှ့ၤလံာ်တပှ့ၤ တၢ်တၢ်အိၣ်မးဘှံးပရံးန့ၣ် ပှၤတဘျီန့ၣ် သုသ့ၣ်ဒီသကိးခွါဖဲန့ၣ်ခံဂၤဒုးကနၣ်တၢ်အၢ နခွါဧၢ, လီၤညါဘၣ်တၢ်မၤဝဲဒုး, ဘၣ်ဒီးမၢတၢ်တနၤညါဒုး နၤဒီးယၤဒုး ပတမံဘၣ်. တဘျီန့ၣ်သုသ့ၣ်ခိးကွၢ်န့ၣ်, အနတၢ်တဲဝဲခိးကွၢ်တၢ်ဒီဒီတနၤန့ၣ် တုၤလၢဖးဖီမုၢ်န့ၣ်, ပှၤတၢ်အိၣ်မးဘှံးယုၢ်ကလာ်ဒုး သုသ့ၣ်နာ်က့တၢ်တဲဝဲပှၤဒ်သိးလၢတၢ်ပျံၤတၢ်ဖုးဒုး နတီၢ်ဘၣ်ဝဲကဒၢကဒၢက့ၤလီၤနၤဧၢ, ပှၤတဘ့ၣ်န့ၣ်တလီၤဆီ ဒီးတၢ်သးသမူတအိၣ်ဘၣ်န့ၣ် တဘျီန့ၣ်မ့ၢ်ဘၣ်ဃးလၢဖးတိတဲာ်န့ၣ်, အဝဲကွၢ်ဝဲအဖု မိၤဆိဖါဃဲန့ၣ်, ခွါ, တကိးဖါဃဲ, ဘၣ်ဒီး အဝဲဒုးထံကစၢ်ကီၢ်ကစၢ်ဂဲၤပှၤလံအသး တၢ်တမံၤ, ဖါဃဲတၢ်ဒီးအါအါခွါနဲနတဲတၢ်ကန့ၣ်တဂ့ၤ, ပိာ်ခွါဒံးချံပှဲၤခံပူၤ ခူကစၢ်ပှၤကစၢ်ဂဲၤပှၤလၢမုၢ်ဆါလံ, အတၢ်တဲနပိာ်ခွါဒီး နနၢ်သံယါလဲၣ်, ခိးကွၢ်တၢ်ဒံး, ကိးတၢ်ဖဲန့ၣ်တဘ့ၣ်အဖိလဲၣ်, လၢအယံၤန့ၣ်, အသုသ့ၣ်န့ၣ်နၢ်ဟူဝဲလၢ ပှၤတဲတၢ်သီၣ်နၤဧၢ, ပှၤတဲတၢ်သီၣ်န့ၣ် ဒ်သိးဒီးပှၤကညီတဲတၢ်သီၣ်အပူၤန့ၣ်, တဲတၢ်သီၣ်မး ဟဲနံၤနူ နံၤနူ နံၤနူနၤ, အတၢ်ဟဲတဲတၢ်သီၣ် ဘူးထီၣ် ဘူးထီၣ် ဘူးထီၣ်တဘ့ၣ်အဖိန့ၣ်, ထံၣ်လၢပှၤပိာ်မုၣ်တဆၢနၤ, ပှၤပိာ်မုၣ်တဆၢန့ၣ် အိၣ်မးနွံဂၤဃိးဂၤဖဲန့ၣ် သီၣ်ဒီးဆ့မိၢ်ဝါဂၤဘ့ၣ်ဂၤဘ့ၣ် ကုဂၤဒုဂၤဒု, ဆိခံပာ်လိာ်ဟးလၢမုၢ်နၤခီန့ၣ်, မၤသးလါဒုကပီၤလီၤကဒုကဒု, အသုသ့ၣ်အိၣ်ဒီသကိးခံဂၤန့ၣ် လၢချၢၣ်ခံကွၢ်လီၤဒီး, ဒီးခွါ, ဒီးပှၤပိာ်မုၣ်တရဲၣ်ဖဲလဲၣ်, မၤလၢတၢ်ခံကျါဃီ ပိာ်မုၣ်နွံဂၤန့ၣ်, ဟဲဆှၣ်တၢ်ကဝီၤဝီၤ ကဝီၤဝီၤ ကဝီၤဝီၤဝံၤန့ၣ် ပှၤကိးလၢဆ့မိၢ်ဝါမုၣ်လၢနီၤ, ဟဲဆှၣ်တၢ်ကဝီၤဝီၤ ကဝီၤဝီၤဝံၤန့ၣ်, နတဂၤကျါန့ၣ် မဲာ်ကျံးတၢ်လၢချၢၣ်ခံန့ၣ်, တဲတၢ်ကသုသ့ၣ်ကဖးဖး, ပှၤအိၣ်လၢန့ၣ်မ့ၢ် လၢသ့ၣ်ခံလၢချၢၣ်ခံန့ၣ်, တဘ့ၣ်အဝဲန့ၣ်တၢ်ကလုၢ်သီၣ်လီၤထံနၤ, ဝဲကၠီ, ဝဲကၠီဧၢ, သုမၤဆၢနီလဲၣ် လၢသ့ၣ်ဖးဒိၣ်ခံန့ၣ်, ဟဲက့ၤလီၤလၢသ့ၣ်ခီၣ်ထံးလ့ဒီး ဟဲက့ၤလီၤထံမး, ဟဲက့ၤလီၤအီၣ်တဘျုးတၢ်ယါဒီးပှၤလၢသ့ၣ်ခီၣ်ထံးလ့အံၤန့ၣ် မ့ၢ်ဝံၤန့ၣ် ပကကဲဒၣ်လၢပလီၢ်ပကျဲလီၤဒီး သုဟဲဃုအီၣ်ဃာ်အီၣ်တၢ်ဘၣ်လၢပတၢ်လီၢ်တၢ်ကျဲနၤဧၢ, ခွါကၠီ. ဒီတကိးခွါဖဲန့ၣ်ခံဂၤကွၢ်လီၤဆီဝံၤအီၤ, နကိး ပှၤဂၤဒ်သ့ၣ်ညါဘၣ် မ့ၢ်နကိးလၢဖးတိတဲာ်ဒုးနီတဘျီဝဲလဲၣ်, နကိးလၢဖးဃဲၤဒုးနီတဘျီဝဲလဲၣ်. အသုသ့ၣ်ဒီသကိးခွါဖဲန့ၣ်ခံဂၤန့ၣ် နတန့ၢ်ဘၣ်နၤဧၢ, အနပှၤကိးဒီးကိး ကိး ကိးကိးဖဲန့ၣ်တၢ် မၤသးလၢဖးတိတဲာ်ဂၤန့ၣ် အဝဲသးတဂ့ၤလၢၤဘၣ်နၤဧၢ, ဖးပျဲၢ်ကွၢ်လီၤဝဲ, ခွါမုၣ်, ဒီးသုလီၢ်သုကျဲအိၣ်ဒီးသုဟံၣ်သုဃီအိၣ်ဒီးကအဲၣ်လၢသုဟံၣ်သုဃီ မ့ၢ်သုဟဲကိးထၢပာ်သံပှၤ အိၣ်တနၣ်ရံၣ်ခံနၣ်ရံၣ်သၢနၣ်ရံၣ်တီၢ်ပူၤလံ သုတက့ၤလၢၤနီတဘျီ မ့ၢ်သုဘျီၣ်တသ့ဘၣ်ခွါ နက့ၤက့ၤလၢသုလီၢ်သုကျဲဒီး သုကဲနီၢ်သူနီၢ်ဝီမတၤပသ့ၣ်ညါသုနီတဂၤဘၣ်ဝဲရဲၣ်, မုၢ်နၤခီလံတကံမၢစံၣ်လီၤဟီၣ်ခိၣ်ခိၣ်စံၣ်လီၤမုၢ်ဝဲလဲၣ်, အလီၤတၢ်ဖိကဲလီၤဘုဟဲဒံးခဲဒုး သုကွၢ်ယၤတကဲဘၣ်, က့ၤက့ၤအီၤန့ၣ်, အတၢ်တဲအီၤခွါကၠီဧၢ, ဟဲက့ၤလီၤတကၠိဖိလီၤ, နမၤတၢ်န့ၣ်အမျိုးန့ၣ် ပာ်သးပှၢ်တဲဝဲဒူၣ်မ့ၢ်တီတီအဲၣ်ဆၢ, ဒူၣ်တအဲၣ်တီဃာ်ဒူၣ်ချၢမ့ၢ်နၤလီၤဒီး, န, ပှၤ, လၢန့ၣ်ခံဂၤဟဲက့ၤလီၤဝဲလဲၣ် နတဲတဲန့ၣ်လီၤန့ၣ် မၤကဒံမၤကဒါမုၢ်ဘူးကဝါန့ၣ်, မၤသးလၢယဲၢ်နၣ်ရံၣ်ဘျဲၣ်ဘျဲၣ်လၢနဘျီဒုး မုၢ်ဝါထီၣ်ကဒၢဒၢကဒၢဒၢလီၤဒုး, အပိာ်မုၣ်နွံဂၤန့ၣ် ကွၢ်လီၤမဲာ်တဲကသွံကဖးဒီး, တဘ့ၣ်အဖိဒီးကွၢ်တၢ်ဘျးဘျး က့ၤခံကဒၢဟါမၢ်ပူၤ, ဒီးသကိးခံန့ၣ်ခံဂၤကွၢ်လီၤမၤသးညါလီၤ, က့ၤဝဲယၤ ဒီးနၤမုၢ်ဝါ ပှၢ်ဒီးသကိးခွါခံန့ၣ်ခံဂၤန့ၣ် မဲာ်သၣ်ချံန့ၣ်ထီၣ်သူမးက့ၤလီၤ, ကိးမံၤဒီးနၤ, ဒီးသုသ့ၣ်န့ၣ်တၢ်တဲဝဲပှၤပိာ်မုၣ်ကတရၢန့ၣ် က့ၤခံကဒၢန့ၣ် ကအိၣ်တခီနၣ်ရံၣ်ဘျဲၣ်ဘျဲၣ်လဲၣ်, လၢအယံၤန့ၣ်တၢ်ဟဲသီၣ်တခါနၤဧၢ, ဖြါဖြါ ဖြါဖြါ ဖြါဖြါနၤ, ဘူးထီၣ် ဘူးထီၣ်ဘူးထီၣ်, ဝဲကွၢ်ကွၢ်ကွၢ် နကွၢ်မနုၤလဲၣ် ဖျါဘီဘီဘီန့ၣ်, အတၢ်ဟဲဘူးထီၣ်ဘူးထီၣ် အၢ သုသ့ၣ်ဒီသကိးခွါခံန့ၣ်ခံဂၤတုၤလၢထံၣ်တုၤကွၢ်ဖျါမုၢ်ဝါဒီးဒိၣ်ဒီးတကဲန့ၣ်, ထံၣ်ဝဲလၢတၢ်ဟိဖးကြဲးကြၢးတဒုနၤဧၢ, အနၢၤတခွဲးဒဲး, ပှၤတၢ်ဟိဖးတ့ၢ်တဒုနၤ ခွါ, တၢ်ဟိဖးတ့ၢ် တၢ်ဟိဖးတ့ၢ်, ပှၤတဘျီနၤသုသ့ၣ်ဒီသကိးခွါဖဲန့ၣ်ခံဂၤန့ၣ်, ကနၣ်လီၤသးအါ, တၢ်တဲအီၤခွါဧၢ တၢ်ဟိဖးတ့ၢ်ဒီး ပကမၤဒီးလိာ်ချံခါဒုးလီၤကီ, တၢ်ကလီၢ်လီၤက့ၤလိာ်ချံဃဲဃဲဃဲဝံၤန့ၣ် တၢ်အံၤလီၤက့ၤလိာ်ချံလၢမုၢ်ဆ့ၣ်မုၢ်ဂီၤတဖျၢၣ်န့ၣ်, တၢ်အံၤလီၤက့ၤဖဲန့ၣ်ခံဂၤဒီးဝံၤန့ၣ်, ကဲခွါဧၢ, ပခးတဘျီဃီလီၤ လီၤကီသံ, ဒီတနၤယၤဒုး နတထံၣ်တၢ်နီတမံၤဒီး, လီၤကီသံလီၤ လီၤကီသံလီၤ ကဲ မၤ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 ထံ, တဘျီန့ၣ်ဖးတိတဲာ်ဒီး, ကၠီဖးဃဲၤန့ၣ်ဂီၢ်လီၤဝဲကျိလၢ ချၢခီၣ်ထံးန့ၣ် တၢ်ဟိဖးကြဲးကြၢးတဒုန့ၣ် ဟဲအီၣ်ဝဲ ချၢသးလီၤတဲာ်န့ၣ်, တဘူးဘူးတယံၤယံၤ တၢ်တၢ်ဒီတနၤန့ၣ် တၢ်ဘှ့ၣ်ပြံကလးန့ၣ် ဟဲတဒုလီၤ တၢ်ဟိတဒုန့ၣ်, မ့ၢ်ဒုးမ့ၢ်လဲၣ်သ့ၣ်ညါဘၣ် ဒီးတဘျီန့ၣ်, အသုသ့ၣ်ဒီသကိးခံန့ၣ်ခံဂၤန့ၣ် ဂီၢ်လီၤဝဲကျိထံန့ၣ်, လိၤလံဧါ, လၢလိၤတထံၣ်န့ၣ်, ခွါဧၢ, တၢခံဆၢန့ၣ်, လၢတၢခံဆၢဝံၤန့ၣ် အဖးလီၤတထံၣ်န့ၣ် အကလီၤပာ်ဒီးဖဲန့ၣ်တဂၤတထံၣ်လံနၤဧၢနၤ ဒီးတုၤလၢကျိပာ်ဒီးဖဲန့ၣ်ခံထံၣ်ဝံၤတဘျီဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်လၢချၢၣ်တီၤလိၤန့ၣ်, လၢသ့ၣ်ခီၣ်ထံးဖဲန့ၣ်, တၢ်ဟိဖးတ့ၢ်တန့ၣ် ပတဆ့ခိၣ်ကီဖးဂဲၤပျုၢ်တဆ့ခိၣ်ငွဲၤလါအိၣ်တထံၣ်န့ၣ်ပှၤ နကီဖးဝဲထံၣ်န့ၣ်, ကလုၢ်သီၣ်လီၤကလၢၤဝဲလၢပှၢ်ပူၤန့ၣ်, ဒီးတၢ်ဘှ့ၣ်တၢ်ဘှီၣ်ဘၣ်ထံၣ်န့ၣ်, အါ, ဖးတိတဲာ်ပကိးဖးဒီးခွါဧၢ, ဟဲဒီးတထံၣ်ဒီး ဟဲဒီးတထံၣ်ဒီးနၤ, တၢ်တဒုကလဲၣ် ဟ့ၣ်ထံၣ်လၢတၢ်ရံၣ်လီၤဒံး, အသုသ့ၣ်န့ၣ် ပတၢ်အံၤလီၤကဒီးလိာ်ချံ, တၢ်အံၤလီၤကဒီးဘျါအ့ၣ်န့ၣ်ဃဲ, ဃဲဃဲဝံၤန့ၣ်, နတဘျီန့ၣ်ကွၢ်လီၤထံၣ်န့ၣ်, အိၣ်လီၤကဒီးကျိန့ၣ်နၤဧၢ ဖးတိတဲာ်တဲဝဲခွါဖးဃဲၤဧၢ, တၢ်တၢ်ဒုးဒုး, နအသးမးအသးမး, အိၣ်လီၤကဒီးကျိန့ၣ်, တၢ်ဟိဖးတ့ၢ်တဒုန့ၣ် ပစံၣ်ခွ့ခွီဒီးစံၣ်ခွ့ခွီ, စံၣ်ခွ့ခွီဒီးစံၣ်ခွ့ခွီနၤ ပှၤတၢ်တဒုန့ၣ်အသးမးကဒီးက့ၤ ဘၣ်ဒီးတၢ်တဲဝဲတၢ်စံၣ်ခွ့ခွီမ့ၢ်စံၣ်လၢအဂုၤအဂၤသ့ၣ်ညါဘၣ်, အဝဲပစံၣ်တခိၣ်စံၣ်တၢ်ရံၣ်ဖဲန့ၣ်ကပံာ်ပံာ်ကပၤပၤ လဲၤမဲာ်ညါတထံၣ်ဟဲက့ၤလီၢ်ခံခံဒံးသၢထံၣ်န့ၣ်, မၤဝဲအကွဲးအကွဲးအလၢန့ၣ် ပှၤကွၢ်လီၤဖျါစဲန့ၣ် ကဲခွါဧၢ, ခး လၢခးတထံၣ်ဃီန့ၣ် တကိးဒီးလၢ one two three တကိးဒီးလၢတၢခံသၢလၢၤဘၣ်နီၤ, လၢခးတထံၣ်န့ၣ်, အသုသ့ၣ်ဒီသကိးခွါဖဲန့ၣ်ခံဂၤဖးလီၤတထံၣ်န့ၣ် ကျိပာ်ဒီးကဒီးဖဲန့ၣ်တဂၤတထံၣ်လံနၤဧၢနၤ ဒီးတုၤလၢကျိပာ်ဒီးဖဲန့ၣ်ခံထံၣ်တဘျီဃီန့ၣ်, ဘျါအ့ၣ်န့ၣ်ခုၣ်လံလူဝါကလၢ်ပာ်လၢချၢၣ်တီၤလိၤန့ၣ်, လၢန့ၣ်တထံၣ်န့ၣ် ဘၣ်ဃးလၢတၢ်ဟိဖးနၢၤကြၢးတဒုန့ၣ်, ပဖျီရံၣ်ကဒါမးဖဲန့ၣ် ဘီဖီဖီ, ခံကုာ်သၢကုာ်န့ၣ်, ဘှ့ၣ်ယုၢ်ကလးနၤ, တဘျီန့ၣ်အသုသ့ၣ်ဒီသကိးခွါဖဲန့ၣ်ခံကွၢ်လီၤ, ထံဆးပှၤကွၢ်, ထံဆးထံဆး တဘျီန့ၣ်တၢ်တဲဝဲသုသ့ၣ်ဒီသကိးခွါဖဲန့ၣ်ခံဂၤန့ၣ်, ပှၤတၢ်အံၤလီၤက့ၤလိာ်ချံဃဲဃဲဃဲဝံၤတဘျီန့ၣ်, နသုသ့ၣ်န့ၣ်ပှၤ သးခုဝဲဒိၣ်ကတၢၢ်, မ့ၢ်ဘၣ်ဃးလၢပှၤကၠီဖးဃဲၤန့ၣ် အါအါပှၢ်ခွါ, တၢ်ဟိဖးတၢ်အံၤတဒုဒု, အိၣ်လၢသ့ၣ်ခံမး ပကွၢ်လီၤဒိၣ်တမီၢ်မီၢ်ဒုး က့ၤလီၤမ့ၢ်တၢ်အံၤလၢသ့ၣ်ခီၣ်ထံးဒုးတဘၣ်ဒီးတၢ်တဒုဒုးကဒိၣ်နၤ မၤကွၢ်လၢဖးဒိၣ်တဒု, အကးဃ့အီၤမ့ၢ်န့ၢ်နီၤ ကုခံကုဒုးက့ၤဝဲလဲၣ်, တဲဝဲကန့ၣ်တဘံၣ်အဖိဒီး, အသုသ့ၣ်န့ၣ်မ့ၢ်နီၤတလံၤမးနီၤ ကွၢ်တလၢအဂၤ သူၣ်ခုသးခုကန့ၣ်အသု ကွၢ်တလၢအဂၤတဘံၣ်အဖိဒီး, အတၢ်န့ၣ်တဲသကိးတၢ်န့ၣ် ကအိၣ်ဖဲန့ၣ် 3 မံးနံး 4 မံးနံးလဲၣ်, ကွၢ်လီၤကဒါက့ၤလၢတၢ်ပျီဘၣ်လၢ အဝဲခးဝဲတၢ်ဟိ, ပှ့ၤခွါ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 , ကွၢ်ကွၢ်ကွၢ်, ဒီးတၢ်တဒုလဲၣ်အိၣ်ဂ့ၤဖဲလဲၣ်, အသုသ့ၣ်တထံၣ်လၢတၢ်ဟိဒုန့ၣ်လဲၣ်, တဘျီန့ၣ် အသုသ့ၣ်ခံန့ၣ်ခံဂၤတဲလိာ်သးအံၤ တၢ်တဲအီၤခွါ နတၢ်ဟိဒုးတသံဘၣ်ဟီဒုးနၤ, အဝဲတုၤလၢမုၢ်ဝါထီၣ်တုၤန့ၣ် ဝံထီၣ်တၢ်ဖိမီၤဖိဟဲကလီၤညါ ဖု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  လဲၤကွၢ်ဝဲအပှၤတၢ်တသံဘၣ်တပှၢ်တၢၢ်နၤ တၢ်အသွံၣ်လီၤကၠီ က့ၤလၢဘၣ်ဘၣ်န့ၣ်, တဘျီန့ၣ်အသုသ့ၣ်န့ၣ် တၢ်ဒီးခွါဧၢ, တၢ်တဒုဒုးဘၣ်ဒီးစံၣ်တယံၤလၢၤဘၣ် ကဲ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  မၤမၤမၤ, လူၤပျၢ်ကၠိဟးခံတထံၣ်, တဘျီန့ၣ် အသုသ့ၣ်န့ၣ်လဲၤလူၤပျၢ်ဝဲန့ၣ်, ပှၤနလူၤပျၢ်ဒီးလူၤပျၢ်, နလူၤပျၢ်ဒီးလူၤပျၢ်နၤ ပှၤလူၤတၢ်န့ၣ် တၢ်တဲဝဲတၢ်အုးမးလၢမုၢ်ဟဲထီၣ်န့ၣ် ထံၣ်ဝဲလိၤနၤ, ဒီးခွါ, တၢ်ဟိလၢဟီၣ်ခိၣ်ချၢဃံအသးမၤဒ်သိးဒီးတၢ်ဖးတံၢ်ဖးနၢၤဘီဒ်ထံၣ်ဘၣ်နီတဘျီဘၣ်နၤ, ဘၣ်ခးအီၤဒီးလဝံၤထံၣ်ညါဒီး တူၢ်တၢ်ဖးကဲနၤ, တၢ်ဒီးပှၤခွါ, မၤဃးလၢတၢ်ဟိဒုး နတယဲအိၣ်တနီၤ, နတနီၣ်ဘၣ်လၢလၢညါပခးအီၤဒၣ် ပဘၣ်လူၤဖးထီ, တမံၤဂ့ၤတမံၤဂ့ၤ ပှၤသးပှၢ်တဲကိးထံဒုးအီဘၣ်ထံဆံထွံၣ်မီတၢ်ထၢအီဘၣ်တၢ်ဃံ, ဖးတိတဲာ်မၤဘှဲဘှဲန့ၣ် ဖးတိတဲာ်အီဘၣ်လီၤကဲခွါ, လီၤတထံၣ်, တဘျီန့ၣ်အသုသ့ၣ်န့ၣ် လီၤဒီးလူၤလူၤလူၤ တၢ်အုးလၢမုၢ်ထူၣ်ပှၢ်န့ၣ်ဒုး, ကွၢ်ဝဲအတၢ်သွံၣ်န့ၣ်က့ၤပှၢ်ဖျါဂီၤဂီၤန့ၣ်, အတဘျီအဃိန့ၣ် အတၢ်တုၤလၢမုၢ်ထူၣ်ပှၢ်တၢ်ပာ်ထီၣ်လၢကျဲတဘိနၤဧၢ, ဒီးခွါ, ဖျီၣ်တိတဲာ်, တၢ်တခါအံၤပလူၤတၢ်ဟိဒီးတၢ်ဟိတဒုမ့ၢ် မဒုမ့ၢ်လဲၣ်နၤ တၢ်ပာ်ထီၣ်လၢကျဲပူၤအီၤမး, တမံၤဂ့ၤတမံၤတၢ်တဲခွါသ့ၣ်ညါဘၣ်နၤ, ကျးသွံၣ်လီၤကၠီဖဲပလူၤ, တဘျီန့ၣ်အသုသ့ၣ်န့ၣ် လူၤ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  တဘျီအဖိဒီး, အတၢ်ခိၣ်ပာ်ထီၣ်ဖျါမးလၢ ပှၤတဝီတဖျၢၣ်နၤ, သုသ့ၣ်န့ၣ်ကနၣ်တၢ်လိၤညါဘၣ်နၤဧၢ, ဟ့ၣ်ဒီးခွါ, တၢ်ဟိဒုးတဲတဂ့ၤအီၤ က့ၤသံလၢတဝီဃၢၤဟါ တဝီပူၤဃါ မၤတဘၣ်ဘၣ်, ကွၢ်ဝဲန့ၣ်တၢ်တဲဝဲသုသ့ၣ်ခီဒုးတၢ်လိၤဝဲန့ၣ်အီၤဖးထီလံနၤဧၢ, သ့ၣ်ညါအီၤမ့ၢ်အီၤထံလၢၤဘၣ်. တဘျီန့ၣ်သုသ့ၣ်န့ၣ်လဲၤလဲၤလဲၤမ့ၢ်တဲလၢဖုန့ၣ် နတုၤမးလၢပှၤတဝီဃၢၤထံန့ၣ်, တၢ်အုးလၢပှၤတဝီဃၢၤထံန့ၣ်တဲတသ့လၢၤဘၣ်. နထံၣ်ဝဲပှၤဖိဒံဖိသၣ်လိာ်ခိၣ်လိာ်ကွဲဟးထီၣ်ဟးလီၤဘၣ်နၤဧၢ, ဒ်သိးလၢတဝီပူၤဒုး တၢ်သီၣ်တၢ်သဲ, ပှၤကူပှၤကညီပှၤပိာ်တၢ်တဲဒၣ်တၢ်သီၣ်တၢ်သဲ, အတဝီဒုးမၤသးတၢ်ပၢၤလီၤဒုးကွၢ်ဝဲတဖျါက့ၤဘၣ်နီၤ မ့ၢ်အိၣ်ပှဲၤဖျၢၣ်ပှဲၤဆံန့ၣ်, အသုသ့ၣ်န့ၣ်လဲၤဘူးထီၣ်ဘူးထီၣ်တုၤလၢလဲၤတၢ်အုးလီၤလၢတဝီကြဲးခိၣ်ထီၣ်န့ၣ်, နကွံာ်ပှၤဒူဖိတဝီဖိပှၤပိာ်တ့ၢ်ပိာ်ခွါပိာ်မုၣ်ဖဲန့ၣ်တရၢန့ၣ်, နပှၤကွၢ်မၤအီၤတဂၤတဂၤတဂၤနၤဧၢ, တဘျီန့ၣ်ဒီးသုသ့ၣ်ဖဲန့ၣ်ဒီတကိးဖဲန့ၣ်ခံဂၤန့ၣ် ဖးတိတဲာ်ဒီးကၠီဖးဃဲၤန့ၣ်ဒီးလီၤကမၢကမၣ်ယဲၢ်နၤ တၢ်ဟိတဒုဟဲက့ၤတၢ်အုးဖဲဒီးအသွံၣ်လီၤမၢ်ညီဖဲန့ၣ်, တဘျီန့ၣ်လဲၤဝဲလၢတဝီပူၤန့ၣ်, အိၣ်ခွါ, အိၣ်ဖု, တမံၤဂ့ၤတမံၤဂ့ၤတမ့ၢ်ဘၣ်နၤ, ပမ့ၢ်အယဲၢ်သုဒူသုသဝီဖျၢၣ်ဒုးပှၤကဟဲဘၣ်နီတဘျီဘၣ်နၤ, ဒီးပခးတၢ်ဟိဖဲမနၤတဒုနၤ, သုတထံၣ်အဟဲက့ၤစံၣ်ဖဲအီၤ အသွံၣ်လီၤမၢ်မးဖဲဒီး ပှၤတဝီဖိဖဲန့ၣ်တဂၤကွၢ်ဃီအီၤ တၢ်တဲအီၤခွါ, ပှၤခးတၢ်ဟိတဒုန့ၣ်နၤ, ဒီးယၤမ့ၢ်တၢ်တဲအီၤခွါ, ပဝဲခံဂၤလီၤ ဒီးသုထံၣ်တဘျီဘျီယၤ, အတၢ်ဟိတဒုဒုတၢ်တဲအီၤပှၤခွါထံၣ်ဒုတထံၣ်ဘၣ်နၤ ဘၣ်ဆၣ်နာ်က့နၢ်ဟူလၢ အကိးသီၣ်လီၤနၤ, အတဘျီန့ၣ် နပှၤတဲကဒံတဲကဒါဒီးလဲၤလၢတဝီသးပှၢ်ဒၢးဒီး, တဘျီန့ၣ်ပှၤလဲၤဆှၢဝဲအသုသ့ၣ်လၢတဝီသးပှၢ်ဒၢးန့ၣ်, ပှၤလဲၤတၢ်အုးလၢတဝီသးပှၢ်ဒၢးခီၣ်ထံးလၢ ဒၢးပူၤန့ၣ် ပှၤဟီၣ်သညါအု ပှၤဟီၣ်သီမးဖဲန့ၣ်တဂၤခံဂၤသၢဂၤန့ၣ်, တဘျီန့ၣ် ကွၢ်ဝဲတၢ်ပိာ်ခွါဖဲန့ၣ်တဂၤန့ၣ် မ့ၢ်နတၢ်ရၢဘၣ်အီၤလီၤ, ကဘၣ်ပှၤ 20 ဘျဲၣ်ဘျဲၣ်ဖဲလီၤ. ဒီးခွါ, လၢတဝီသးပှၢ်ဘျၢ ဒီးနတၢ်န့ၣ်ကလီၤ, ပှၤဟီၣ်သီမးဧၢ, ပတဝီသးပှၢ်သံဧါခွါ, နတဝီသးပှၢ်သံ, တဝီသးပှၢ်သံ, တဘျီန့ၣ်လဲၤထီၣ်တၢ်အုးလၢဒၢးပူၤဒံးကွၢ် အပှၤတပှၢ်တၢၢ်နၤ ပှၤဝံလီၤဖဲန့ၣ်တဂၤကလုာ်ကုာ် တဘျီန့ၣ်တၢ်တဲဝဲပှၤ ဘၣ်ဃးဖဲတၢ်ခိၣ်တၢ်ဃၢၤန့ၣ်, အကူပှၤကညီန့ၣ်ဆ့ၣ်နီၤမးအိၣ်မးဖဲန့ၣ်နွံဂၤဃိးဂၤဒီးဟီၣ်တနီၤဒီးဟီၣ်, တဲဒၣ်တနီၤဒီးတဲကွၢ်နီၢ်ကွၢ်ထံဝဲဒၣ်, အသုသ့ၣ်ဖဲန့ၣ်ခံဂၤဒီးကွၢ်ထံဝဲ, အသုသ့ၣ်န့ၣ်တၢ်တဲဝဲတခီမ့ၢ်လၢ ဟဲလီၤဝဲပှၤတဝီပူၤန့ၣ် ကွၢ်ဝဲလၢပှၤဟံၣ်ပိာ်စၢ်ဒီး ပှၤဟံၣ်ခိၣ်ဒီးကထီၣ်ဘးလၢအဖျၢၣ် 20 ဘျဲၣ်ဘျဲၣ်ထီၣ်ဘးလၢ 30 ညါက့ၤ တၢ်တဲဝဲပှၤဟံၣ်တရၢန့ၣ်, အဃိန့ၣ်ဒီး တၢ်တဲဝဲဟံၣ်ခိၣ်န့ၣ်တၢ်ဖးဖိညါ ကဲဝဲတဝီဖးဒိၣ်ဖိတဖျၢၣ်ညါ အတၢ်တဲကဒီးလၢ အသုသ့ၣ်ဒီသကိးခွါ ဖးတိတဲာ်ဒီးဖးဃဲၤန့ၣ်, အတုၤလၢလဲၤတုၤလၢတဝီသးပှၢ်ဒၢးပူၤဒီးအထံၣ်တၢ်မၤသးကန့ၣ်, အဝဲပှၤပာ်ကွၢ်ထံအီၤတဂၤတဂၤန့ၣ်, ဒီးဖျဲးခွါ, ဒီးနတဝီသးပှၢ်တဂၤအံၤအဘၣ်မနုၤလဲၣ်, မ့ၢ်နတၢ်နၤဆိးက့သံဃီဧါ. တၢ်တဲအီၤတဝီသးပှၢ်တဂၤဒ်တဆိးက့သံဘၣ်, တၢ်တဲအီၤခွါ, မ့ၢ်အဘၣ်မတၤလဲၣ်ဘၣ်မတၤဒ်သ့ၣ်ညါဘၣ်. အသုးသ့ၣ်ဒီသကိးခွါဖဲန့ၣ်ခံဂၤကွၢ်တၢ်တဝီသးပှၢ်တၢ်ပှၤပၢဘၢအီၤန့ၣ် အခိၣ်တုၤလၢအခီၣ်န့ၣ်, တၢ်ကံးညာ်ဖးဝါဖးဒိၣ်ဖဲန့ၣ်တက့ၢ်. ဒီးတၢ်တဲအီၤခွါ, နတဝီသးပှၢ်မ့ၢ်ယကကွၢ်ကွၢ်မဲာ်သးနၤဒ့တဘျီမ့ၢ်သုအဲၣ်ကဧါနၤ. တၢ်တဲအီၤခွါကွၢ်ဒီး, တဘျီန့ၣ် အသုးသ့ၣ်အိးထီၣ်ကွၢ်ဝဲတဝီသးပှၢ်န့ၣ်, ပှၤဒ်သိးဒီးဆ့ဝါဖးထီတဘ့ၣ်နီၤ, အၢ ဒီးအသုးသ့ၣ်ကွၢ်ဝဲတဝီသးပှၢ်ဂၤညါတပှၢ်ထဲန့ၣ်ညါမုၢ်. တဘျီန့ၣ် အသုးသ့ၣ်ဒီသကိးခွါဖဲန့ၣ်ခံဂၤန့ၣ် ကၠီထံလိာ်သးကဒၢကဒၢနၤ ကွၢ်တၢ်တဝီတဖျၢၣ်ပူၤဒီးပှၤအိၣ်ဖဲဟံၣ်ခီၣ်ထံးဃီတုၤခိၣ် ပှၤအိၣ်လၢဒၢးပူၤတရၢ, တကးဒံးဘၣ်န့ၣ် တုၤလၢတဝီသးပှၢ် အသးတပှၢ်ထဲန့ၣ်ညါလဲၣ်. ကဘၣ်တၢ်ဖဲန့ၣ် 20 ဘျဲၣ်ဘျဲၣ် 30, 32, 33 ဖဲန့ၣ်လီၤ. အသုးသ့ၣ်ခးမါဆံၣ်ဝဲလၢတဝီသးပှၢ်န့ၣ်, တဘျီန့ၣ် နတၢ်လီၤတိၢ်လီၤဆီဘၣ်လံနၤဧၢ. အသုးသ့ၣ်ဒီသကိးဖဲန့ၣ်ခံဂၤန့ၣ် တူၢ်ဘၣ်တၢ်တမုာ်ဘၣ်. တဘျီန့ၣ် မ့မ့ၢ်လၢပှၤတရၢန့ၣ်နီၤ အဒ်သိးလၢအသုးသ့ၣ်န့ၣ် ပှၤမ့ၢ်တၢ်ပာ်မိၢ်ပာ်မဲာ်ယါလဲၣ်သ့ၣ်ညါဘၣ်နီၤ, ကိးဝဲလံနၤဧၢ, အၢခွါ, အတမံၤဂ့ၤတမံၤဂ့ၤဒုး ပှၤတၢ်မၤသးကါဒုးလၢတဝီသးပှၢ်ဒၢးဒုး, နစ့တပ့ၤဘၣ် ကဲတမံၤဂ့ၤတမံၤဂ့ၤဒီး လၢယဒၢးလၢယဒၢး, ပှၤပိာ်ခွါဖဲန့ၣ်တဂၤန့ၣ် တၢ်ကိးလီၤလီၤဒီးအဝဲက့ၤဝဲလၢဒၢးနီၤ, က့ၤလီၤဒုးဆ့ၣ်နီၤတဲသကိးနီၤ အဘၣ်ဃးလၢမိၤဆိဖါတိတဲဒီးမိၤဆိဖါဃဲၤန့ၣ် တမ့ၢ်ဘၣ်နၤခွါ, သုအိၣ်ဒူသုသဝီဖျၢၣ်အံၤဒီးတဝီသးပှၢ်န့ၣ်ညါဘီပဲာ်လဲၣ်, လဲၤကွၢ်ဒ်သိးလၢပတဝီသးပှၢ်လၢ 50 လၢန့ၣ်ဒီး အံၤနသဝီသးပှၢ်ကကွၢ် တခွ့ၣ်တခွီၣ်ဝဲပှၤ 32, 33 လၢနီၤ, တၢ်တဲအီၤခွါ, ဘၣ်ဃးလၢပတဝီသးပှၢ်ဒ် အရၢၢ်ဒ်တနဲလီၤ တမ့ၢ်ဘၣ်ခွါ, သုဒူသုသဝီဖျၢၣ် ကဘၣ်ထံၣ်ပှၤဖိဒံဖိသၣ်, ကဘၣ်ထံၣ်ပှၤသူၣ်က့သးပှၢ်လဲၣ်. တၢ်တဲအီၤခွါဧၢ, ပတဝီတဖျၢၣ်ဒ်ဘၣ်ဃးလၢပှၤဖိဒံဖိသၣ်သ့ၣ် ပှၤသူၣ်က့သးပှၢ်သ့ၣ်ဒ်တအိၣ်ဘၣ်. အသုသ့ၣ်ဒ်အိၣ်ဒ်အိၣ် ဘၣ်ဆၣ်သနာ်က့တအိၣ်ဒူတဝီဒီးပှၤတဖျၢၣ်ဃီဘၣ်, နကဘၣ်လဲၤတၢ်ဒ်အိၣ် တနံၤမုၢ်ကျဲညါ. မ့မ့ၢ်လၢပဒူပတဝီတဖျၢၣ်ဒ်သိးလၢတၢ်ဆှီတၢ်ဆံနီၤ တၢ်စီတၢ်ဆှံလီၤ. အိၣ်ထံန့ၣ် ပှၤမုၣ်ကနီၤဖိသၣ်ခွါလဲၤလဲၤလီၤ. ဒၢတဖျၢၣ်န့ၣ်ကအိၣ်ဒီးပှၤခံဂၤသၢဂၤလွံၢ်ဂၤ, ဘၣ်ဆၣ်သနာ်က့န့ၣ် မုၣ်ကနီၤဖိသၣ်ခွါလီၤသုသ့ၣ်န့ၣ်. အတဘျီဒုးပှၤတဲဒၣ်ယါမးဒုးအပှၤ အသုသ့ၣ်ဒီသကိးခွါဖဲန့ၣ်ခံဂၤကွၢ်လီၤမဲာ်တဆိကမိၣ်တၢ်လၢအထီဘၣ် ဆိကမိၣ်လၢပှၤတဝီတဖျၢၣ်ဘၣ်ဒီး တၢ်သူတၢ်ပှၢ်သဝီအသး, တဘျီန့ၣ်တဲဒၣ်ယၤခီယၤခီ အါ တၢ်တဲအီၤခွါ တမံၤဂ့ၤတမံၤဂ့ၤဒုး, ယဲအံၤယဒၢးအံၤတမ့ၢ်လၢယအိၣ်တဂၤဘၣ်, ယအိၣ်ဒီး ယတမူသကိး ဘၣ်ဃးလၢပိာ်မုၣ်ပိာ်ခွါန့ၣ် အိၣ်သၢဂၤလွံၢ်ဂၤက့, ဘၣ်ဆၣ်သနာ်က့ဒီးသုသ့ၣ်န့ၣ် လဲၤဃုအီၣ်ဃာ်ဒၣ်လၢခူပူၤပှၢ်ပူၤမး, ပှၤတဲ တဲတဲဒၣ်ဖဲန့ၣ်တုၤလၢမုၢ်ဘၣ်လီၤ နကနၣ်တုၤန့ၣ် ပှၤဟံၣ်ကစၢ်ဟံၣ်ဖိဃီဖိ တရၢန့ၣ်ဟဲကဲဒ်န့ၣ်ဝဲ, ဒီးတၢ်ဒီးသူဒီးလၣ်ဒီးကုဂၤဒုဂၤဒုန့ၣ် တဘျီန့ၣ်ဒီး ပှၤမၤအီၣ်မၤအီဖီၣ်တ့ၢ်အီၤန့ၣ်, အသုသ့ၣ်ဒီသကိးခွါဖဲန့ၣ်ခံဂၤန့ၣ် ပကွၢ်တၢ်ယၤခီယၤခီ အါ ပှၤဖီၣ်ဒၣ်တၢ်ဒီးတၢ်လၣ်, တၢ်ဖံးတၢ်ညၣ်ပှၤတအီၣ်ဘၣ်, ကိးဟးကဒီးဝဲတဝီတဖျၢၣ် ပှၤတဘုၣ်ဆၣ်ဖိကီၢ်ဖိနီတဒုဘၣ်နီၤ, ပှၤတဘျီန့ၣ် ပှၤမၤအီၣ်မၤအီတၢ်ဝံၤန့ၣ် ပှၤတၢ်ပိာ်ခွါတဂၤဃီလၢမိၤဆိဖါ ဃဲၤဒီးမိၤဆိကၠီ တိတဲာ်န့ၣ် ဟဲအိၣ်ဝဲလၢဒၢးဖျၢၣ်န့ၣ်, ဒၢးတဖျၢၣ်န့ၣ် ပိာ်ခွါအိၣ်ခံဂၤ, ဘၣ်ဆၣ်သနာ်က့ပိာ်မုၣ်ဒုးအိၣ်လွံၢ်ဂၤ, ပိာ်မုၣ်လွံၢ်ဂၤန့ၣ်မၤသးညါဘီတစဲးဖိကဘၣ်ဖဲန့ၣ်နံၣ် 20 ဖဲန့ၣ်လီၤ, 19, 20 လီၤ. ပိာ်မုၣ်လွံၢ်ဂၤန့ၣ် အသုသ့ၣ်န့ၣ် ပှၤကိးလိာ်သးလၢနီၢ် ကိးလိာ်သးလၢကၠီလီၤ. အသုသ့ၣ်န့ၣ် မ့ၢ်ကၠါလဲၣ်ခီလဲၣ် သ့ၣ်ညါဘၣ်နၤ ပှၤတဝီတဖျၢၣ်အံၤ နၢ်ဝၤတၢ်တပၢၢ်က့ဘၣ်. ဒီးတဘျီန့ၣ် အိၣ်ဝဲတၢ်န့ၣ်တတီၤဒိၣ်န့ၣ် ပှၤခွဲးလီၤမ့ၢ်ခွဲးလီၤထံန့ၣ် တၢ်ပိာ်မုၣ်ဖဲန့ၣ်လွံၢ်ဂၤသၢဂၤလွံၢ်ဂၤန့ၣ်ကွၢ်နၤ အကၠီ အသကိးမ့ၢ်ဟီမး, တဲဒၣ်ထံန့ၣ် အကလုၢ်ကပၢၢ်လၢက တဲတသ့လၢၤဘၣ်နၤ သုသ့ၣ်နၢ်လီၤဘျဲအီၤ သကိးဝဲမ့ၢ်လၢပှၤသီန့ၣ် နတၢ်တအီၣ်ဘၣ်မ့ၢ်တအီၣ်ဘၣ်ထံဒုးယံၤဘၣ်ဒီးသုသ့ၣ်န့ၣ် အီၣ်မ့ၢ်အီထံလၢပှၤသီဃဲၤဃဲၤဝံၤန့ၣ် မုၢ်ဟါလီၤတဲာ် သကိးနၤ ဒၢးဒၢးတဖျၢၣ်န့ၣ် ဒၢးဖးဒိၣ် ဒၢးဒီတဖျၢၣ်ညါအပူၤန့ၣ် တၢ်တဲဝဲန့ၣ် အဝဲမၤဝဲမ့ၣ်အူ မ့ၣ်ကွဲးဖိန့ၣ် ကပီၤတဖျၢၣ် ဖဲန့ၣ်သုသ့ၣ်တဲသကိးတၢ်လီၤ လၢအဂုၤအဂၤဒုးခံယုၢ်ကလး တဘျီန့ၣ်သုသ့ၣ်န့ၣ် တဲတဲသကိးတၢ်ပှၢ်တုၤလၢ မုၢ်ဘၣ်မံဘၣ်ဂဲၤတဘျီန့ၣ် ပိာ်ခွါဖဲန့ၣ်ခံဂၤဒီးနီၤ အသုသ့ၣ်က့ၤဝးလီၤဝဲလၢဒၢးခါတၢ်ဒၢးတဖျၢၣ်န့ၣ် ဒၢးဖးဒိၣ်ညါက့ တဂၤလၢဒၢးတဂၤလၢဒၢးဒီးက့ၤမံကၠီ အိၣ်တ့ၢ်လၢပိာ်မုၣ်လွံၢ်ဂၤန့ၣ် ပိာ်မုၣ်လွံၢ်ဂၤန့ၣ် တဲသကိးတၢ်လံ တဲ တဲတဲတဲပှၢ်နၤ တဲယၤတဲတဲတပျ့ၤ တပျ့ၤတပျ့ၤဖဲန့ၣ်တဘံၣ်အဖိဒီး လၢဒၢးခီၣ်ထံးန့ၣ်တၢ်ကလုၢ်ကီသီ ဟံၣ်ကစၢ် ဒ့မုၣ်, ဝဲနီၢ်မုၣ် သုအိၣ်လၢဒၢးဧါ. မတၤတဂၤလီၤ အိၣ်မုၢ်. အလဲၤလီၤကွၢ်ဒီးအတၢ်ပာ်ဒီးကဒီးလၢပိာ်မုၣ်ဖဲန့ၣ်ခံဂၤနၤဧၢ. နတၢ်ပိာ်မုၣ်ဖဲန့ၣ်ခံဂၤခီဒုး အမၤသးဒုး လိၤလၢနီၢ်က့လီၤ. တၢ်န့ၣ်ဟဲပာ်ဒီးထံၣ်န့ၣ် ပှၤဒိးပိာ်မုၣ်ကဘျံးဘျါတၢ် ခိၣ်ဒိၣ်ခံပှၢ်တၢတၢတသ့လၢၤဘၣ် နဒိးတၢ်ဂ့ၤဝဲလၢအမျိုးက့လီၤ. တဘျီန့ၣ် ပှၤသုသ့ၣ်လဲၤထီၣ်အိၣ်သကိးလိာ်သးန့ၣ် ယနၢ်ဟူပှၤဟဲဖဲခံဂၤမံၤဧါ, ပှၤတမှံၤပှၤခံဂၤအံၤ ဆိကမိၣ်ပကဟဲဟးအိၣ်ကိးကွၢ်ထံၣ်. တဘျီန့ၣ် အသုသ့ၣ်ပိာ်မုၣ်ခဲလၢာ်ခဲဆ့ဃုဂၤန့ၣ် ပှၤကးထံၣ်န့ၣ် ကးထူကးထံ ကးမံၤကးသၣ် ကးတၢ်လီၢ် ကးတၢ်ကျဲ, ကးဒီးကး, ကးကးတုၤလၢဖးဖီမုၢ်န့ၣ်တဘျီန့ၣ်, နတုၤလၢဖးဖီမုၢ်တဘျီန့ၣ်, မ့မ့ၢ်လၢဖးတိတဲာ်န့ၣ် အဝဲန့ၣ်မၤသးကိးညါတစဲးဖိ, ပှၤဖျဲကဒံဖျဲကဒါဒုး နၤလီၤဘျဲးဒ်လီၤဘျဲး ဘၣ်ဆၣ်သနာ်က့န့ၣ် ကိးညါတစဲးဖိလီၤဆီလၢ ဖးဃဲၤဂၤန့ၣ်, ဖးဃဲၤန့ၣ် အဝဲတဲဒၣ်ဒီးပိာ်မုၣ်ဖဲန့ၣ် နီၢ်ခံဂၤသၢဂၤန့ၣ် တဲတဲဒၣ်ဖဲန့ၣ်တဘ့ၣ်အဖိဒီး တၢ်တီဒီးဖျဲး ကက ဖးဃဲၤ, တၢ်တမံၤဂ့ၤတမံၤဂ့ၤဒီး လဲၤမံဟးအိၣ်ကိးဝဲလၢပဒၢမး မ့မ့ၢ်လၢနတကိးခွါဖးတိတဲာ်ဒီးကမံဒၣ်ဖဲန့ၣ်ဒၢးတဖျၢၣ်အံၤ, နသုကဲပှၤခိၣ်ပှၤတမှံၤဒီး နသုကဟဲအိၣ်ပှဲၤနံၤပှဲၤသီဒီးတမ့ၢ်လၢပသ့ၣ်ညါဘၣ်. အဃိဒီးလဲၤမံအိၣ်ကိးပှၤနီၢ်ပှၤတနၤလီၤ. လဲၤတဲသကိးတၢ်ဒီးပှၤ ပှၤဖျဲကဒံဖျဲကဒါ ဖျဲဒီးဖျဲနၤဖျဲယၤဖျဲအါအါ, မုၣ်ကနီၤဖိသၣ်ခွါဧၢ, ဖျဲဒ်နၤလီၤဘျဲး လၢန့ၣ်ဖးပျဲၢ်ကၠီဒီးကျိကၠီဒီးဝးတချုးဒီး, တဘျီန့ၣ်စံၣ်လီၤပီဝဲပိာ်မုၣ်ဖဲန့ၣ်ခံဂၤန့ၣ်အခံန့ၣ်, နလဲၤခံကဒါဟါမၢ်ပူၤ, တဘျီန့ၣ်မ့ၢ်လၢ ဖးတိတဲာ်, ပှၤပိာ်မုၣ်ဖဲန့ၣ်လွံၢ်ဂၤန့ၣ် တဲတဲ ခီကၠီ တဘျီညါဒုး ပှၤမုၢ်နၤယီၤလံ, တဲဒၣ်ဒၣ်ဒုး နပှၤကလုၢ်ဆၢထးခိၣ်ဆၢဂ့ၤမး, ပကဘၣ်မံလီၤ. တဘျီန့ၣ်က့ၤတီၢ်လီၤမံ, တီၢ်လီၤမံန့ၣ် မ့မ့ၢ်လၢ ဖးတိတဲာ်န့ၣ်, ပှၤဆိကမိၣ်တၢ်တဘၣ်ဘၣ်နၤ, ပှၤတဂၤန့ၣ်မ့ၢ်ပှၤတဝီတဖျၢၣ်, နတဝီကလဲၣ်နၤ, အဖးပျဲၢ်မံဝဲတန့ၢ်ဘၣ်, ဒီးတၢ်ဆိကမိၣ်ဆိကမးဘၣ်ဆၣ်သနာ်က့ မ့မ့ၢ်လၢ ဖးဃဲၤန့ၣ်သု လဲၤဝဲတၢ်အုးလၢပိာ်မုၣ်တဂၤန့ၣ် ဖဲန့ၣ် ဒၢးဖဲန့ၣ်တဖျၢၣ်န့ၣ် လၢန့ၣ်က့ၤထီၣ်မံလၢဒၢးပူၤ ပှၤဒါလီၤန့ၢ်အလီၢ်ကျဲဃဲၤအါအါ, ပှၤဟဲကိးလီၤလၢအကပၤနၤ, လၢန့ၣ်ဂၤဒုးတၢ်ဘၣ်ကၠီသးကၠီအဲၣ်ဒိး တၢ်ဃၢကၠီဝံဖှံကၠိလီၤ မ့ၢ်အခံဂၤသ့ၣ်ဂ့ၤဘၣ်ဆၢနီတမံၤဘၣ်, တၢ်မ့ၢ်သးသုသ့ၣ် အတၢ်ဟဲမံလၢကိးလီၤလၢအကပၤန့ၣ် တမ့ၢ်လၢဟဲမံကဲဘူးကဲကၤလိာ်သးတမ့ၢ်ဘၣ်ဒီး, အလီၤလၢလံလၢကျိာ်ကမၤလၢပှၤယိပှၤတီအသုလၢပျၢၤလၢညါ အဘၢၣ်စၢၤန့ၣ် အိၣ်မးဖဲန့ၣ်တဂၤတပျၢ် ဟဲမံလီၤဖဲန့ၣ်စမဲဒဲး, ပှၤဟဲမံလီၤန့ၣ် နပိာ်မုၣ်ဖဲန့ၣ်ခံဂၤန့ၣ် အတၢ်အုၣ်လုၢ်အုၣ်ထါတၢ်သးဝံၣ်မံအီၤန့ၣ်, နတပျ့ၤ, တပျ့ၤတပျ့ၤဖဲန့ၣ်တၢ်ဒၢးတဖျၢၣ်န့ၣ် ခီဒုးအိၣ်ဒီးပိာ်မုၣ်ဖဲန့ၣ်ခံဂၤလီၤ, ပိာ်တ့ၢ်ပိာ်ခွါဂၤတအိၣ်နၤတဘံၣ်အဖိဒီး, မ့ၢ်ဘၣ်ဃးလၢ ဖးဃဲၤန့ၣ် အသးဟဲလိာ်ဒီးကလဲၣ်သ့ၣ်ညါဘၣ်, အန့ၣ်ဒီးအိၣ်ဃိဒိတသ့ကဒီးက့ဘၣ်, အနီၢ်ကီၢ်ဖးဃဲၤဘၣ်ဘၣ်ကိးလၢဖးတိတဲာ်ခီ, ဖးဃဲၤန့ၣ်အစုန့ၣ် လဲၤကွ့ၢ်ဃီလၢတၢ်ပိာ်မုၣ်တဂၤန့ၣ် ခိၣ်ဘိလိၤဃဲၤ, ဒီးကကၠီဒီး, ဒီးပကမံဒီးနပၢ်နစုနပာ်လၢပခိၣ်ဒ်လဲၣ်, အသ့ၣ်ညါဒ့မုၣ်စုတပျၢ်စုတပျၢ်ကၠီဒီး, စုတပျၢ်ဒီးစုတပျၢ် မံမံမံတဲတဲအုၣ်လုၢ်ထါသးဝံၣ်ဒီးဖဲန့ၣ်တဘံၣ်အဖိဒီး, စုဒ့န့ၣ်လဲၤဖီၣ်လၢပှၤမဲာ်သးလိၤဃဲၤ ပိာ်မုၣ်ဖဲန့ၣ်ခံဂၤကွၢ်ဃီယၢ်ခီယၢ်ခီ, အတၢ်တဲအီၤကၠီ, နစုတိခီၣ်တိမၤပှၤတဘၢဘၢအံၤ နဘၣ်သးကလၢာ်ညီတဘံၣ်ဧါနၤ, နမ့ၢ်ကလၢာ်ခီဒီးပကကဲန့ၢ်ယၤ, နမံတၢ်မ့ၢ်ဂၢၢ်နသး, လၢန့ၣ်ခီဒုးအ့ၣ် နဆိကမိၣ်, နပိာ်မုၣ်ခံဂၤဒၢးတဖျၢၣ်ပူၤတၢ်ဘှ့းတၢ်ဘှီးအံၤဒုး, ဘၣ်ဖီၣ်မ့ၤဖီၣ်ထံတဘံၣ်ဧါ, ဒီးသ့ၣ်ညါဒ့မုၣ်, ပှၤတၢ်ဂၢၢ်ဒုးဂၢၢ်ကဲ, တဘျီန့ၣ်ပိာ်မုၣ်ဖဲန့ၣ်ခံဂၤန့ၣ် ဟဲသုးဘိဂၤတၢ်ဖီၣ်, ကးဘၢဝဲန့ၣ် ကးဘၢလီၤန့ၣ်, နတၢ်မံဖီၣ်ဟုအီၤန့ၣ် ပှၤပိာ်မုၣ်ဖဲန့ၣ်ခံဂၤန့ၣ် ကလၢာ်ကီ တလီၤဆီဒီးပှၤမံလၢဟံးထၢၣ်ကပၤဘၣ်. ပိာ်မုၣ်ခံဂၤန့ၣ် ပှၤကလၢာ်ပၠးကပုၢ်ပၠး ဘၣ်န့ၣ်မ့ၢ်ပှဲၤနၣ်ရံၣ်ပှဲၤနၣ်ဖီလဲၣ်သ့ၣ်ညါဘၣ်. နဖးပျဲၢ်မံဘၣ်ဝဲသး, ပှၤဖီၣ်ဟုယိယိအံၤလီၤနၤ. တဘျီန့ၣ်တၢ်မံဘၣ်သးန့ၣ်, မံဘၣ်သးလီၤဒုးခံကဒၢဝဲန့ၣ် ဘၣ်က့ၤတဲက့ၤလၢဖးတိတဲာ်နၤဧၢ. တဘျီန့ၣ် ဖးတိတဲာ်န့ၣ် ပှၤတၢ် ကိးမံဒုးကိးမံနၤ ဘၣ်ဆၣ်သနာ်က့တၢ်တုၤလၢ 1 နၣ်ရံၣ် 2 နၣ်ရံၣ်အစီၤလၢနဘျီဒုး ဖးပျဲၢ်မဲာ်သးချံ, မဲာ်သးချံလီၤဘှံးဒီးက့ၤ နကိးမံအါ. တဘျီန့ၣ် ပှၤဖးပျဲၢ်န့ၣ် မံဘၣ်သးကဒၢဒၢ ကဒၢဒၢ ကဒၢဒၢတဘ့ၣ်အဖိဒီး လၢဖံတၢ်ခိၣ်န့ၣ်တၢ်သီၣ် ကြဲး ကြဲး ကြဲးနၤတၢ်သီၣ်ဘူးထီၣ် ဘူးထီၣ်တဘ့ၣ်အဖိန့ၣ်လၢ အနၢ်တကးထံးန့ၣ်တၢ်ကလုၢ်သီၣ် ဝဲစီစီ, နမံလၢအစီစီ. ဖ ဖါပလဲၣ်နီၢ်သးကဒၢဒၢ ကဒၢဒၢ ကွၢ်အထံၣ်လၢပိာ်မုၣ်ဖဲန့ၣ်လွံၢ်ဂၤနၤ, ပိာ်မုၣ်ဖဲန့ၣ်လွံၢ်ဂၤနၤ တၢ်ဟဲအိၣ်လၢကပၤဖဲန့ၣ်တဂၤခံဂၤတဂၤခံဂၤန့ၣ်, တဘျီန့ၣ်, ကွၢ်ဃီတဘျီတဘျီ, ဒီးဘၣ်မနုၤလဲၣ်ဒ့မုၣ်သ့ၣ် ကၠီတၢ်မိၢ်မံသးပှၢ်, မ့ၢ်ဘံၣ်ခ့ထီၣ်ကဒၢဒၢလံနၤ, တမ့ၢ်ဘၣ်နၤဆၢဆၢ, တမံၤဂ့ၤတမံၤဂ့ၤဒီး နဖိသၣ်ခွါဝဲဒီးပမုၣ်ကနီၤဒီး, ထံၣ်ဘၣ်လၢသးနီၢ်ခဲနီၢ်ခီကဒုး, နတၢ်န့ၣ်ဒုး, ပှၤမ့ၢ်စံးလၢဘီက့ၤတံၢ်ဒုးဘၣ်သးချီလဲအီၤက့ၤ, မ့ၢ်နကအဲၣ်ယၤနၤ ဒီးသ့ၣ်ညါမးတၢ်တဲအီၤခွါမုၣ် ယဲဒၣ်ယအိၣ်သဘျ့လီၤ တမံၤဂ့ၤတမံၤဂ့ၤဒုး အတၢ်န့ၣ်တကြၢးတဘၣ်ဘၣ်လဲၣ်နၤ, ပိာ်မုၣ်သၢဂၤန့ၣ် တၢ်တဲဝဲတၢ်ဖီကရၢလီၤဝဲဖးတိၢ်န့ၣ် ပရၢန့ၣ် တၢ်ဖီကရၢလီၤထံၣ်န့ၣ်, နတၢ်လွံၢ်ဂၤလီၤဒုး, လၢန့ၣ်တၢ်ဖီကရၢလီၤဖးတိၢ်တဲာ် တမ့ၢ်လၢကဲဝဲအကိာ်ဘၣ် အဖီကရၢလီၤဖးတိၢ်တဲာ်န့ၣ်, ပှၤဘၣ်ဝဲဖးတိၢ်တဲာ်အထးခိၣ်ဒီး တၢ်ကံးညာ်ဖဲန့ၣ် ပှၤပူၤဖဲန့ၣ်ခံဝီသၢဝီ, ဖါပလဲၣ်ဒီးပှၤခီၣ်ဒ့န့ၣ်တၢ်ပှၤလွံၢ်ဂၤညါ, ပှၤကရံးတၢ်ဒ်န့ၣ်, နမ့ၢ်န့ၣ်အစုခံခီန့ၣ် ပှၤပျဲဘုးအီၤတၢ်တလံၤ မ့ၢ်ဘုးညၣ်ကိၣ် ဘုးဆွဲၣ်သ့ၣ်ညါဘၣ်နၤ ဖးတိၢ်တဲာ်ဂဲၤပျုၢ်ညါကျီကျါ, ကျီကျါ, ပှၤဂဲၤပျုၢ်တသီၣ်နၤသီၣ်ထံခံတဆူဒီး ကျီကျါ, ကျီကျါဒီးဖံးတၢ်ခိၣ်န့ၣ်, အတၢ်ပျဲဖဲန့ၣ်တဘံၣ်အဖိလဲၣ်, နတၢ်တဲဝဲဖးတိၢ်တဲာ်န့ၣ်, အမ့ၢ်စံးလၢကစၢ်စံးဒုးခီၣ်လီၤဖှီၣ်ဝဲန့ၣ်, တၢ်န့ၣ် တမ့ၢ်မၤဆူၣ်မၤကၠီဝဲဘၣ် ပိာ်မုၣ်လွံၢ်ဂၤန့ၣ် မၤဆူၣ်မၤကၠီက့ၤအီၤဒီး, တၢ်တဲဝဲဖးတိၢ်တဲာ်မဲာ်သးလီၤမှဲနၤ, နဂံၢ်တအိၣ်ဘါတအိၣ် နကစၢ်သံကစၢ်အဲၣ်, နကစၢ်သံကစၢ်အဲၣ် ဘၣ်ဆၣ်သနာ်က့တၢ်နၤမံၤဒီးအကစၢ်, ဖးတိၢ်တဲာ်ဒီး, ကစၢ်သံကစၢ်အဲၣ် ဘၣ်ဆၣ်သနာ်က့ဒုး, နပှၤခွံန့ၢ်အခိၣ်, ပှၤဒုးလုၢ်အီၤထံလီၤဒုး ပှၤဖျါကပီၤဖျါကဆှီထီၣ်ဘျီဒုး မ့ၢ်စံးလၢဂံၢ်သီဒုးဖျါနၢ်ကၠိတၢ်က့ၤလီၤ, ဘၣ်ဃးလၢဖးတိၢ်တဲာ်, ခီၣ်လီၤဖှီၣ်တဘျီန့ၣ် မၤဘၣ်န့ၣ်, ခီၣ်လီၤဖှီၣ်ဒီးမၤတဘၣ်ဒီးတဘျီန့ၣ်, ပိာ်မုၣ်ဖဲန့ၣ်ရၢန့ၢ်တၢ်ပျၢ်က့ၤအီၤနၤ, တၢ်အုးလၢပိာ်မုၣ်ရၢန့ၢ်တၢ်ပျၢ်က့ၤအီၤထံန့ၣ် အသုသ့ၣ်ကနၣ်, ယၤခီယၤခီ, ဘၣ်ဃးလၢဖးတိၢ်တဲာ်ဒုးကမၤဝဲကၢ်လဲၣ်န့ၣ် ပှၤကွၢ်ဝဲန့ၣ်, အဖးတိၢ်တဲာ်န့ၣ် ဂဲၤထၢၣ်ထံၣ်န့ၣ် ထးအုးအကိာ်ပူၤ ဒ့မုၣ်, သုလွံၢ်ဂၤအံၤဒီးသုတမျိုးလဲၣ် သုလွံၢ်ဂၤအံၤ သုဖီၣ်ဆူၣ်က့ၤလၢပှၤပိာ်ခွါဃီ, အဒၣ်သ့ၣ်ညါတၢ်တဲအီၤကၠီ တၢ်တတအိၣ်ဒီးပိာ်တ့ၢ်ပိာ်ခွါကဲနီတဘျီ, ဖးတိၢ်တဲာ်ကနၣ်ဃီဒီးယၤခီယၤခီအါ, လိာ်ညါဘၣ်နၤဧၢ, အဖါပျဲၢ်ကဲအံၤလီၤထၢၣ်, ကဲအံၤလီၤထၢၣ်လီၤဒုး အဝဲဟးကွၢ်ဒီးလၢဟံၣ်လ့ပူၤန့ၣ် ဆိကမိၣ်ဝဲတၢ်မံလၢညီဘၣ်, အဖါပျဲၢ်ကွၢ်ဒီးယၤခီယၤခီ, တၢ်လီၤကမၢကမၣ်ဘၣ်နၤဧၢ ပှၤဒၢးတရၢဒီးမ့ၣ်အူတဖျၢၣ်မးတကပီၤဘၣ်ဒံး အပၢဖးန့ၣ်, တဘျီန့ၣ်ဖါပျဲၢ်က့ၤအီၤလၢဒၢးပူၤန့ၣ် မ့ၢ်အကျိအဝၤထၢအမီၢ်သ့ၣ်ညါဘၣ်, ပိာ်မုၣ်လွံၢ်ဂၤန့ၣ် လဲၤပာ်အပျဲၢ်သ့ၣ်ညါဘၣ်လီၤမၢ်လၢကျါ, တဘၣ်အဖိန့ၣ် အသုသ့ၣ်လွံၢ်ဂၤန့ၣ်တဲဝဲကၠီဧၢ, အဝဲဒုးနခီၣ်လီၤဖှီၣ်ဒုး ကိးဂၤဒဲးလံဝဲဒုး မ့ၢ်စံးလၢကစၢ်စံး နနဖီၣ်ဘၣ်တၢ် နအူနထံၣ်ဘၣ်တၢ်ခဲလၢာ်ဒုး, အဝဲဒုးနကဘၣ်အိၣ်တ့ၢ်ဒီးဝဲဝဲလီၤ. တဘျီန့ၣ်ဖါပျဲၢ်ကိးအတၢ်တဲဖျဲၣ်ဒ့မုၣ်, အိၣ်ဒီးသုသ့ဝဲလဲၣ်, တမ့ၢ်လၢယမၤဆူၣ်သုဒီးသုမၤဆူၣ်ကဒါက့ၤလၢယၤဒီးအအါ, ထံကျီဆၢအိၣ်ဒီးသုကဲဝဲလဲၣ်နၤကဲ, ဒီးယကျိယဝါယထၢၣ်ယမီၢ်မး, ဖါပျဲၢ်သီၣ်ပ့လ့ပာ်လီၤန့ၣ် ပိာ်ခွါလၢနခံဂၤဟဲအိးထီၣ်ကျဲကွဲး ဒီးဖျဲၣ်တၢ်တဲဒ့မုၣ်သ့ၣ်, ဒီးခွါသ့ၣ်, တၢ်အံၤလၢမုၢ်တတီဝါဒံးဒီး, သုတဲမၤတၢ်ပ့လ့ပာ်လၢဒီးဖျဲၣ်, ဒီးသုသီၣ်မၤပ့လ့ပာ်လၢမနုၤဒုးအမျိုးလဲၣ်, ဘျီဒီး, ပိာ်မုၣ်လွံၢ်ဂၤန့ၣ်, တၢ်တဲအီၤကၠီ မ့ၢ်ဘၣ်ဃးလၢအဝဲပစၢစၢဖိ, ဖါတိၢ်တဲာ်ဒုးခီၣ်လီၤဖှီၣ်လံ, ဒီးပဝဲပိာ်မုၣ်လွံၢ်ဂၤန့ၣ်, နခီၣ်လီၤဖှီၣ်, ဒီးတၢ်တဲအီၤခွါဧၢ, နကမၤက့ၤယါလဲၣ် နခီၣ်လီၤဖှီၣ်လီၤဖှီၣ်လၢအထီနထုးထီၣ်န့ၣ် လီၤဖှီၣ်လၢအဖုၣ်တကုာ်ဒုးဒီးနတၢ်န့ၣ်လွံၢ်ဂၤညါ အၢ နၤတဂၤနဃးဃ့လဲၣ်, တမံၤဂ့ၤတမံၤဂ့ၤဒုးတမီၢ်မီၢ်အံၤဘျီဒုးနကဘၣ် ဘၣ်အဲၣ်ဂ့ၤဒီးယဒ့မုၣ်လွံၢ်ဂၤလီၤ. တၢ်တဲအီၤအဲၣ်သ့ဝဲလဲၣ်, တၢ်တမ့ၢ်ဆီထီၣ်ကိးမံဒီး, အနၤန့ၣ်ဟဲထီၣ်ကိးမံလၢဆီကျါဒီးကဲထီၣ်ဝဲလဲၣ်, ဒီးယကျိယဝါမးဒ့မုၣ်သုလဲၤပာ်ဖျီ ယအဝဲဝဲတဲန့ၢ်အီၤဘၣ်ဒီး, တဘ့ၣ်အဖိလဲၣ်, အဝဲဖါပျဲၢ်အဝဲလၢဒၢးပူၤန့ၣ် ဟးဃိတၢ်ဃိဃိဃိ, ထံၣ်တၢ်နီတမံၤမးနၤ ကျိဝါထၢၣ်မီၢ်လၢအိၣ်ဖျဲၣ်, သ့ၣ်ညါလၢၤဘၣ်. တဘ့ၣ်အဖိန့ၣ်, နပိာ်ခွါဖဲန့ၣ်ခံဂၤန့ၣ်, တုၤလၢမၤသး မိၤဆိဖါတိၢ်တဲာ်ပိာ်လုၢ်ပိာ်ထီန့ၣ် ပိာ်ခွါဖဲန့ၣ်ခံဂၤမဲာ်ထီၣ်ဃီဒ်နၤဧၢ, ခွါ, ယတဲနၤလၢအမုာ်န့ၣ် ယတဲနၤနီၤ, နခီၣ်လီၤဖှီၣ်ဘၣ်ဒီးယဒ့မုၣ်လွံၢ်ဂၤဒ်နကဘၣ်န့ၢ်ကိးဂၤဒဲးလီၤ. လၢန့ၣ်ဖါတိၢ်တဲာ်တမ့ၢ်မၤဆူၣ်ပှၤညီ ပှၤမၤဆူၣ်ဒီး တၢ်တီခွါသ့ဝဲလဲၣ်နၤ နဒ့မုၣ်လွံၢ်ဂၤ တမ့ၢ်ပှၤပိာ်မုၣ်လၢထံဆါဒီး ပိာ်မုၣ်ဖီၣ်ဆူၣ်တၢ် ထံချီအါအါ, နလူၤဖီၣ်တၢ်ဖူလဲၤခိၣ်ဖူလဲၤနၢ်, နမၤညီလၢဂုၢ်သီနာ်က့ဖျါတမှံတၢ်က့လီၤ. ဂုၢ်သီန့ၣ်အိၣ်ဒံးအကျီၢ် နတၢ်တဲအီၤခွါကၠီ, ဒ့မုၣ်, သုသၢဂၤလွံၢ် သုဒၢသၢဒုလွံၢ်ဒုနီၤ, ဖးဂုၢ်သီန့ၣ်အိၣ်ဒံးကျီၢ်လီၤ. သုလဲၤမၤဘူး သုလဲၤထီၣ်ဘူးဒီးဒုး ဂုၢ်သီဖျါသုဝဲဒုး, တဘၣ်ဃူဘၣ်ဃးဒီးယၤဘၣ် ကကွၢ်သုကဲနီတဂၤမး, နတဲယၤတဲဖဲန့ၣ်တဘံၣ်အဖိလဲၣ်, လၢ ဒၢးလၢတၢ်ဝၤထံတဖျၢၣ်န့ၣ်, ဒၢးလၢတၢ်ဝၤထံတဖျၢၣ်န့ၣ် တၢ်ကလုၢ်ကီဖးဒီးဝဲန့ၣ် တိယၤက့, ခွါဧၢ တိယၤ, တိယၤက့. တဘျီန့ၣ်ဖါတိၢ်တဲာ်ကနၣ်ဒီးဝဲ, ပှၤကိးတဂၤတမ့ၢ်ပှၤယံၤပှၤယီၤဘၣ်လၢယတကိးခွါဖးဃဲၤမုၢ်, ဖးပျဲၢ်တခွ့လၢထါန့ၣ် မ့ၢ်ကျိမ့ၢ်ဝးမ့ၢ်ထၢၣ်မ့ၢ်မီၢ်သ့ၣ်ညါလၢၤဘၣ်. နလဲၤစံၣ်ညါထါ, ထါထုန့ၣ်, လဲၤစံၣ်တုၤန့ၣ်, လဲၤကွၢ်ဝဲအၢ တၢ်ဘူးတံၢ်လီၤဒီးကွၢ်ဝဲဖျါက့မးနီၤ ဒီးလါန့ၣ်ကပီၤလီၤကဒၢဒၢကဒၢဒၢန့ၣ် ဘူးထီၣ်ဘူးလီၤလၢမုၢ်ဝါန့ၣ် ကွၢ်အၢ လၢန့ၣ်ပှၤကဲဟးကိးလီၤစဲးပ့လ့က့နၤ ပိာ်မုၣ်ဖဲန့ၣ်ခံဂၤကဲဟးကိးန့ၣ်, ဒီးပိာ်မုၣ်ဖဲန့ၣ်ခံဂၤကဲကိးန့ၣ် မ့ၢ်ပိာ်မုၣ်ခံဂၤန့ၣ် သီၣ်ဆ့ကူဆ့ကၤလိာ်, ဖးပျဲၢ်ကွၢ်ဒီးဝဲအၢ တလ့ၤဒ့မးဝဲန့ၣ်, အိၣ်တၢ်ဒီးဒ့မုၣ်, ဒီးနကဲဖုကတကိးဖးဃဲၤကိးကၢ်လီၤ. တၢ်ပိာ်မုၣ်ဖဲန့ၣ်ခံဂၤကွၢ်လီၤမဲာ် ဖးပျဲၢ်ကွၢ်အၢ နပိာ်မုၣ်ဖဲန့ၣ်ခံဂၤဒုး နကွၢ်လၢအခီၣ်တုၤလၢအကိာ်ဘီဒုး ပှၤ beautiful sexy ဒီးကျီၢ်နၤခိၣ်သးဃံလၢမဲာ်သၣ်တဘ့ၣ်န့ၣ်ဒုးအၢ တလီၤဆီဒီးကမၣ်ကိာ်ပူၤဘၣ်. အမဲာ်န့ၣ် 89 ဘ့ၣ်ပှဲၤပှဲၤ အမဲာ်န့ၣ်အိၣ်ခံကထြၢန့ၣ်, မဲာ်သၣ်ချံဂီၤအၢ ကလး, အိၣ်တဘျီန့ၣ်လဲၤထီၣ်ဖုဝဲအပျ့ၤဖးထီန့ၣ် နအဝဲအပျ့ၤဖးထီန့ၣ် မ့ၢ်လၢဖးလၢ်ဘ့ၣ်လၢအဖီခိၣ်ဘ့ၣ်နီၤ, အလဲၤထီၣ်ဝဲန့ၣ် ပှၤ ပိာ်မုၣ်ဖဲန့ၣ်ခံဂၤန့ၣ်လဲၤညါ လဲၤဃီၤဝဲဒၣ်ဖးဃဲၤမဲာ်သၣ်န့ၣ် ဖးဃဲၤပကိးဖးညါ, ကွၢ်ကဲအကိးန့ၣ် ဖးပျဲၢ်ဂဲၤပျုၢ်တၢ်မဲာ်ထီၣ်ဘှဲးလံနၤဧၢ. တဘျီန့ၣ် ဘၣ်ဃးလၢမိၤဆိကၠီ အဝဲကၠီဖါတိၢ်တဲာ်န့ၣ် ကနၣ်လိၤညါလၢၤဘၣ်. တဝီဖျၢၣ်တဘၣ်ဒီး မ့ၢ်ပှၤကူပှၤကညီတဝီဘၣ်. ဖးပျဲၢ်တၢ်ခီဝဲဒၣ်လၢဒၢးပူၤန့ၣ် ဝၣ်ထီၣ်ခးပာ်အုၣ်ထံပသံ ပိာ်မုၣ်ဖဲန့ၣ်ခံဂၤန့ၣ် ဖီဖီ ပိာ်မုၣ်ခံန့ၣ်ခံဂၤရ့လီၤပာ်ပူၤန့ၣ် နစုလီၤကဆှၣ်က့ၤန့ၣ်, စုလီၤကဆှၣ်က့ၤ ပှၤဘၣ်ဒီးပှၤဖဲန့ၣ်ခံဂၤဒုး တၢ်ပံတၢ်ကျၢၤကဆူးယဲၢ်လၢလၢလၢကျိာ် မ့ၢ်တဆူၣ်ဘၣ်ဒုးဘၣ်ဒီးပှၤကဲအကိးတမီၤန့ၣ်ဒုးကဘၣ်သံ. ဟ့ ခွါဧၢ, ထံချီဆၢ, တဝီတဖျၢၣ်အံၤဒုး တမ့ၢ်ပှၤကူပှၤကညီတဝီဘၣ်, တဲကျဲတဝီတၢ်ဝံတၢ်နါပီၤတဃၣ်တဝီဒီး တၢ်ဘၣ်ဖိန့ၣ် ဝ့ၢ်ပှၤဒူဖိတဝီဖိဟဲထီၣ်ဒီဖုးနီၤ, မဲာ်သၣ်ချံတဂၤဂီၤ ဝ့ၢ်စုမဲာ်ထီခီၣ်မဲာ်ထီတနီၤနီၤန့ၣ် ဝ့ၢ်စုဒ့န့ၣ် ဘၣ်ညါမးလွံၢ်ပျၢ်ယဲၢ်ပျၢ်န့ၣ်, အီ ဒီးတၢ်တဲအီၤဒီးခွါ ယတထၢမး, နထၢနမီၢ်နကျိနဝၣ် ယတထံၣ်လၢၤဘၣ်, ယကစၢ်နာ်က့ ယကျိယဝၣ်ယထၢယမီၢ်ထံၣ်လၢၤဘၣ်. အီ တဲတသ့လၢၤဘၣ်နၤ တဘျီဖိန့ၣ် ပှၤဟဲထီၣ်ထံၣ်န့ၣ် ပှၤတရၢန့ၣ် တမ့ၢ်ပှၤကူပှၤကညီလဲၣ်. ခိၣ်သၣ်ဃံဖုရူ စုဒ့ဖုရူ ခီၣ်ဒ့ဖုရူ တဘျီဖိန့ၣ် ဝ့ၢ်ပှၤဟဲထီၣ်န့ၣ် သုသ့ၣ်န့ၣ် ပှၤမၤတသ့နီတမံၤဒီး ထးအုးထီၣ်ဝဲသ့ၣ်မုၢ်ကုဝၣ်မုၢ်ကျီန့ၣ် တၢ်အီၣ်ထံၣ်န့ၣ် ဘၣ်အိၣ်ဘၣ် အီၣ်ဘူၣ်ဘၣ်န့ၣ် အဝဲတပျဲဒီးတပျဲ, တပျဲဒီးတပျဲန့ၣ်, ပှၤကညီတၢ်ဂၤအါ, တဘျီန့ၣ် သုသ့ၣ်ကျဲဟိထီၣ်တခွ့လီၤကၠိန့ၣ် ပှၤခွါဧၢ, ကျိမ့ၢ်ဝၣ်မ့ၢ်ထၢၣ်မ့ၢ်မီၢ်သ့ၣ်ညါမးနၤတၢ်, မ့ၢ်တတၢၢ်ဒုးသံလီၤ တဘျီန့ၣ် သုသ့ၣ်န့ၣ် ကၠါအံၤဒီးကံ, ကၠါအံၤဒီးကံန့ၣ်, လၢတၢ်လီၢ်ခံန့ၣ် တၢ်ဟဲလိာ်ညါန့ၣ် ပှၤဟဲလီၤန့ၣ် ပှ့ၤကအုကညီၢ်န့ၣ် အသုသ့ၣ်န့ၣ် တၢ်ခွဲးတၢ်ဒီး တပျဲ တပျဲတပျဲန့ၣ်, ကံၣ်တၢ်တုၤလၢမုၢ်ဝါထီၣ်နၤ, အိၣ်တုၤလၢမုၢ်ဝါထီၣ်န့ၣ်, နၢ်တၢ်ဘှံးတၢ်ဘှီးကံၣ်လီၤ, ကွၢ်လီၤခံန့ၣ် တၢ်ဟဲလူၤညါမး ဃီဃာ် ဃီဃာ်န့ၣ် တဘျီန့ၣ် အသုသ့ၣ်န့ၣ် အိၣ်ဝဲဒီးတၢ်ဝံတၢ်နါရၢဖျဲး, တဘျီန့ၣ် သုသ့ၣ်န့ၣ်ကံၣ် ကံၣ်ကံၣ်ကံၣ်န့ၣ်, လဲၤတီဝဲလၢတၢ်လီၢ် ကွၢ်အၢခွါ တၢ်တၢ်ပှ့ၤမီပူၤမုၢ်, တဘျီန့ၣ် အသုသ့ၣ်ညါအိၣ်လီၤလၢမီပူၤန့ၣ်, အသုသ့ၣ်ညါအိၣ်လီၤလၢမီပူၤထံးန့ၣ် တဘံၣ်အဖိဒီး နတၢ်ဟဲတုၤလီၤနၤ, အတုၤလၢတၢ်ဟဲတုၤလီၤဒီး မီတပူၤန့ၣ် တၢ်တဲဝဲဟီၣ်ခိၣ်လၢဆၢညါမးနီၤ, မၤသးဟီၣ်ခိၣ်မီတပူၤန့ၣ် ကဲဝဲမီဖးသူ, အသ့ၣ်ဒိၣ်ကျိၤသွါနၤ, တၢ်လၢတၢ်ဟဲတုၤန့ၣ် တဘျီန့ၣ် ပှၤတခွ့ တၢ်ဝံတၢ်နါတရၢန့ၣ်သု, တခွ့လီၤနီတဂၤလၢၤ, အတၢ်ကွၢ်လီၤညါမးသုသ့ၣ်န့ၣ်တဂၤ, တဂၤတဂၤန့ၣ် မဲာ်သးချံအိၣ်မးဂီၤအုကလး, တဘျီဖိလဲၣ် မီခိၣ်ဒူလၢအဝဲတပၤန့ၣ် တၢ်ကလုၢ်ကီသီနၤဧၢ, ဟဲ, ကဲကဲလၢသုလီၢ်သုကျဲန့ၣ် သုတရၢန့ၣ်, သုဟဲလၢယတၢ်လီၢ်တၢ်ကျဲမၤမတၤလဲၣ်, ကဲကဲလၢသုလီၢ်သုကျဲန့ၣ် အလၢန့ၣ်ဘၣ်ဃးလၢမိၤဆိ ဖဲန့ၣ်ခံဂၤကွၢ်ဒီး, ထံၣ်လၢပှၤဘီၣ်မုၢ်တဂၤနၤ, နထံၣ်လၢမုၢ်ဂၤတဂၤနၤ, မုၢ်ဂၤတဂၤနၤ တၢ်သးလၢဆ့မုၢ်သူတဘ့ၣ်, အတၢ်သးဒီးဆ့မုၢ်သူတဘ့ၣ်န့ၣ်, အတဘျီန့ၣ်တုၤလၢတၢ်ဝံတၢ်နါတရၢန့ၣ်, အကညီကျံၤကျူၤန့ၣ် အတၢ်မံပှၢ်တၢ်ဘိန့ၣ် ဃါတပျုၢ်ဖဲဖဲန့ၣ် ခံထံၣ်ဒီးသၢထံၣ်လဲၣ် တၢ်တရၢန့ၣ် အူဝဲ, ပြံမဲာ်က့ၤလၢာ်ကၠီ, ပြံမဲာ်က့ၤလၢာ်ကၠီထံၣ်န့ၣ်, အလၢဒီတကိးဖဲန့ၣ်ခံဂၤကွၢ်ဒီးဝဲ, မုၢ်ဂၤဧၢ, တၢ်ဘျုးတၢ်ဖှိၣ်တဆံးဘၣ်. မုၢ်ဂၤန့ၣ်ကွၢ်လီၤ, ဘၣ်ဆၣ်နီတမံၤဘၣ် ဘၣ်ဆၣ်နီတမံၤဘၣ်. ကဲ, တမံၤဂ့ၤတမံၤဂ့ၤဒီး လၢဖိဒိၣ်, ဟဲထီၣ်လၢထံ ဟဲထီၣ်လၢထံ, တၢ်န့ၣ်ဘၣ်လၢဂီၤခီဂီၤနီၤကုၢ်မးနီၤ. တဘျီန့ၣ် နသုသ့ၣ်ဒီသကိးဖဲန့ၣ်ခံဂၤန့ၣ်, အဟဲက့ၤထီၣ်မၤကဒၢဒၢ ကဒၢဒၢ ကဒၢဒၢန့ၣ် ဟဲက့ၤထီၣ်ပှၢ်ယူလီၤတွံၢ်လိာ်သးဝံၤန့ၣ် ကွၢ်ဒုးမုၢ်ဂၤတဂၤတၢ်သီဒီးဆ့မိၢ်သူတဘ့ၣ်, တၢ်တဲအီၤဒီးပလီၢ်မုၢ်ဂၤ, ပှၢ်မၤတကဲလၢတၢ်ဝံတၢ်နါတရၢကတြံယၤခီ, မ့တမ့ၢ်လၢနၤဘၣ်ဒုး ပှၢ်တၢ်ဝံတၢ်နါတရၢဒုးကတြံယၤယဘျါ. တတမံၤဂ့ၤတမံၤတၢ်တဲအီၤ ဖိဒိၣ် လဲၤအိၣ်ဘှံးအသးလၢ မုၢ်ဂၤလီၢ်ကျဲဟံၣ်ဃီသု နသုဟးနါစံၣ်နါကၠိဒီး, တဘျီန့ၣ် ပာ်အီၣ်တၢ်မုၢ်ဂၤဖဲန့ၣ်တဂၤန့ၣ်အခံန့ၣ်, မုၢ်ဂၤဖဲန့ၣ်တဂၤန့ၣ် က့ၤတဘျီဖိဒီး, မၤသးသ့ၣ်တီဝါတီက့ၤ, တီလၢဒၢးဖိတဖျၢၣ်, ဒၢးဖိတဖျၢၣ်န့ၣ် ပှၤမ့ၣ်အူန့ၣ်ခုၣ်မးယုၢ်, ပှၤဒီးသုသ့ၣ်ဒီသကိးခွါဖဲန့ၣ်ခံန့ၣ် ပာ်ဝဲမုၢ်ဂၤတဂၤန့ၣ်အခံန့ၣ် တၢ်လီၤတိၢ်လီၤဆီဘၣ်က့ၤ မ့မ့ၢ်လၢပှၤကူပှၤကညီဒုး ကဘၣ်နၢဝဲလၢပှၤကူပှၤကညီကၠိသ့, မုၢ်ဂၤတဂၤန့ၣ် နၢပှၢ်ညါဟုဟုဟု နၢဝဲလၢဘီၣ်သိၣ်အကၠိန့ၣ်, ပှၤဖဲန့ၣ်ခံဂၤဒီးပှၤအီပီယံာ်လီၤ, ပှၤကညီလၢကျဲတၢ်အူတၢ်ပီကလဲၣ်မ့ၢ်လဲၣ်သ့ၣ်ညါဘၣ်. တဘျီန့ၣ် နတဲတသ့လၢၤဘၣ်. အတုၤလၢပိာ်ဝဲတုၤလၢမုၢ်ဂၤတဂၤန့ၣ်အဒၢးန့ၣ်, အသုသ့ၣ်န့ၣ်လဲၤထီၣ်အိၣ်ဘှံးအိၣ်သါ တဘျီဖိလဲၣ်, ဘီန့ၣ် ဘၢ, ဘၢထံၣ်န့ၣ်, တၢ်ဟဲလီၤဖုးထံၣ်န့ၣ် မ့ၢ်မ့ၢ်မ့ၢ်ထံမ့ၢ်ကသူဟီၣ်ဘီၣ်နီတဘျီဝဲလီၤ, ဝဲတၢ်ကယူၢ်ကယဲၢ်ဆးကျါဒါဃးသံဝဲန့ၣ်, တဘျီန့ၣ် အသုသ့ၣ်န့ၣ် ကနၣ်ဧၢ, အီၣ်မ့ၢ်အီထံလၢပှၤဒၢးမဟါဒုး ဟဲလၢပှၤပှၢ်တဘ့ၣ်ပူၤဒုးတိတၢ်ခဲလၢာ်. တဘျီန့ၣ် မ့မ့ၢ်လၢမုၢ်ဂၤတဂၤန့ၣ် အတၢ်တဲအီၤ တဲတၢ်ကလုၢ်ပုၢ်ဂ့ၤမး ဒီးဖိဒိၣ် သုအီၣ်မ့ၢ်အီထံဝံၤလံဧါ, မုၢ်ဂၤကဖီၣ်ဂုာ်စၢၤသုတၢ်, ကွၢ်လီၤမဲာ်ဒီသကိးခံန့ၣ်ခံအနၢ်တသ့ဘၣ်နၤ, တၢ်တဲအီၤမုၢ်ဂၤဧၢ နဝံသးစူၤလီၤနၤ, အီၣ်မ့ၢ်ဒုးလီၤဘဲဘၣ်နၤ, အနီၢ်ကီၢ်ခီဒုး အသုသ့ၣ်ဒီသကိးခံန့ၣ်ခံအတၢ်အိၣ်လီၤသးဒီးမ့ၢ်ဒီးထံဘၣ်နၤဧၢ, ဘၣ်ဆၣ်သနာ်က့ဒီး အဘၣ်တဲလံာ်အီၤဝဲတၢ်န့ၣ်, တဲလံာ်ဘၣ်ဒုး အနၢ်နါကၠိတသ့ဘၣ်. တဘျီန့ၣ်ပှၤတဲတဲဒီးဖဲန့ၣ်တဘျီဖိန့ၣ် မုၢ်ဂၤတဂၤန့ၣ် တၢ်ပာ်လီၤန့ၢ်အထံဖိနိဖိဝံၤန့ၣ် ဖိဒိၣ်ခွါ, တမံၤဂ့ၤတမံၤဂ့ၤ မုၢ်ဂၤတဲမုၢ်ဂၤကလဲၤလီၤဖျးသ့ၣ်မုၢ်တကဲနီၤ, အိၣ်ဘှံးအိၣ်သါမ့ၢ်ဝံၤဒီးဟဲလီၤလၢဒၢးခီၣ်ထံးနီၤ. တဘျီန့ၣ်တဲတသ့လၢၤဘၣ်. အသုသ့ၣ်ဒီသကိးခွါဖဲန့ၣ်ခံဂၤန့ၣ် အကနၣ်တၢ်ယၤခီယၤခီ ပှၤတုၤလၢမုၢ်ဂၤတဂၤန့ၣ်စံၣ်လီၤဝံၤန့ၣ် တဲကသွံကဖးလီၤသးနၤဧၢ, ခွါ ပှၤတဲကသွံကဖးလီၤတသးတၢ်နံၤနူ နံၤနူဖဲန့ၣ်တဘျီဖိဝံၤန့ၣ် အသုသ့ၣ်န့ၣ် ရူးဒီးတၢ်အူတၢ်ပီလံ. ရူးဒီးညါတၢ်အူတၢ်ပီ နံၤနူ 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 နံၤနူတဘျီဖိဝံၤန့ၣ် အသုသ့ၣ်စံၣ်လီၤလၢဟီၣ်ခိၣ်ခိၣ်န့ၣ်, ကၢ်အံၤလီၤတုၤလၢဟီၣ်ခိၣ်ခိၣ် ကွၢ်ဝဲမုၢ်ဂၤတဂၤတၢ်လီၤမၢ်နၤ, တဲမ့ၢ်ကလဲၤလီၤဖျးသ့ၣ်မုၢ်ကဟဲလီၤလၢဒၢးဖီလာ်တထံၣ်လၢာ်လီၤ. တဘျီန့ၣ် အသုသ့ၣ်ကနၣ်တၢ်အလိၤညါဘၣ်နၤဧၢ, အတဘျီန့ၣ် အသုသ့ၣ်ဒီသကိးဖဲန့ၣ်ခံဂၤထွဲကလီၤနၤ, ထွဲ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  ဟဲက့ၤဘၣ်လီၢ်ခံ, တဘျီဖိဒီး ဟဲက့ၤဘၣ်မုၢ်ဂၤတဂၤန့ၣ် ဒၢးခိၣ်ဒၢးဃၢ, ထွဲထွဲဟဲက့ၤဘၣ်ပှၤဒၢးခိၣ်ဒၢးဃၢ, ထွဲထွဲဟဲက့ၤဘၣ်ပှၤဒၢးခိၣ်ဒၢးဃၢနၤ, တၢ်ပျဲဖဲန့ၣ်အိၣ်ဘၣ်ဖဲန့ၣ်ဃုဝီနွံဝီနၤ, ပှၤ တၢ်န့ၣ်မုၢ်ထူၣ်မုၢ်ဘၣ်လီၤန့ၣ်ဟီဒီး, တဘျီန့ၣ် မုၢ်ဂၤတဂၤန့ၣ် နတုၤလၢမုၢ်ဘၣ်လီၤန့ၣ်အဘျီဒ်န့ၣ်, အဝဲမ့ၢ်ဟဲက့ၤဝံထုးပသံဝဲကုဖးဒီးအိၣ်ဖဲန့ၣ်တဒုန့ၣ် သ့ၣ်မုၢ်ပှဲၤအပူၤန့ၣ်, ဝံၤတဘျီန့ၣ် ပှၤနၢ်ပှၤက့ၤထီၣ်ပှၤမၤအီၣ်မၤအီ, မ့မ့ၢ်လၢ ဘၣ်ဃးလၢမိၤဆိကၠီဖးဃဲတဂၤန့ၣ်, ဆိကမိၣ်ဝဲကက့ၤကၢ်ပှၤမုၢ်ဂၤတဂၤန့ၣ်, လၢန့ၣ်ခီတကိးတဲအီၤတၢ်တချုးလၢၤဒီး ဘၣ်ဃးလၢ မိၤဆိဖးတိတဲာ်န့ၣ်, ဖးပျဲၢ်ကဝီၤဒီးဝဲဟီၣ်ခိၣ်ဖဲန့ၣ်တကဝီၤ, ကဝီၤဒီးဖဲန့ၣ်ဟီၣ်ခိၣ်တကဝီၤဖဲန့ၣ် ပှၤက့ၤထီၣ်ဒၢးပူၤခါန့ၣ်, ဖးပျဲၢ်ရူးဒီးဝဲတၢ်အူတၢ်ပီလၢဆူၣ်ကတၢၢ်နၤ, ဘၣ်ဃးလၢတၢ်မၤကဒါမဲာ်န့ၣ်, အသကိးတဂၤန့ၣ်ခီဒုး, ကတဲကသွံကဖးတချုးလၢၤဒီးတၢ်က့ၤထီၣ်ပိာ်ဘၣ်ခံနၤ, ဆိကမိၣ်ဝဲကက့ၤထီၣ်ကၢ်တၢ်, တဘျီန့ၣ် ဖါတိၢ်တဲာ်ခီဒုးဆိကမိၣ် ဘၣ်ကီနီတမံၤဘၣ်လဲၣ်. ဖါပျဲၢ်အရူန့ၣ်ညါ တၢ်အူတၢ်ပီနံၤနူၤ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  ရူဒီးရူရူရူဖဲန့ၣ် တဘံယၤဖိလဲၣ်. ဖါပျဲၢ်မဲာ်တပျီတဘျီဃီန့ၣ် ကွၢ်ဝဲအဖျါထံန့ၣ် ဝ့ၢ် ကွၢ်ဝဲန့ၣ် မ့ၢ်ဒၢးမ့ၢ်လီၢ်နီတဘျီဝဲလဲၣ်. အတဘျီန့ၣ် တၢ်ကွၢ်ဝဲန့ၣ် ဘီၣ်သိၣ်ပှၢ်သံဝဲတဒုန့ၣ်, အတကိးတဂၤန့ၣ် ဆ့ၣ်နီၤတဲဒီးဘီၣ်သိၣ်ဃဲဃဲ, တၢ်မၤကဒါမ့ၢ်နၤဧၢ. တဘျီန့ၣ် မ့ၢ်ဘၣ်ဃးလၢမိၤဆိဖါတိၢ်တဲာ်န့ၣ် တၢ်အူတၢ်ပီဒုးပှၤဆူၣ်ဒုးဖးဆူၣ်ညါ, ဘၣ်ဆၣ်သနာ်က့တၢ်ကဲထီၣ်သးသတူၢ်ကလာ်ကန့ၣ် အကစၢ်န့ၣ်လီၤဂာ်မးလၢလီၤကထုးတစိၤက့ၤ မ့မ့ၢ်လၢ သရၣ်လၢ ကျၢတၢ်အူတၢ်ပီ တၢ်လဲၤခီဖျိအါဒုး လူၤက့ၤသကိးန့ၣ်လီၤ တၢ်မၤသးကဲန့ၣ်, တၢ်ဘံၣ်အဖိန့ၣ် ဖါပျဲၢ်လၢတနီၢ်ဆိကမိၣ်ဆိကမးန့ၣ် အိ ခွါဧၢ တခွ့ ဘီၣ်သိၣ်ဧဲ, တၢ်တဒုန့ၣ်တဲနမ့ၢ်ပှၤကညီဘၣ်ဘီၣ်သိၣ်, လၢတဲဝံၤတထံၣ်ဃီန့ၣ် နဖါပျဲၢ်အတၢ်အၢယံၤလီၤနၤဧၢ. အမိၤဆိဖါတိၢ်တဲာ်တၢ်လၢအတကိးတဂၤန့ၣ် မုၣ်ကနၣ်တၢ်ခိၣ်တၢ်ခံတဘၣ်ဒီးလၢန့ၣ် တၢ်မ့ၢ်ပှၤတဘိန့ၣ် ဖီၣ်ကြံလီၤမးဘြီန့ၣ် ဝဲတၢ်ကဲထီၣ်လၢဘီၣ်သိၣ်ထံန့ၣ်, တၢ်အ့ၣ်ယီထးအုးထံန့ၣ် အိ အတကိးတဂၤန့ၣ် ပကိးဖးညါခွါဧၢ, တိယၤက့ၤသၢ, အတကိးတဂၤန့ၣ် ဝဲဘီၣ်သိၣ်အံၤအီၤတနုာ်ဘၣ်န့ၣ် ဘီၣ်သိၣ်ဒၣ်ထံန့ၣ် ဖျိးဖဲန့ၣ်ခံကုသၢကုန့ၣ် နတဘျီန့ၣ် ဖျိးလီၤလၢဟီၣ်ခိၣ်ခိၣ်န့ၣ်, ပှၤ ကိးဖးဝဲတကိးန့ၣ် ဟဲက့ၤလူၤပျၢ်ဝဲတကိးခံန့ၣ်, တၢ်ဘံၣ်န့ၣ် ဘီၣ်သိၣ်စ့ၣ်လီၤဝဲလံနၤဧၢ, တၢ်ခီၣ်ခံခီဒီးတၢ်ခီၣ်လွံၢ်ခီန့ၣ် စံၣ်ပြၢနၢၤဝဲလဲၣ်. တဘျီန့ၣ်ဒီး သုသ့ၣ်ခီန့ၣ် မၤသးတၢ်အူတၢ်ပီဒုးပှၤ ဆူၣ်ဒုးဖးဆူၣ်ညါ, ဘၣ်ဆၣ်သနာ်က့န့ၣ် မ့မ့ၢ်လၢ အတကိးဖးဃဲန့ၣ် ဘီၣ်သိၣ်လူၤအီၤချုးနၤတၢ်စံၣ်လၢတၢ်လီၢ်ခံဒီး တၢ်ယူၤထးအ့ၣ်ထးဒီးအံၤထုးဝ့ၢ်ယူၤပဲခးပာ်အုးတၢ်ယူၤတရူးတဝံၣ်တရူးန့ၣ်, ဝဲကိးဖးသ့ၣ်ညါဝဲအဆါဘၣ်ဆၣ်နာ်က့န့ၣ် အတၢ်တနုာ်ဘၣ်န့ၣ်မ့ၢ်လၢ အတကိးန့ၣ်သု, ဘၣ်ဃးလၢဖါတိၢ်တဲာ်န့ၣ်, တဘျီန့ၣ် အဖါပျဲၢ်နီၣ်ဘၣ်လၢဖုတၢ်အူတဖျၢၣ်နၤ ဘၣ်ဃးလၢဘီၣ်သိၣ် မ့ၢ်လူၤနၤတၢ်ဒူတၢ်ကိၢ် မ့ၢ်လူၤနၤ နကဘၣ်မၤပျၢ်မဲာ် ဒ်သိးလၢတထံၣ်နၤန့ၣ် နကဘၣ်မၤကလဲၣ်န့ၣ်, ဖါပျဲၢ်ဃီတၢ်ဆၢကတီၢ်အိၣ်ဒီး အတကိးတဂၤန့ၣ် ဟီရူတၢ်အူတၢ်ပီတချုးဒီး, အဖါပျဲၢ်ရူန့ၣ်ညီတၢ်အူတၢ်ပီ နံၤနူၤ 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 ပှၤဝဲတထုကဖးသးကမဲာ်တၢ်ဖဲန့ၣ်တၢ်ဘံယၤဖိန့ၣ် နကွၢ်ကၠိတၢ်လၢအဟၢန့ၣ်, ထီၣ်လၢသ့ၣ်ဟံးန့ၣ်ကွၢ်ကၠိတၢ်, အသကိးန့ၣ် ဘီၣ်သိၣ်ကၠိဝံၤတၢ်ရူးပှဲၤ, ဖါပျဲၢ်ဆိကမိၣ်လၢသးပူၤ, တကျိမိၢ်ဒ်ဘီၣ်သိၣ်ဒ် ယကခးနၤတၢ်မ့ၢ်ကျိမ့ၢ်ဝါမ့ၢ်ထၢမ့ၢ်မီၢ်လီၤမၢ်လၢကၠီဒီး, အကစၢ်ဒီးအိၣ်ဒီးတၢ်ပံတၢ်ကျၢၤဘၣ်ဆၣ်နာ်က့ ဘီၣ်သိၣ်တဒုဒုဘၣ် 25 ပျၢ် 26 ပျၢ်လီၤဒုးအပၢၢ် လဲၤလီၤမၤစၢၤတကိးတဘူၣ်လၢဒၣ်တကိးတဂၤန့ၣ်, ဘီၣ်သိၣ်အါအံၤဒီးအံၤ, အါအံၤဒီးအံၤနၤတၢ်ခိၣ်တီဒ်အံၤတနုာ်ဘၣ်, ဘၣ်ဆၣ်သနာ်က့တၢ်ထံၣ်အါမီၢ်အါလီၤဒုး ဘီၣ်သိၣ်အံၤအီၤနုာ်, ဘီၣ်သိၣ်အံၤယူၤထးအံၤန့ၣ် မ့ၢ်စုမ့ၢ်ခီသ့ၣ်ညါဘၣ်ဒီး, ဘီၣ်သိၣ်အီၤဒ်န့ၣ်ပကျါ, ဘီၣ်သိၣ်တၢ်ဘီၣ်သိၣ်ဖးဒိၣ်ဒီး အယီၤအုးဖဲဝဲအဃံဒံး, အီၣ်ဝဲဒၣ်ဃံကၠီနၤ ဘီၣ်သိၣ်န့ၣ်အီၣ်တၢ်ဖးန့ၣ်, တဘျီန့ၣ် တုၤလၢမုၢ်ဟါ, အိၣ်ဝဲတၢ်တုၤလၢမုၢ်ဟါန့ၣ်, ပှၤဖါပျဲၢ်န့ၣ်လၢတၢ်ပျံၤတၢ်ဖုးပူၤဒုး, နပှၤပျံၤတၢ်, အတၢ်တဲဝဲလၢသ့ၣ်ခီၣ်ထံးန့ၣ်, အဝဲထံၣ်ဝဲနၤ ဘီၣ်သိၣ်တဒုန့ၣ်အတၢ်ဆှၢတၢ်န့ၣ်, ဘၣ်ဆၣ်သနာ်က့ခီဒုး အတၢ်တထံၣ်အီၤဘၣ်နၤဧၢ, အတဘျီန့ၣ်အိၣ်ဝဲတၢ်ဖဲန့ၣ်, ဒီဒီတနၤမုၢ်ဝါန့ၣ် ဖါပျဲၢ်မဲာ်သးလီၤကအိၣ်ခွ့ခွါလၢာ်ကၠီနၤ, တၢ်အုးလၢမုၢ်ဝါဒီးတုၤတထံၣ်န့ၣ်, ကွၢ်ကၠိဝဲဘီၣ်သိၣ်တဒုန့ၣ် အတၢ်တအိၣ်ဘၣ်နၤဧၢ အတၢ်ဟးလၢအယံၤန့ၣ်, ဖါပျဲၢ်ကၠါအံၤတထံၣ်န့ၣ် ဟဲက့ၤလံ, ဟဲက့ၤဒီးဟဲက့ၤ ဟဲက့ၤဒီးဟဲက့ၤ ဟဲက့ၤတဘ့ၣ်အဖိန့ၣ် ဟဲက့ၤတၢ်အုးဝဲဖဲန့ၣ်, မီတဘ့ၣ်န့ၣ်ကွၢ်လီၤဝဲပၢ မီတဘ့ၣ်န့ၣ်တုၤလၢတၢ်မၤကဒါက့ၤဝဲအမဲာ် အကစၢ်မၤကဒါက့ၤဝဲန့ၣ် ကွၢ်လီၤဝဲမီတဘ့ၣ်န့ၣ်အပူၤဒုး တဲတသ့လၢၤဘၣ်. မ့ၢ်တၢ်ဃံတၢ်ကွဲဒီးအိၣ်က့ၤ, ပှၤကညီခိၣ်ကိဃံကွဲဒီးအိၣ်က့ၤ, မီတပူၤအံၤဒုးမီမနုၤလဲၣ်, ကွၢ်ဝဲဒီးသ့ၣ်မၠိဒုးနီၣ်ဘၣ်လၢ မိၤဆိဖးဒိၣ်ဖုသးပှၢ်တဂၤန့ၣ် တၢ်တဲမီဒူယီၤနၤဧၢ, မီတဘ့ၣ်မီဒူယီၤဟါသၢ လီၤပျံၤရၤလ့, လီၤကဟုကညီၢ်န့ၣ်, တဘျီန့ၣ် အဖါပျဲၢ်န့ၣ် ဟဲက့ၤလံ, ဟဲက့ၤဒီးဟဲက့ၤန့ၣ်, မ့ၢ်တဲလၢဖုၣ်န့ၣ် ပှၤမံတ့ၢ်ဝဲလၢမီဒူယီၤပှၢ်တဘ့ၣ်နၤပူၤန့ၣ်, အိၣ်မးဖဲန့ၣ်သၢသီနၤ, တၢ်တအိၣ်တၢ်အီတအိၣ်နီတမံၤဘၣ်, တုၤလၢထီၣ်ဝဲဒီးတုၤလၢပှၢ်ချၢဃံန့ၣ် အိၣ်တ့ၢ်အဃံဒၣ်ဘ့ၣ်န့ၣ် လၢနီၢ်ကစၢ်ဃီဒုးဃဲၤပာ်လံဒီး တထံၣ်န့ၣ်တၢ်အိၣ်ဆူၣ်အိၣ်ချ့လီၤမးလၢကျါ, ဟဲက့ၤကၠွါက့ၤလၢသးနါပှၢ်န့ၣ်တပျ့ၤ, တပျ့ၤတပျ့ၤမ့ၢ်တဲလၢဖုၣ်န့ၣ် တၢ်ထီၣ်ဘးဃုသီနွံသီကျဲဒုး, ဘၣ်ဟဲက့ၤဃုအီၣ်ဃာ်ဒီးသ့ၣ်ဒုးယၤပျိအီၤတသူၣ်ချံသးဘၣ်နၤ ဃဲၤသံ, တဘျီန့ၣ်မဲာ်လီၤကအိၣ်နၢ်လီၤကအိၣ် စုဝါခီဝါသွံၣ်လီၤကလၢာ်, အဲကဲတၢ်အံၤလီၤလၢတဝီပူၤန့ၣ် ဟဲ, မ့ၢ်အမိၢ်အပၢ်ပှၤဒူဖိတဝီဖိထါအံၤဒီးန့ၣ် ဝ့ၢ်ပှၤဖးအုးမးဆၢဖုနၤ, အလိၤဝဲပှၤသံကွၢ်ထံန့ၣ် ဖးပျဲၢ်တဲဒၣ်, မၤတကဲလၢၤ, ဟဲက့ၤအိၣ်ဝဲန့ၣ်တၢ်တဲဝဲဝ့ၢ်ပျံၤတၢ်ထံန့ၣ် ကနီၤကစုာ်လၢာ်ကၠီ နပာ်သူၣ်က့သးပှၢ်ဘၣ်ဟဲကွဲဝံကၠီကလါက့ၤအီၤဒီး, ဘျီန့ၣ်မ့ၢ်တဲလၢအဖုၣ်န့ၣ်, တဲက့ၤအိၣ်ဝဲဖဲန့ၣ်နံၤအါသီအါတုၤတုၤလၢအီၣ်ဘၣ်ဆၣ်ကိးညါတစဲးလီၤဒီး ပှၤသူၣ်က့သးပှၢ်ကးအီၤနၤဝဲတဲဝဲက့ၤဒီး တဲသးလဲၤပှၢ်တဘ့ၣ်န့ၣ် ပှၤကိးလၢမီဒူယီၤ, ပှၤတဲဝဲဒီးသးလဲၤထံၣ်ဝဲဒီးမီတပူၤန့ၣ် ကန့ၣ်ကန့ၣ်, အါ, မိၤဆိတဲအီၤပှၤဟးဂီၤသံတၢ်န့ၣ် မီဒူယီၤလဲၤမၤပျုၤဃီ, ဒီးနသကိးဝဲတဂၤသံဝဲမ့ၢ်ကဆူယဲၢ်, အတၢ်သံလံ အါ, တဘျီန့ၣ် အမိၢ်အပၢ်ဒ်သးဘၣ်ဒိ ပှၤမၤတဘၣ်ဘၣ်, နကစၢ်ဃုဒီးဃါဒီး, တဘျီန့ၣ်မ့ၢ်တဲလၢဖုၣ်န့ၣ် ပှၤတၢ်တဲဝဲစးထီၣ်တၢ်တနံၤန့ၣ်ဒီး ဆူညါန့ၣ် ဘၣ်ဃးလၢဖါတိတဲာ်န့ၣ်နီၤ အသကိးလၢရ့ဝဲမုၣ်ကတၢၢ်တဂၤဖးဃဲန့ၣ်သု, အတၢ်လဲၤသံတ့ၢ်လၢမီဒူယီၤအပူၤန့ၣ်, တဘျီန့ၣ်တၢ်တဲဝဲဖဲန့ၣ်ဝံၤန့ၣ် ဖးပျဲၢ်န့ၣ်တကဲအီၤမိၤဆိနီတဘျီလၢၤဘၣ် ဖးပျဲၢ်မၤကဒါက့ၤလၢတၢ်အူတၢ်ပီဘၣ်ဃးလၢဟးကူဆါယါဘျါလၢဘ့ဒီတကပၤနၤဧၢ, ဖးပျဲၢ်တခးပှၢ်ပူၤနီတဘျီလၢၤဘၣ်ဝဲန့ၣ်, နီၢ်ပာ်လီၤက့ၤကျိန့ၣ်, အကစၢ်တၢ်အူတၢ်ပီဒ်ဆူၣ်ဒ်ဆူၣ် ဘၣ်ဆၣ်သနာ်က့ ပှၤမၤသးမီဒူယီၤတဘ့ၣ်န့ၣ် ကၠိဆူၣ်တကဲနၤ, ဖးပျဲၢ်မၤဝဲတန့ၢ်ဘၣ် လၢခံလီၤဒ်လဲၤဝဲတဘူၣ်လၢၤဒီး, အဃၢ်သံလီၤဒီးတၢ်တဲဝဲ, တဘျီန့ၣ် ဘၣ်ဃးလၢ အဝဲ မိၤဆိဖါတိတဲာ်န့ၣ် ကဲထီၣ်က့ၤဝဲလၢ သရၣ်တၢ်အူတၢ်ပီ ဘၣ်ဃးလၢ အဝဲ ဟးကူဆါယါဘျါလၢပှၤကညီတကပၤလၢကသံၣ်ကသီတကပၤမးနီၤ ဘၣ်ဃးလၢမိၤဆိန့ၣ် အဝဲတခးအီၤဒီးလၢၤဘၣ်နၤဧၢ, ဘၣ်ဃးလၢမီဒူယီၤန့ၣ် တဲစိၤက့ၤဝဲပှၤဒူဖိပှၤတဝီဖိပှၤကူပှၤကညီန့ၣ် ပှၤလဲၤဘူၣ်နီတဂၤလိာ် ထဲန့ၣ်ပှၤနၢ်ဟူတဲပြဲၣ်ပီတဃာ်တရၢန့ၣ် ပှၤမၤဘၣ်နၤဧၢ, တဘျီန့ၣ် အကစၢ်ဒီးဖံးအီၤမၤက့ၤဝဲဒ် လၢညါပူၤကွံာ်အသိးဒ်သိးဒီးအမိၢ်အပၢ်မၤဝဲအသိးဒီး, ဘၣ်ဃးလၢမီဒူယီၤဒီးတဲစၢၤက့ၤဝဲဒၣ်ပှၤဒူဖိပှၤတဝီဖိဒီး, တုၤညီလၢယတဲစၢၤန့ၢ်က့ၤသုခဲအံၤန့ၣ်ဒီး, ကတၢၢ်ဝဲဒၣ်ဖဲလီၤ, ဘၣ်ဃးလၢမိၤဆိဖါတိတဲာ်ဒီးမိၤဆိဖါဃဲ ဘၣ်ဃးလိာ်သးဒီးတဝီဝံနါဒီးမီဒူယီၤန့ၣ် အဂ့ၢ်အကျိၤန့ၣ်ကတၢၢ်ဝဲဒၣ်ဖဲလီၤ. မီဒူယီၤ, မီဒူယီၤန့ၣ် လၢညါလၢပျၢၤန့ၣ် အမံၤဟူသၣ်ဖျါဂ့ၤမး, အဃိဒီးဘၣ်ဃးလၢတၢ်တခွ့ၣ်ဒ်ကတၢၢ်ဝဲဒၣ်ဖဲလီၤ. မ့ၢ်လၢအဂုၤအဂၤန့ၣ် မီဒူယီၤန့ၣ် တၢ်တဲဝဲကအိၣ်ဒ်ယၤသ့ၣ်ညါဘၣ်. ဖါတံၢ်ဃီနီၤ အကစၢ်ဃီဒ်တဲယၤတဲဘၣ်ဃးလၢမီဒူယီၤန့ၣ် သးသ့ၣ်ညါအဂ့ၢ်အကျိၤဒီဒူၣ်ဘၣ် မနုၤအဃိလဲၣ် အပၢ်န့ၣ် အဝဲအဖုဖးဒိၣ်န့ၣ်မးနီၤ, အဖုဖးဒိၣ်န့ၣ် တၢ်တဲဝဲချုးန့ၢ်ဝဲဒ်ယဲ ဘၣ်ဃးလၢမီဒူယီၤန့ၣ် မ့ၢ်အိၣ်တၢ်လီၢ်ဖဲလဲၣ်တပၤဃီဒ်ယတကးယံၤဘၣ်. တဲဝဲဃီဒ်ဘၣ်ဃးလၢမီဒူယီၤန့ၣ် ခီဖျိလၢအမံၤဟူသၣ်တဲအဃိန့ၣ် တုၤလၢပှၤစ့ဝဲန့ၣ်တဘျီန့ၣ် ပှၤမၤလီၤမၢ်က့ၤ မ့ၢ်ကၠီသူဖဲလဲၣ် ကၠီဝါဖဲလဲၣ် စ့ဝဲန့ၣ်ဃီဒ် တတဲဝဲက့ၤဘၣ်နၤ. ဘၣ်ဃးလၢမီဒူယီၤန့ၣ် မ့ၢ်ပှၤကနၢ်ဟူဘၣ်ဝဲအဂ့ၢ်အကျိၤအသ့ၣ်ညါဘၣ်, မ့ၢ်နၢ်ဟူခီမဲာ်ဖဲတၢ်ဖးလၢ်မးနီၤ. အဃိတကတီၢ်အံၤန့ၣ် ပတၢ်ဆၢကတီၢ်ဒ်မ့ၢ်ဒၣ်ပှဲၤအံၤလီၤ. ယတဲဒၣ်လီၤတိၢ်လီၤတဲာ်ကမူၤကမၣ်တလၢကၠီပှၤမ့ၢ်အိၣ်ဒီးဝံသးစူၤ, ဒီးစံးဘျုးဘၣ်ဒံးဖိဖိလံၤကိးဂၤဒဲး လၢကနၣ်ဘၣ်တၢ်တဲ ဒီးဟ့ၣ်ဂံၢ်ဘါ တမံၤဂ့ၤတမံၤဂ့ၤ, ဘၣ်ကွၢ်လၢခဲမုၢ်ဆ့ၣ်ဟါခီတခီဒီး ယဟဲက့ၤမ့ၢ်တုၤဒီး နကပျၢ်လၢနသုလၢဖုဖးအီၤလၢာ်ထံၣ်, လၢမိၤဆိဖးဒိၣ်ဖးအီၤလၢာ်န့ၣ်, ဒီးမိၤဆိဖးဒိၣ်ဖးဂံၢ်သူ လီၤမၢ်ဒုးအိၣ် လွံၢ်သီယဲၢ်သီညါ တၢ်အဝဲဘၣ်လၢလံာ်ဘီစ့ၢ်လီၤဒုး လဲၤခးအီၤလံာ်ဘီလီၤဒုးပှၤ အဝဲမၤသးတၢ်လၢပျၢၤ အဝဲလီၤဝဲဖုတစဲးကွဲဖိ ဘၣ်ဆၣ်သနာ်က့ဒီး မၤတဘၣ်ဘၣ်နီၤ တၢ်အဘၣ်ဟံး vacation တဘျီတခီၣ်ယဲနီၤ ဟးဃုအီၣ်ဃုအီတၢ် တနံၤမးဟးဃုအီၣ်ဃုအီဘၣ်ဒီးတစိၢ်တလီၢ်လီၤဒီး အဃိန့ၣ် ဖိသ့ၣ်လံၤသ့ၣ် တကတီၢ်အံၤပတၢ်ဆၢကတီၢ်မ့ၢ်ဒၣ်ပှဲၤအံၤလီၤ. မ်နသုကမၤန့ၢ်အီၤကဲပူၤဒုၣ်ပူၤဒါ အိၣ်ဆူၣ်အိၣ်ချ့ဘၣ်မုာ်သးဖှံကိးဂၤဒဲးနီၤ မၤဒိၣ်အီၣ်ဒိၣ် မၤထီအီၣ်ထီ မၤလၢဂီၤလၢဟါ မၤလၢဟါအီၣ်လၢဂီၤ မၤစုအီၣ်စု မၤကလံၤအီၣ်ကပၤ အိၣ်ဆူၣ်အိၣ်ချ့ဘၣ်မုာ်သးဖှံနီၤ မၤန့ၢ်အီၤကဲပူၤဒုၣ်ပူၤဒါ ကိးဂၤဒဲးပြး အဝဲန့ၣ်မ့ၢ်ယတၢ်ဆၢဂ့ၤဘၣ်သုလၢ မုၢ်တကတီၢ်အံၤန့ၣ်လီၤ. တၢ်ဘျုးလီၤနီၤ.